FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါဒီး ပကဟဲတဲကဒီးလၢဘၣ်ဃးကဒီး မိၤဆိတၢ်တဲလၢညါတၢ်လီၤပျံၤနၤနီၤ, အဝဲဒၣ်ကၠီဝါဒီးကၠီသ့ၣ်ဂံၢ်နၤနီၤ. အဃိန့ၣ် အကဲဝဲဒၣ်သၢကူတကူ, တၢ်သၢကူတကူန့ၣ်နီၤ ကမၤသးဒ်လဲၣ် တမံၤတပျိန့ၣ်နီၤ တချုးပလဲၤလၢတၢ်တဲတဘၣ်န့ၣ်နီၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဘၣ်ပှၤကညီဖိလၢအိၣ်လၢကီၢ်ပူၤသ့ၣ်မ့ၢ်ဂ့ၤ, အိၣ်လၢကီၢ်ချၢသ့ၣ်မ့ၢ်ဂ့ၤနၤနီၤ, လၢမုၢ်နၤခီ တၢ်ဂိၢ်တၢ်ချံၣ် ပှဲၤဒီးတၢ်ပျံၤတၢ်ဖုး ဟံၣ်ဃီဒီးတအိၣ်လၢၤဘၣ်, ဘၣ်ဟးဂူာ်ဟးဂီၤ တၢ်မုၢ်လၢ်စ့ၢ်ကီးလၢာ်လံ. ဘၣ်ဃးလၢတၢ်ဒုးတၢ်ယၤ, ဘၣ်ဃးလၢတၢ်မၤဆူၣ်မၤကဲ, အဃိန့ၣ် ပပှၤကညီဖိကိးကလုာ်ဒဲး ဘါယွၤဂ့ၤ, ဘါသီခါဂ့ၤ, အိၣ်လၢကစၢၢ်ခိၣ်ဂ့ၤ, ကျိကျါသ့ၣ်မ့ၢ်ဂ့ၤ, ပပှၤကညီကလုာ်တကလုာ်အံၤန့ၣ်နီၤ တၢ်တဲဝဲဒၣ်လၢညါခီၣ်ထံးခီၣ်ဘိန့ၣ် အိၣ်ဒီးဟံၣ်ဒီးဃီ, အိၣ်ဒီးတၢ်မုာ်တၢ်ခုၣ်, အိၣ်ဒီးတၢ်နံၤကမှံ, အိၣ်ဒီးတၢ်သူၣ်မုာ်သးမုာ်, အိၣ်ဒီးဟံၣ်ဖိဃီဖိ, မ့ၢ်အီၣ်သကိးမ့ၢ် အီသကိးမ့ၢ် ပှဲၤဒီးတၢ်နံၤတၢ်အ့ တၢ်မုာ်တၢ်ခုၣ်, ဘၣ်ဆၣ်သနာ်က့န့ၣ်နီၤ လီၤဆီဒၣ်တၢ်လၢကလုာ်ဂၤဂၤဂၤနီၤ ဟဲမၤဆူးမၤဆါ, ဟဲဒွဲၣ်ထီၣ်ပဟံၣ်ပဃီ, ဟဲမၤဟးဂီၤပတၢ်အိၣ်တၢ်ဆိး, ဟဲမၤသံမၤပှၢ်ပပှၤကလုာ် တကးဒီးဒွဲၣ်သမူမးအိၣ်ဒံး. အဃိန့ၣ် ပပှၤကလုာ်ကညီဖိန့ၣ်နီၤ ဘၣ်တိၢ်နီၣ်ဒီးတၢ်ဆါ ဒီးတၢ်သံတၢ်ပှၢ် ဒီးတၢ်မဲာ်ထံမဲာ်နိ လၢတၢ်လီၤဒိသၣ်ဝံၤ, အဃိန့ၣ်ဒီး ဘၣ်စံၣ်ဃ့ၢ်မှံဟးဖျိးလၢကစၢၢ်ခိၣ်ကလိကျါ, တူၢ်ဘၣ်ခီၣ်ဘၣ်တၢ်အံၤန့ၣ် အနံၣ်တဖၣ်အနံၣ်လံနီၤ. အဃိပပှၤကညီကလုာ်တကလုာ်န့ၣ် အိၣ်လၢမုၢ်နုာ်ဂ့ၤ အိၣ်လၢမုၢ်ထီၣ်ဂ့ၤ ပကဘၣ်ဆိကမိၣ်ထံထံနၤနီၤ. အဃိန့ၣ် ဒ်သိးပှၤသူၣ်က့သးပှၢ်တဲဝဲဒၣ်လၢညါအသိး, တၢ်လၢနဆိကမိၣ်မ့ၢ်သ့န့ၣ်နီၤ နဆိကမိၣ် နခိၣ်နူာ်မ့ၢ်အိၣ်ဒီး ဆိကမိၣ်မ့ၢ်သ့န့ၣ်နီၤ မ်ပဆိကမိၣ်စၢၤလီၤပသး ပကမၤဒ်လဲၣ်. အဃိန့ၣ်ဒီး ဆိကမိၣ်မ့ၢ်သ့န့ၣ် မ်ပဆိကမိၣ်စၢၤလီၤသး, မၤမ့ၢ်သ့ဒီး မ်ပမၤစၢၤလီၤပသး, မၤမ့ၢ်တသ့ဘၣ်န့ၣ်နီၤ ဟ့ၣ်ဂံၢ်ဟ့ၣ်ဘါန့ၣ်သ့လီၤ. တၢ်ဂ့ၢ်ကီတအိၣ်ဘၣ်. ဟ့ၣ်ဂံၢ်ဟ့ၣ်ဘါမ့ၢ်တသ့ဘၣ်ဒီး တကြၢးလၢမၤတံာ်တာ်ပှၤကညီလၢမၤစၢၤ ပှၤလၢဟ့ၣ်လီၤသးသ့ၣ်တဖၣ်န့ၣ်တဂ့ၤနၤနီၤ. အဃိန့ၣ် တၢ်တဲခါဒုးကဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤ. ကဲဒၣ်လၢကစၢ်ဟဲထီၣ်လၢနီၢ်သးလၢတၢ်တူၢ်ဘၣ်နီၤနီၤ, တမ့ၢ်လၢတဲဂ့ၤမၤအိၣ်မဲာ်သၣ်ယဲန့ၣ်တမ့ၢ်ဘၣ်. အဃိတမံၤမ့ၢ်ဒီး ပမ့ၢ်တဲအါဒီးပှၤကညီလၢကနၣ်မ့ၢ်တကဲဘၣ်သ့ၣ်တဖၣ်ဒီး ကတဲလၢတကလုာ်ဒီး အဃိန့ၣ်တမံၤတမံၤန့ၣ်နီၤ ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ပကတဲမး ပှၤကၠီဝါဒီးဝဲဒၣ်ဖါသ့ၣ်ဂံၢ်ခံဂၤန့ၣ်နီၤ အိၣ်ခိးဝဲနၤ ပၢၢ်တုၤမ့ၢ်ခးဝဲဒၣ်ဖံသးပှၢ်ဝံၤနၤတဂၤဝံၤန့ၣ် တၢ်က့ၤစံၣ်န့ၣ် ကိးပသူကိးပသီကညါဃီဃာ်ဃီဃာ်လီၤမၢ်လၢတၢ်က့ၤကျါန့ၣ်နီၤ. ပှၤနၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အိၣ်ကွၢ်လိာ်သးမဲာ်သၣ်ယါဟီ ယါယါန့ၣ် မ့ၢ်လၢဖါသ့ၣ်ဂံၢ်န့ၣ် တဲပှၤခွါ မၤက့ၤကလီၤတဝဲဒၣ် ဖံသးပှၢ်န့ၣ် ဘၣ်ဒီးတၢ်တသံတဝၢ်ဒီးဘၣ် က့ၤစံၣ်ဒံးတၢ်တဲအီၤ ခါခါဒီး ပမၤတၢ်သ့တၢ်နီတမံၤဘၣ် တၢ်တဲအီၤသ့ၣ်ဂံၢ်ဧၢ, တမံၤတမံၤ ပဘၣ်အိၣ်ခိးဝါက့ၤမုၢ်လီၤ. အဃိန့ၣ် အိၣ်ခိးဝါက့ၤမုၢ်မ့ၢ်ဝံၤမးဒီး ပမ့ၢ်ခဲမုၢ်ဆ့ၣ်ဒီး ပကလဲၤလူၤပျးစွါအခီလီၤဒီး မ့ၢ်အမၤသးယဲလဲၣ်ပှၤတဂၤအံၤ. န့ၣ် တဘျီန့ၣ်ထံၣ်နီၤ တဲသကိးတၢ်နံၤနူ နံၤနူ နံၤနူတဘျီန့ၣ် ပှၤ တဘျီမ့မ့ၢ်လၢဖါကၠီဝါန့ၣ် တၢ်ဘၣ်သးမံယဲနီၤ တမံဘၣ်ယဲဘၣ်နၤ တၢ်တဲအီၤခွါဧၢ, မံမ့ၢ်ဒီးပှၤယဘၣ်သးမံလံနၤန့ၣ် နမံဘၣ်တစဲးတမှဲၤယဲန့ၣ် သးကမံဆိဘၣ်စၢၤတထံၣ် တၢ်တဲအီၤ တုၤလၢမုၢ်မ့ၢ်ဝါထီၣ်မးဒီး ပကလဲၤလူၤပျးကတၢ်နၤတခံ နတၢ်နအိၣ်ခိးက့ၤနအိၣ်ခိးသ့ဧါ. သ့ခွါ တဘၣ်နီတမံၤဘၣ် သးအိၣ်ခိးက့ၤသးအိၣ်ခိးသ့လီၤ သးမ့ၢ်ထံၣ်တၢ်လီၤတိၢ်လီၤဆီန့ၣ် သးကကိးနၤ တဲဝဲဒၣ်. ကၠီဝါန့ၣ်တီၢ်လီၤဒီးမံဝဲဒၣ် မံဒီးမံ မံဒီးမံ မံဒီးမံနၤ ပှၤ မ့မ့ၢ်ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်လံနီၤ ဆီမံၤန့ၣ် အိၣ်အိၣ်ထီၣ်ခံဝီသၢဝီန့ၣ် ပှၤမုၢ်ဝါထီၣ်ပံလ့ ပံလ့ ပံလ့နၤ ထိၣ်ဖိလံၣ်ဖိကိးလံနၤ ကနၣ်ကဒီးလၢအယံၤန့ၣ်နၤ တၢ်အုၣ်တၢ်သီညါကိးညါ အူ အူ နၤ ထိၣ်ဖိလံၣ်ဖိကလုာ်ကလုာ်ကသ့ၣ်ကဆီဧါ မ့ၢ်ဘၣ်ဃးလၢအယံၤနာ်က့သ့ၣ်ဂ့ၤန့ၣ် ဘီသိၣ်န့ၣ် ကိးပသူမးနၤ. တဘျီန့ၣ် အဝဲသ့ၣ်ခဲန့ၣ်ဂဲၤထၢၣ်လံနၤ ဂဲၤထၢၣ်လီၤန့ၣ် ပှၤခီ ခီခီပၢၢ်တုၤလၢမုၢ်ဝါထီၣ်ဝဲဒၣ်မုၢ်မုၢ်နီၢ်နီၢ်လီၤန့ၣ်နၤ ထံၣ်လီၤခီၣ်ထံးဝဲဒၣ်မုၢ်မုၢ်နီၢ်လီၤ စံၣ်လီၤဝဲနၤ စံၣ်လီၤ စံၣ်လီၤ စံၣ်လီၤတုၤထီၣ်ဖဲဟီၣ်ခိၣ်လိၤဘျီန့ၣ်နၤ ဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ်နၤ တထံၣ်လၢတၢ်ခီၣ်လူၤခီၣ်လီၢ်ယံၤဘၣ် တၢ်န့ၣ်ဘၣ်ဒီးတဲဒၣ်ပအိၣ်စၢ်န့ၣ် သ့ၣ်လၣ်ဝၣ်လၣ်အါယံၤဒၣ်ဧါ သ့ၣ်လၣ်ဝၣ်လၣ်အါလီၤဒီး နကလၢာ်နာ်က့သ့ၣ်န့ၣ် ခီၣ်လီၢ်တဖျါယံၤဘၣ် ဟီၣ်ခိၣ်ကံကၠီၣ်ဖျဲၣ်ကံကၠီၣ်နီၤ သ့ၣ်လၣ်မ့ၢ်အိၣ်န့ၣ် နကွၢ်ခီၣ်လီၢ်တဖျါထီၣ်ယံၤဘၣ်. ကဲ ဖါသ့ၣ်ဂံၢ်တဲအီၤခွါ မ့ၢ်န့ၣ်မံၤမ့ၢ်မၤက့ၤဒီးယလီၤတၢ်အံၤ တၢ်ခီၣ်ထံးတထံၣ် တၢ်ခီၣ်လူၤခီၣ်လီၢ်နီတမံၤနၤ တမံၤမ့ၢ်န့ၣ် တၢ်ခီၣ်လီၢ်မ့ၢ်တအိၣ်ဆိတၢ်အရ့တဒိၣ်ဘၣ် ပကလဲၤကွၢ်ဆီလၢ အဝဲဒၣ်ချၢၣ်ဖးဒိၣ်တခိၣ်န့ၣ် ခီၣ်ထံးဒံး ဖဲမနၤဂီၤနခးလီၤတဲာ်ကတၢၢ်လီၢ်ခံတဝီန့ၣ် လီၤတဲာ်ဖဲသ့ၣ်ခီၣ်ထံးန့ၣ် ကွၢ်ဆီဘျး ပှၤနၤ ခံဂၤန့ၣ်လဲၤလံနၤ လဲၤ လဲၤလဲၤတုၤဖဲသ့ၣ်ခီၣ်ထံးန့ၣ် ပှၤကွၢ်ဖဲန့ၣ် သ့ၣ်လၣ်အူဒံမနၤဒံ သ့ၣ်ဘျ့ၣ်ဝၣ်ဘျ့ၣ်နီၣ်ဘျ့ၣ်မနၤဘျ့ၣ်နၤဧၢ, ကွၢ်န့ၣ်မ့ၢ်ဒီးဖံသးပှၢ်ဖဲမနၤကီးကဂဲၤပျုၢ်တပဲာ်ညါယနၤ, ကွၢ်ဖဲန့ၣ်ဒ်ပှၤသွံၣ်န့ၣ်လီၤကၠီမၤသူ, သူသူအသွံၣ်တဂီၤဒ်သိးပှၤကူပှၤကညီဘၣ်, ဂီၤသူနၤ ဂီၤန့ၣ်စှၤလီၤ တၢ်အသူန့ၣ်အါဒံးနၤ, ကွၢ်တၢ်ကလံၤကျါကလံၤကျါနၤ, နမ့မ့ၢ်လၢ ဖးကၠီဝါန့ၣ် ချံးလီၤခီၣ်လၢကွၢ်ကၠီဝါဃဲနၤ လူအယံၤန့ၣ်က့ၤကျဲဒၣ်လၢတၢ်တဘိန့ၣ်မး, ဘျီဖးသ့ဂံၢ်တၢ်တဲအီၤခွါ, ပှၤပှၤဘၣ်ဒီးဖဲမနၤကီးဒီး နခးန့ၣ်ဘၣ်ဒီးဘၣ်ဒိဖးနၤညါန့ၣ် သွံၣ်လီၤတမီၢ်ညါနၤ, ဘၣ်ဒီးသံဒ်တသံတဝၢ်ဒံးဘၣ်လဲၣ်နၤ တၢ်တဲအီၤခွါ, က့ၤစံၣ်သံညါလၢတၢ်မဲာ်ညါမ့ၢ်ဝဲလဲၣ် မ့ၢ်ဘၣ်ခွါ, သးကွၢ်လၢတၢ်အိၣ်သးဝဲဒုး ဘၣ်ဒီးဖံသးပှၢ်ဝံနါတဂၤဒုး တသံတဝၢ်ဘၣ်နၤဧၢ, ဘၣ်ဆၣ်သနာ်က့န့ၣ် တမံၤတမံၤဂ့ၤန့ၣ် မ့ၢ်ဘၣ်ဃးလၢဖးလၢ ဝဲဒၣ်ဖးသ့ဂံၢ်တၢ်တဲအီၤခွါ မ့ၢ်ပကလူၤပျးခံဒံးဧါ, လူၤပျးဝဲသ့ၣ်ဒွဲခွါ, ဘၣ်လူၤလီၤ, မ့ၢ်တလူၤဝဲတသ့ဘၣ်, တၢ်အၢတၢ်သီဒ်တကလုာ်ဒုး မ့ၢ်အိၣ်ကဲထီဘိဒုး ပှၤကညီလၢခံလၢလာ်ပှၤတစိၤဟဲတစိၤက့ၤန့ၣ်, မ့ၢ်ဟးဃုဟးဃးအီၣ်ဘၣ်ဖုးတၢ်ဒီး မ့ၢ်တိဘၣ်ကွၢ်ဆၢၣ်မဲာ်ဒီးဖံသးပှၢ်တဂၤဒုး ဘၣ်ဒီးတၢ်ကအီၣ်ဒီးတၢ်သံတၢ်ပှၢ်ကအါထီၣ်လီၤ. အဃိန့ၣ်တမံၤမံၤန့ၣ် နသးကဟ့ၣ်ပလီၢ်ပာ်နၤ, စးထီၣ်ဖဲပကလူၤဒီးခါဆူညါန့ၣ် နကနၣ်ကနၣ်သးကလုၢ်, အဃိန့ၣ် တဘၣ်လီၢ်ဟးယံၤလၢသးထဲနုာ်တီၤဘၣ်, ဘၣ်ဃးပကၠီၣ်လၢနလ့ၤတဘိဂ့ၤနာ်က့သ့ၣ်ဂ့ၤန့ၣ်, ဃဲၣ်လီၤတဂ့ၤခွါ, အဝဲကမၤစၢၤနၤ ခံမံၤတမံၤန့ၣ် ဖဲလဲၤလၢတၢ်ဘၢၣ်စၢၤန့ၣ် ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးကိးဆၢကိးကတီၢ်ဒဲးလီၤ. ဘၣ်မနုၤပတသ့ၣ်ညါလီၤတံၢ်ဘၣ်, ဖံသးပှၢ်ဝံနါတဂၤအံၤန့ၣ် ကဟဲပၢၢ်ထီၣ်လၢပမဲာ်ညါ, ကဟဲပၢၢ်ထီၣ်ပလီၢ်ခံဂၤ ပတသ့ၣ်ညါလီၤတံၢ်ဘၣ်, ပျးယခံမ့ၢ်ဘူးနီၤ တၢ်တဲအီၤခွါ. နၤ တဘျီဒ်ပှၤ တဲလီၤသးဝံၤဘျီဒ် ဖးသ့ၣ်ဂံၢ်တဲအီၤဒီး ဖျိးခွါတၢ်အံၤဘၣ်ဖီတ့ၢ်အီၤတၢ်ဟါ ဖီတ့ၢ်အီၤတၢ်ဒီး ဂီၤနီၢ်ကုာ်ဒ်တလီၤဘဲတဝၢ်ဒံးဘၣ်ခွါ, မံၤမံၤဒီး ပကဖျိးဆိဘၣ်ယီၤလၢဆူညါလီၤတၢ်တဲအီၤ. ဒီးဖးသ့ၣ်ဂံၢ်တဲမ့ၢ်ဖျိးဒီးဖျိးသုခွါဝဲဒၣ်, မၤလၢမုၢ်ဟဲထီၣ်တကဲးမး မ့ၢ်ဘၣ်သးဖီတ့ၢ်အီၤဒီးဖီတ့ၢ်အီၤတၢ်, ဘၣ်ဆၣ်သနာ်က့ဒ်န့ၣ် နဲဒၣ်ဒ် နကဘၣ်ဖျိးဆိတၢ်မဲာ်ညါသ့နၤ, မၤသးနတၢ်သ့တၢ်ဘၣ်အါတကဲးဒီး ဒီးဘၣ်လဲၤဒီးလွဲၢ်သ့ၣ် ကဲဖျိးတခီတဝဲ, ဝံထီၣ်ထၢၣ်ပူၤမီၤဖိန့ၣ် နီၢ်ကၠီထီၣ်ဒီးကျိတဝၢ်နီၤလွဲၢ် လူၤပျးဝဲဒၣ်ဖံသးပှၢ်နၤခံန့ၣ် က့ၤတရံးဒၣ်လၢအဝဲဒၣ်ချၢၣ်လီၢ်ခံလၢတပှီၤကျါန့ၣ်တက့ၢ်နၤဧၢ. ပှၤဝဲသ့ၣ်ခံဂၤန့ၣ်နီၤ လဲၤလူၤပျးဒီးလဲၤလူၤပျး လဲၤလူၤပျးလဲၤလူၤပျးနီၤ ပှၤဖံသးပှၢ်န့ၣ်နီၤ အသွံၣ်န့ၣ်လီၤကၠီမၤကၠီ ကၠီ ကၠီနီၤ ပှၤလဲၤမၤသူ သူန့ၣ်က့ၤစံၣ်တလီၢ်တတီၤန့ၣ်နီၤ ပှၤနီၣ်ဘျ့ၣ်မးတကလိၤနီၤ ဘၣ်ဒီးက့ၤစံၣ်န့ၣ်က့ၤစံၣ်လၢစ့ဆူယံၤလီၤ. ကွၢ်တၢ်ကလံၤကျါ ကလံၤကျါနၤ လဲၤလူၤပျးဒီးလဲၤလူၤပျး လဲၤလူၤပျးန့ၣ် မုၢ်ဟဲထီၣ်လံ 8 နၣ်ရံၣ်ဘျဲၣ် 9 နၣ်ရံၣ်လံနီၤ 8 နၣ်ရံၣ်ဘျဲၣ် 9 နၣ်ရံၣ်ဘျီဒီး ပှၤမုၢ်ဟဲထီၣ်ဖးထီလံနၤ. မုၢ်ဟဲထီၣ်ဖးထီလီၤ အဝဲသ့ၣ်ခံဂၤန့ၣ် လဲၤ လဲၤတုၤလီၤလၢဖဲထံဖိကျိတဘိနၤ ယွၤလီၤသီၣ်ရဲ ရဲ ရဲ ရဲနၤ ပှၤ ကွၢ်တၢ်ဖဲထံဖိကျိတဘိန့ၣ်အပူၤန့ၣ် လၢၢ်ဒ်အိၣ်ဖဲန့ၣ်ခံဖျၢၣ်သၢဖျၢၣ်နၤဧၢ နၤ တဘျီဒီးကွၢ်ဖဲလၢၢ်ခိၣ်န့ၣ် တၢ်သွံၣ်လီၤကၠီကၠီကၠီဒ်သိးဝဲက့ၤန့ၣ် ဝဲခီလီၢ်ဖျါနၤဧၢ. တဘျီန့ၣ်မ့ၢ်ဖးကၠီဝါန့ၣ်တၢ်ကဲခွါ မံၤမ့ၢ်အိၣ်ခိးကွၢ်ကၠူၣ်ဘၣ်စးဖဲလၢၢ်ခိၣ်တခါဒ် မ့ၢ်မတၤဒုးခီလီၢ်တခါ ဘၣ်ဒီးဖံသးပှၢ်ခီလီၢ်သု ဟဲလူၤပျးဝဲအခီလီၢ်န့ၣ် တၢ်အခီလီၢ်လီၤမၢ်ဒီး တၢ်ညိထီၣ်ဖဲလၢၢ်ခိၣ်န့ၣ် တၢ်က့ၤမးတပဲ တပဲတပဲနၤ. တဘျီန့ၣ်ကွၢ်ထံဝဲပှၤခီလီၢ်လၢ အဝဲဒၣ်လၢၢ်လိၤန့ၣ် နဝဲခီလီၢ်န့ၣ်အိၣ်ဒၣ်သၢဘိလီၤနၤ ဖံသးပှၢ်တဂၤအံၤ. အ့ နခံဂၤန့ၣ် ကွၢ်သးမ့ၢ်သးယါဟီ ယါယါဖးလၢ မ့မ့ၢ်လၢ ဖးသ့ၣ်ဂံၢ်တၢ်တဲအီၤခွါ ဘၣ်ဒီးဖံသးပှၢ်ဒုးဘၣ်ဒီးကဘၣ်မ့ၢ်တဒုဃီဒီးလၢညါသးဟဲဒီးသးပၢ်ဒီးသးထံၣ်ဒၣ်ဖဲတၢ်လီၢ်ဖဲန့ၣ် ဖဲမီကပၤန့ၣ် သးထံၣ်လၢတၢ်လီၢ်ဘံဘူဖဲန့ၣ် တၢ်ဖိတၢ်လံၤခီလီၢ်အိၣ်ဒီးတၢ်ခီလီၢ်သၢဘိအံၤဒုးဘၣ်ဒီးကဘၣ်မ့ၢ်ဖံသးပှၢ်ဒီးခီလီၢ်လီၤသ့နၤ. နတၢ်ဆိကမိၣ်တကမၣ်ဘၣ်ခွါ လီၤတံၢ်လံ ဖံသးပှၢ်တဂၤလီၤခီလီၢ်လီၤ. ကဲဖးသ့ၣ်ဂံၢ်တဲအီၤကမၤက့ၤလီၤခါအံၤ တၢ်ခါဒုးကရီကဒါတသ့ဘၣ်နၤ တၢ်တဲအီၤခွါ. တမံၤမံၤဒီးတချုးလၢတၢ်လၢကဲထီၣ်တၢ်လၢနလူၤတၢ်ယဲန့ၣ် နဟၢဖၢကဘၣ်ပှဲၤယဲလီၤ. အဃိန့ၣ် ပကဖီတ့ၢ်အီၣ်ဆိဘၣ်စၢၤတၢ်ထံ တၢ်တဲအီၤ ကဲ ပလဲၤဟံးန့ၢ်လၢလၢၢ်ဆီဟီ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လၢတၢ်ဃူတၢ်ဖိးပူၤနီၤ လဲၤဟံးန့ၢ်ဝဲလၢၢ်ခဲန့ၣ် တဂၤတဖျၢၣ်တဂၤတဖျၢၣ်န့ၣ် ဟဲက့ၤဆီလီၤဝဲလၢၢ်ဆီန့ၣ်သၢဖျၢၣ်န့ၣ်နီၤ. ကျီကါဝဲသ့ၣ်မုၢ်ဘၣ်ဘိဝံၤနၤ ပှၤ မ့မ့ၢ်လၢ ဖးကၠီဝါန့ၣ် တိၢ်လီၤဘုသးလံနၤ တိၢ်လီၤဘုသးကဖီမ့ၤဒီး ပှၤန့ၣ်မ့မ့ၢ်လၢအဝဲဒၣ် ဖးသ့ၣ်ဂံၢ်တၢ်တဲအီၤဒီးခွါ ပှၤနီၤ အီၣ်မ့ၤမ့ၤဝါယဲဘၣ်ဒီး အီၣ်မ့ၤတဝံၣ်တဒိၣ်ဘၣ်နၤဧၢ နကလဲၤဃုအီၣ်ဃးတၢ်မ့ၤထိၣ်မံၤဧါ ဆီမံၤဧါ မ့ၤလံလူၢ်ဧါ နိဃဲဧါ မ့ၤကနံၣ်ဧါ တဒုခံဒုဧါ မ့ၤတဘ့ၣ်ခံဘ့ၣ်ဧါ အီၣ်မ့ၤဝါယဲအီၣ်မ့ၤတပ့ၢ်ဘၣ်နၤဧၢနၤ. အဃိန့ၣ် ပလဲၤဃုအီၣ်တၢ်ဆိနီတပျၢ်ခွါတၢ်တဲအီၤ ဝံၤမးပဟဲက့ၤဖီတ့ၢ်အီၤ ဒီးတၢ်တဲအီၤခွါ မၤကဲဒ်န့ၣ်မ့ၢ်န့ၣ်မ့ၢ် လၢသ့စံၣ်ထီၣ်ဘၣ်မ့ၤဝံၤ လၢဒိထီၣ်ဘၣ်မ့ၤတပၢၤလံဒီး တၢ်န့ၣ် ပမ့ၢ်လဲၤဝဲတၢ်လီၢ်ခံဒ်မ့ၤမ့ၢ်ကပၢၤလီၤဒ်ဟးဂူာ်ဟးဂီၤလၢာ်လီၤ တၢ်န့ၣ်အူအီၣ်လၢာ်လီၤ. ပှၤနၤ တဘျီဒ်မ့မ့ၢ်လၢပတဲမး အဝဲဒၣ်ဖးသ့ၣ်ဂံၢ်န့ၣ် ဆိကမိၣ်ဒၣ်ယါဟီ မ့ၢ်မ့ၢ်လဲၤညါဖဲတၢ်ခိၣ်တၢ်ဃၢၤတဂၤဒ်ဘၣ်နီတမံၤဘၣ်လဲၣ်နၤ. ခွါ မ့ၢ်မ့ၢ်မ့ၢ်ဒီးမ့ၢ်န့ၣ် နမ့ၢ်ဘၣ်သးဖီဆိဘၣ်စၢၤမံၤဒီး ဖီဆိဘၣ်စၢၤနၤ, သးကလဲၤဃုတၢ်ဖဲတၢ်ခိၣ်တၢ်ဃၢၤနၢ်တဘျီ မ့ၢ်ကထံၣ်ဝဲဆီမံၤတဘ့ၣ်ဧါ မ့ၢ်လံလူၢ်နိဃဲတဒုဒုယၤတၢ်တဲအီၤ. နလဲၤတဂၤလဲၤဘူးအီၤခွါ, လဲၤဘူးအသၢခွါတဲဝဲဒၣ် တၢ်တမ့ၢ်လၢလဲၤယံာ်ယံာ်ဘၣ်, ဒီးနမ့ၢ်တလဲၤယၢၤတဘၣ်နီတမံၤဘၣ်, ဘၣ်ဆၣ်သနာ်က့ဒီးလဲၤယံၤယံၤနီၤ, အဝဲဒၣ်ဖးကၠီၤဝါန့ၣ်တဲအီၤ, နမၤဖဲတၢ်ခိၣ်တၢ်ဃၢၤ တၢ်ခိၣ်တၢ်ဃၢၤဖဲခးကျိခးဝၣ်နၢ်ဟူယဲန့ၣ်ဘၣ်လီၤ, လဲၤယံၤယံၤတဂ့ၤ, မ့ၢ်န့ၢ်ဒၣ်လ့ၣ်လူၢ်တဒုသ့ၣ်မ့ၢ်ဂ့ၤ ဆီမံၤတဘ့ၣ်နာ်က့သ့ၣ်ဟဲက့ၤအီၤတဘျီဃီဟီခွါဧၢ, ဘၣ်ဆၣ်သနာ်က့န့ၣ် ဒ်သိးသးဟ့ၣ်နၤပကၠီတဘိန့ၣ် ဒ်သိးသးတဲပနၢ်သုးန့ၣ် ဃဲလီၤတဂ့ၤအီၤ အိၣ်ဒၣ်ဖဲနကိာ်ဘိလိၤန့ၣ် နတဲကဲတၢ်လီၤန့ၣ် ပှၤ ဖးသ့ဂံၢ်န့ၣ် ကတဲာ်ကတီၤဒီးကျိချံဝါတ့ၢ်လီၤဝဲဝံၤနီၤ လဲၤထီၣ်ဃီၤဝဲထံကျိနၤ ပှၤလဲၤထီၣ်ဃီၤ လဲၤထီၣ်ဃီၤဖဲတၢ်ကတီၢ်ထံမ့ၢ်ကံကူၣ်ဒိးဧါ, မ့ၢ်တမံၤလီၤဒိးဧါ, ပှၤဖိသွံဒိးဧါ အိၣ်ယဲနၤနီၤ ဘၣ်ဆၣ်သနာ်က့န့ၣ် ဘၣ်သးအိၣ်လီၤကသူဟီဘီၣ်မးနီၤ အဝဲလဲၤထီၣ်ဃီၤဝဲထံကျိဖိတဘိန့ၣ်နီၤ လဲၤထီၣ်ဃီၤ လဲၤထီၣ်ဃီၤ ပှၤဖးယံာ်ထီၣ် ယံာ်ထီၣ်ယံာ်ထီၣ်လၢဝဲဒၣ်ဖးကၠီၤဝါန့ၣ်ဖးယံာ်လံ တကၠိဖိန့ၣ် အဝဲနၢ်ဟူလၢတၢ်ဒီခိၣ်လၢန့ၣ်တကုာ်နၤနၤ ထံဆၢခိၣ်လၢန့ၣ်တကုာ်န့ၣ် ပှၤတၢ်သီၣ်ညါ ဖြါ ဖြါ ဖြါနၤ, ပှၤနၤတဘျီန့ၣ် ဖးသ့ဂံၢ်န့ၣ် ကနၣ်ထံတၢ်ဃဲ ဃဲ ဃဲ, တၢ်သီၣ်တခါအံၤဒုးလီၤဃာ်မးလၢဆီမံၤဝဲအီၣ်ဆၣ်လဲၣ်နၤ တကၠိဖိန့ၣ်တၢ်သီၣ်ညါ ကီကီကီကတီ ကီကီကီကတီ ဟ့ ဆီမံၤလီၤတံၢ်လံ ဆီမံၤလီၤတံၢ်လံ, တဘျီထုးလီၤကျိဃဲနၤ လၢပကၠီဝဲဒၣ်ကိညိ ကိညိ ကိညိတပှၢ်, ထံၣ်ဝဲဆီမံၤဖဲန့ၣ်တဖှဲးနၤဧၢ အတၢ်အိၣ်မးဖဲန့ၣ်ဃုဘ့ၣ်နွံဘ့ၣ်နၤ အဖါန့ၣ်အိၣ်တဘ့ၣ်ခံဘ့ၣ် အမ့ၢ်န့ၣ်အိၣ်လွံၢ်ဘ့ၣ်ယဲၢ်ဘ့ၣ်ညါနၤဧၢ, ဖးပျဲၢ်ပညိၣ်ထီၣ်ကျိလံနၤ ခးဝဲဒၣ်လၢအဖါန့ၣ် ပညိၣ်လိၤလိၤဒီးလိၤလၢတကၠိဖိန့ၣ်ကျိပအိၣ်ထီၣ်လံ အနၤလၢကျိပအိၣ်ထီၣ်မ့ၢ် ပှၤဆီမံၤတဘ့ၣ်န့ၣ် ကိးပသူတချုး တကၠိဖိန့ၣ် ခီနၢခိၣ်န့ၣ် ဖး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  တပျၢၤမးဒ့ဖဲန့ၣ် ဖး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 နၤ ပှၤ လၢအမိၢ်လၢအဂုၤအဂၤသမူသကိးသ့ၣ်တဖၣ်န့ၣ် တ့လံသ့ၣ်လၣ်ဖးလၢ်လၢသ့ၣ်ဖူဖးလၢ်လီၤမးလၢကၠီ, ပှၤတဘျီန့ၣ် ဖုပှၢ်ကံလၢာ်လံ နၤလဲၤမးဖြီဖြီဖြီ, ပှၤဆီမံၤတဘ့ၣ်ဒ်န့ၢ်မးတကပၤညါမးနၤနၤ, ထုးထီၣ်ဘျီဒ်န့ၣ် ပှၤဘိၣ်ဝဲဒၣ်လၢအဝဲဒၣ်ယၤလၢ်ဖဲန့ၣ်ဃဲနၤ ပုၢ်နီၣ်ဖဲထၢၣ်ပူၤန့ၣ်ဃဲနၤ အိၣ်ဒီးက့ၤလၢကဟဲက့ၤယလဲၣ်, အဝဲဟးလူၤကွၢ်ဆၢထၢၣ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် ယါဟီ ယကွၢ်ထီၣ်လၢတၢ်ဒီခိၣ်လၢတၢ်ဒီခိၣ်န့ၣ် ဖးယံာ်ဖိတစဲးဖိညါဒ်နၤ, ကွၢ်ထီၣ်တၢ်ဒီခိၣ်န့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤ ပှၤအဒံအတြၢ်ဒ်ဒီဒိၣ်နၤဧၢနၤ ဒံအတြၢ်လၢမုၢ်နုာ်မုၢ်ထီၣ် ပှၤလီၤကုၢ်လီၤကညီၤနၤဧၢ ခဲယုၢ်နၤ ပှၤနၤတဘျီန့ၣ် ဖးသ့ၣ်ဂံၢ်န့ၣ် ကွၢ်ထီၣ်ဃဲ ဃဲ ဃဲ, သ့ၣ်ဖးဒိၣ်လၢန့ၣ်တခိၣ်ဒီး မ့ၢ်ဘၣ်သ့ၣ်သ့ၣ်ကအိၣ်ဘၣ်ဖုးလၢတခိးဧါနၤ ဘၣ်သးအီၣ်မးလၢတခိးမးနၤ, တၢ်အံၤမ့ၢ်ကဘၣ်က့ၤယၤန့ၢ်ဆီမံၤတဘ့ၣ်လံဒီး, မ့ၢ်မ့ၢ်ဘၣ်နီတမံၤယဲၢ်ဘၣ်လဲၣ်နၤ မုၢ်ဆါခီလံတက့ၤလီၤဒ်နၤ, တဘျီဒီးအဝဲတက့ၤလီၤလီၢ်ခံလၢၤဘၣ်, ဒ်သိးဝဲဒၣ်ဖးကၠီၤဝါန့ၣ်တဲအီၤအသိးဘၣ်, တဘျီဝဲလဲၤထီၣ်ဒီးလၢဆူမဲာ်ညါနၤ, လဲၤထီၣ်လံနၤ, လဲၤထီၣ်ဒီးလဲၤထီၣ်, လဲၤထီၣ် လဲၤထီၣ် လဲၤထီၣ်ဖဲအခးကျိခိၣ်တီတထံၣ်နီၤဒ်န့ၣ် ဖးကၠီၤဝါန့ၣ်နၢ်ဟူလံ တၢ်ဘၣ်ဖးကၠီၤဝါန့ၣ် သ့ၣ်ညါလၢခးတၢ်ဖိတၢ်လံၤတမံၤမံၤလီၤ, ပာ်သူၣ်ပာ်သးဘၣ် ဖီမ့ၢ်ဒ်ကျီဒ်ကျါလီၤ ပှၤ, တဘျီန့ၣ် အဝဲလဲၤထီၣ်လီၤလံနၤ, လဲၤထီၣ်ဒီးလဲၤထီၣ်, လဲၤထီၣ်ဒီးလဲၤထီၣ်နၤ, ပှၤနၤ ပမ့ၢ်တဲလၢဖုၣ်န့ၣ် နလဲၤဘူးထီၣ်, ဘူးထီၣ်ကွၢ်အိၣ်ဝဲဒၣ်ဖဲသ့ၣ်ဖးဒိၣ်တခိၣ်န့ၣ် တၢ်တချၢၣ်ဒီးတမ့ၢ်ချၢၣ်ယံၤဘၣ်, မ့ၢ်သ့ၣ်မတၤဒုတထူၣ်လဲၣ်, ပှၤလီၤကုၢ်လီၤကညီနၤ မ့ၢ်ဘၣ်ဖီၣ်ဃုာ်လၢပှၤပိာ်ခွါဘၣ်တံၢ်တံၢ်နီၢ်နီၢ်ဒံးဘၣ်နီၤ ကဘၣ်လုၢ်အယၢ်နၤ သ့ၣ်ဖးဒိၣ်တခိၣ်န့ၣ်, ကွၢ်ကၠိဒီးလၢအခံန့ၣ် ဝ့ၢ် တၢ်အုးတၢ်သွါန့ၣ်ဒီဒိၣ်နၤ, ပှၤဒီးထိဖိလံၣ်ဖိန့ၣ် ဟဲအီၣ်ဝဲသ့ၣ်တခိၣ်န့ၣ် အသၣ်န့ၣ်သ့ၣ်မတၤလဲၣ် မးတယာ်တဘၣ်ဘၣ်. တဘျီန့ၣ်ကွၢ်ဒီးဖဲသ့ၣ်ဖးဒိၣ်တခိၣ်န့ၣ် အခိၣ်အဃၢၤန့ၣ် ဝ့ၢ်ပှၤကညီခိၣ်ကိန့ၣ် အိၣ်မးတၢ်တဖျၢၣ်တဖျၢၣ်, ပှၤကညီခိၣ်ကိမ့ၢ်တၢ်အုးခိၣ်ကိ အတၢ်န့ၣ်ပာ်ဃုာ်ဒီးဆၣ်ဖိကီၢ်ဖိလၢတၢ်ဟိတၢ်ဃီၤခိၣ်ကိပာ်ယဲနၤဧၢ, တကၠိဖိန့ၣ်ကလံၤတဲာ်ဒၣ်ဟူနၤ ပဝဲၢ်ဖဲတၢ်လီၢ်ဖဲန့ၣ် တကွဲၢ်တခွါန့ၣ် နအုၣ်မးန နပှၢ်မးအူ, အဝဲလဲၤလီၤဘူးဘူးလဲၤတဘူးလၢၤနၤ, ဆီကွၢ်တၢ်ဃဲ ဃဲဃဲ ကွၢ်တဖျၢၣ်ဖိန့ၣ် လၢဝၣ်ဘးခီတကၢၤနၤဧၢ, တၢ်က့ၤသီၣ်ညါဖြး ဖြး ဖြး ဒ်သိးတၢ်တွံၢ်တရီသၣ်မး ရူး ရူး ဒ်သိးတၢ်ဟဲက့ၤတွံၢ်လၢမံၤနၤဧၢ, ပှၤနၤ တဘျီန့ၣ် ဖးသ့ၣ်ဂံၢ်န့ၣ် ပှၤဝဲသးတနီၤထီၣ်ကယီယီလံနၤ အ့ဟ့, မ့ၢ်မတၤဒုးဟဲသီၣ်တခါလံနၤ မ့ၢ်ဘၣ်ဒီးတၢ်ဖိတၢ်လံၤဧါ, မ့ၢ်ဘၣ်ဒီးတၢ်ဖိတၢ်လံၤကယၤတထံၣ်, တဘျီန့ၣ် အဝဲမဟူးထီၣ်ကယီ ကယီတရံးဝဲလၢ သ့ၣ်ဖးဒိၣ်ဖဲန့ၣ်တခိၣ်ဒီးယ့ တဒိၣ်ဘၣ်တဆံးဘၣ်သ့ၣ်တခိၣ်န့ၣ် တရံးဝဲလၢချၢန့ၣ်ဃဲနီၤ ဆ့ၣ်နီၤကွၢ်ကၠူၣ်လံနၤဧၢ, ကွၢ်ကၠူၣ်ထီၣ်ယါဟီ ယတၢ်ဟဲက့ၤဘူးထီၣ် ဘူးထီၣ်ဖဲတပှၤကျါန့ၣ် သ့ၣ်ဒ့ဟိးဝၣ်လီၤဟိးညါဖြး ဖြး ဖြး တကၠိဖိန့ၣ် အဝဲမိၢ်ပှၢ်ဖျါထီၣ်န့ၣ် ပှၤ ဖးဝဲဒၣ်ဖးသ့ၣ်ဂံၢ်န့ၣ် ဖုးမၤဆၢဖုးနၤ ပှၤကွၢ်တၢ်ဖဲတၢ်ဟဲဖျါထီၣ်တဒုန့ၣ် တမ့ၢ်လၢပှၤဂုၤပှၤဂၤနၤ ဘၣ်ဒီးဖဲဖံသးပှၢ်ဖဲမနၤကီၤတဂၤန့ၣ် ပှၤတဘျီညါန့ၣ် ဖျါညါဒီတဂၤဒ်လီၤပျံၤလီၤဖုးနၤ အဝဲအဆ့ကူဆ့ကၤန့ၣ် ညၣ်ပြံညၣ်ပြဲနၤနီၤ ပှၤနၤကွၢ်ဒီးဝဲစုမဲာ်ခီၣ်မဲာ်ဒ်ဖးထီ ခိၣ်သၣ်ဃုဖုရူနၢ်ဖုရူနၤဧၢ, တဘျီန့ၣ်ကွၢ်ထံဝဲဃဲ တၢ်ဟဲက့ၤန့ၣ် တၢ်ဟဲက့ၤကၠီၤဝဲဒၣ်လၢတၢ်ဃီၤတဒုနၤဧၢ, မ့ၢ်တၢ်ဃီတၢ်ဃီဟဲက့ၤတွံၢ်မၤညါရူး ရူး ဘၣ်ဒီးကအီၣ်ဝဲနၤဧၢ, ဟဲက့ၤ ဟဲက့ၤ ဟဲက့ၤတုၤဝဲသ့ၣ်ခီၣ်ထံးခိၣ်န့ၣ်ဃဲနၤ တဘျီလၢကွၢ်ဖဲတၢ်ခိၣ်တၢ်ဃၢၤန့ၣ် တထံၣ်လၢတၢ်ဖိတၢ်လံၤအိၣ်ယံၤဘၣ် ဘၣ်ဒီးပှၤကညီတကွၢ်ကၠူၣ်အီၤဒီးတမုၢ်လၢ်ယံၤဘၣ်နၤ, ပှၤတဘျီန့ၣ် အဝဲဘၣ်အုးဝဲဒၣ်ဖဲ ဝဲဒၣ်တၢ်ဖိ တၢ်ဖိလၢအဘူးဒၣ်ဖဲတၢ်ဃီတဒုန့ၣ် ဟဲဖၢပူၤန့ၣ် ပြီနၤ ပှၤပှ့ၤလီၤလီၤ ကပုာ်လၢအီၤလံနၤ ပှၤနၤ မ့မ့ၢ်ဖါသ့ၣ်ဂံၢ်ဒီးဃိးထီၣ်က့ၤတဘူၣ်လီၤနၤ အံၤဒ်မ့ၢ်ဃိးထီၣ်ဒီး ဖံသးပှၢ်န့ၣ် မ့ၢ်နၢ်ဟူဒီးကျဲကတၢၢ်ဘုသးလၢာ်နၤ ခွါကွၢ်ကၠိထီၣ်တိၢ်လီၤနၤ အိၣ်တဖျၢၣ်ဖိန့ၣ် ပှၤဖါသ့ၣ်ဂံၢ်န့ၣ် တၢ်ဟဲဝံၤအၢ ဒီးယဲန့ၣ် ကလံၤန့ၣ် အဝဲအိၣ်ဒၣ်လၢကလံၤထီၣ်တကပၤနၤ အိၣ်ဒီးကလံၤထီၣ်တကပၤန့ၣ်နီၤ ကလံၤတဲမးအဟူ န့ၣ် ဖံသးပှၢ်န့ၣ် နၢဘၣ်ဝဲပှၤကညီကၠိနီၤ နၢဘၣ်ဝဲပှၤကညီကၠိန့ၣ် ပှၤဝဲပတုာ်မးဖျိနၤ တၢ်ခိၣ်န့ၣ်ပှ့ၤ တၢ်သွံၣ်တၢ်သွံလဲၤလဲၤနၤ စုလိၤန့ၣ် ဘၣ်အၢဘၣ်သီ မ့ၢ်ကဘျံးထီၣ်မနၤ ကဘျံးထီၣ်တယၤတဘၣ်လၢၤဘၣ်နၤ တကၠိဖိန့ၣ် တၢ်ယီၤထီၣ်ကိးနၢထီၣ် ပှၤနၤ တဘျီန့ၣ် တၢ်နံၤထီၣ်ကမူမူ အတၢ်နံၤလံနၤ နံၤန့ၣ်သ့ၣ်ညါန့ၣ် ပှၤကညီဖဲအိၣ်ဖဲတၢ်ခိၣ်တၢ်ဃၢၤလံနီၤ အိၣ်ဖဲလဲၣ်တတီၤလဲၣ်တတီၤလဲၣ်တယၤတဘၣ်ဒံးဘၣ်. တဘျီဒီးဖါမုၣ်ပှၢ်ကံန့ၣ် ဂဲၤဆၢထၢၣ်ကွၢ်တၢ်တူၢ်နၤ ကွၢ်တၢ်လၢအစံၣ်တပဲာ်ပဲာ် လၢထွဲပှၢ်တကၠိဖိန့ၣ် ဖါသ့ၣ်ဂံၢ်န့ၣ် စံၣ်ကူသူလံနၤ စံၣ်ကူသူဃဲနၤ တၢ်ကွၢ်တၢ်ယၢ်ဟီ ယၢ်ဟီယၢ်နၤ တကၠိဖိန့ၣ် ဖါ အဝဲဒၣ်ဖါသ့ၣ်ဂံၢ်န့ၣ် ကကွၢ်စူၣ်ဒီးတပဲာ်ဆိကမိၣ်ဝဲ လၢကကွၢ်စူၣ်ဒီးတပဲာ်န့ၣ် ဖံသးပှၢ်တၢ်န့ၣ် တၢ်ကွၢ်တၢ်မဲာ်သၣ်ချံလိၤလၢအိၣ်နၤ ပှၢ်တကၠိဖိန့ၣ် ဖံသးပှၢ်နံၤထီၣ်လံနၤ ပှၢ်နၤ ဖံသးပှၢ်နံၤထီၣ်န့ၣ် ဖါ အဝဲဒၣ်ဖါသ့ၣ်ဂံၢ်တဂၤန့ၣ်နၤ ပှၢ်သူၣ်ကလီၤတဲာ်သးကလီၤတဲာ်လီၤနၤ ပညိၣ်နၤက့ၤကျိလံနၤ အိၣ်တီတီဖဲကျဲပူၤန့ၣ်နၤ ပှၢ်နၤ ကလီၢ်ခံကယီကယီ ဖံသးပှၢ်န့ၣ် ပှၢ်စိလိာ်သးလၢလွံၢ်ခီခီနၤ စိလိာ်သးလွံၢ်ခီခီန့ၣ် တၢ်အိၣ်ဒီးဖးယံာ်ဒ်ဖးယံာ်ဖိညါယဲနၤ အတၢ်ဟဲစံၣ်ညါကျိမူ ကျိမူ ဒိကျိဒိကျိလၢလွံၢ်ခီခီနၤ တကၠိဖိန့ၣ် ပှၢ်ဖါသ့ၣ်ဂံၢ်န့ၣ် ကျိပာ်အိၣ်ထီၣ်လံ လၢကျိပာ်အိၣ်န့ၣ် ဖံသးပှၢ်န့ၣ် ပတုာ်မးဖျိ ဘၣ်နီတမံၤလိာ်နၤဧၢ ဝ့ၢ်ကွၢ်တၢ်ဖံသးပှၢ်ဒ်တဘၣ်တၢ်နီတမံၤမံၤဘၣ်နၤ တၢ်မ့ၢ်ခးဝဲဘၣ်တဘၣ်တယၤတဘၣ်နၤ မ့ၢ်ဘၣ်နာ်က့သ့ၣ်တၢ်တဘၣ်တၢ်နီတမံၤနၤဧၢ တဘျီန့ၣ်ဂုၤလီၢ်ခံန့ၣ် ဟဲက့ၤစ့လံ ဟဲက့ၤစ့နၤ ကိးပသူလံနၤ ဝ့ၢ်ခွါဧၢ ဝ့ၢ်ခွါဧၢ တိစၢၤ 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 ဖံသးပှၢ်ဝံၤနၤ ဖံသးပှၢ်ဝံၤနၤနၤ ဖံသးပှၢ်န့ၣ် အတၢ်နံၤန့ၣ် ဟဲစ့လီၢ်ခံန့ၣ် ဟဲစ့လူၤန့ၣ် ပှၢ်နံၤန့ၣ် သီၣ်လီၤကလၢာ်ဖဲပှၢ်ပူၤနၤ ပှၢ်မဲာ်န့ၣ်ဃးယုၢ်နၤ မဲာ်စှၤဒ်တဖုၣ်ဘၣ် ဘၣ်ဆၣ်န့ၣ် မဲာ်န့ၣ်သူကြံလီၤနၤ ပကကိးလၢဖံသူမဲာ်လီၤနၤနီၤ ပှၢ်နၤတဘျီန့ၣ်န့ၣ် မ့မ့ၢ်လၢအဝဲဒၣ်ဖါကၠီၤဝါန့ၣ်နီၤ ဘၣ်လၢအဝဲထိၣ်သ့မ့ၤထံဝံၤန့ၣ် ဖီတ့ၢ်အီၣ်တၢ်ဝံၤနၤ ဃၣ်လီၤမ့ၤထံဃဲနၤ တကၠိဖိန့ၣ် ကျိပိၢ်နီၤဒီးလၢအယံၤတထံၣ်နၤ ခံထံၣ်နၤ သီၣ်ဖဲတၢတထံၣ်နီၤန့ၣ်နၤ ဘိလီၤ သီၣ်ကဒီးလၢအယံၤတထံၣ်န့ၣ်နၤ တၢ်န့ၣ်ဘၣ်ဒီး တၢ်သီၣ်ယံၤတလၢနၤ ပှၢ်တဘျီဒ်မ့မ့ၢ်လၢဖါကၠီၤဝါန့ၣ် သူၣ်ကိၢ်သးဂီၤလၢသကိးဂီၢ်ယဲ တအံၤလီၤဝဲကျိချံနၤ ကျိချံန့ၣ် တၢ်အူတၢ်ပီလီၤ တအံၤလီၤဝဲရိးဝဲတၢ်အူတၢ်ပီဝံၤလံ ပှၢ်တဘျီန့ၣ် ထုးလီၤဝဲကျိန့ၣ် လဲၤစံၣ်ထီၣ်လံနၤ လဲၤစံၣ်ထီၣ်ဃီဝဲထံကျိန့ၣ် လဲၤစံၣ်ထီၣ် လဲၤစံၣ်ထီၣ် လဲၤစံၣ် လဲၤစံၣ် လဲၤစံၣ်တဖျၢၣ်ဖိန့ၣ် တုၤမ့ၢ်ဝဲခးဆီမံၤလီၤနၤ ကွၢ်ဖဲတၢ်လီၢ်တတီၤဒီး သးတကိးခွါဒံးဘၣ်ဒီး ကခးတၢ်ဖိတၢ်လံၤတမံၤမံၤဧါသၢ ဘၣ်ဆၣ်သနာ်က့န့ၣ် အကျိန့ၣ် ထီၣ်ဒံးလၢတၢ်ဖးဖီဒံးနၤ ပိၢ်ထီၣ်ဒံးတၢ်ဖးဖီဒံးမုၢ်န့ၣ် နၢ်ဟူလဲၤထီၣ်စံၣ်လံ လဲၤထီၣ်စံၣ်ဒီးလဲၤထီၣ်စံၣ် လဲၤထီၣ်စံၣ်ဒီးလဲၤထီၣ်စံၣ်နၤ ပှၢ်တဘျီညါ မ့မ့ၢ်လၢဖံသးပှၢ်ဖံသူမဲာ်ဖံဝံနါတဂၤန့ၣ်နီၤ လူၤဝဲဒၣ်ဖါသ့ၣ်ဂံၢ်န့ၣ် လူၤတပှၢ်တၢၢ်န့ၣ် ပှၢ်တၢ်တဲဝဲဒၣ် တမ့ၢ်လၢလူၤလၢကီၢ်လါဒ့တဘၣ် တၢ်န့ၣ်သ့ၣ်ခိၣ်သ့ၣ်ဒီးအခိၣ်အါယဲ သ့ၣ်ဒိၣ်ကျိၤသီယဲနၤ ဖံသးပှၢ်န့ၣ် ပာ်အၢလၢသ့ၣ်လံၤန့ၣ် ခိၣ်ခိၣ်ပဲာ်ပဲာ် ညီလၢန့ၣ်တပဲာ်ပဲာ်နၤ ပှၢ်လီၤဆီတစပဲဒိၣ်မဲာ်ဘၣ်တၢ်န့ၣ် ပှၢ်ညီတပှၢ်တၢၢ်န့ၣ်နၤ သ့ၣ်ကပၤန့ၣ်လဲၤမး ပှၢ်သ့ၣ်ဘ့ၣ်ဘျိးဝၣ်ဘ့ၣ်ဘျိးနၤ လဲၤစံၣ်လူၤဒီးစံၣ်လူၤ စံၣ်လူၤဒီးစံၣ်လူၤနၤ ပှၢ်အဝဲမ့မ့ၢ်လၢဖါ လၢဃံၣ် မ့မ့ၢ်လၢဖါသ့ၣ်ဂံၢ်တဂၤန့ၣ် တၢ်တဲဝဲပှၤနၤ ပှၤတဂၤန့ၣ် ပှၤတၢ်ဟဲဝံၤဖး စံၣ်လၢတၢ်ကရီကဒါပူၤန့ၣ် အဝဲလဲၤစံၣ်ထွဲဘၣ်လၢသ့ၣ်ဂံၢ်တဘိန့ၣ် လီၤအီၣ်ကြးမးညါဖၢနၤ ပှၤလီၤအီၣ်ကြးပၢလီၤန့ၣ် ဖံသးပှၢ်န့ၣ် ညီလီၤမးဖဲန့ၣ် ဖူ ဖဲခီၣ်ထံးဖဲန့ၣ်တဘူးတယံၤဝဲန့ၣ် မ့မ့ၢ်လၢဖါသ့ၣ်ဂံၢ်န့ၣ် ဆိကမိၣ်သးဝဲ မ့မ့ၢ်တၢ်တဘျီညါဒံးဘၣ်နီၤ သံလံဧါသၢနၤ သံလံဧါသၢနၤ သးတကိးခွါဒ်သးကိးဒီးမ့ၢ်သးခးကျိမ့ၢ်နၤ ဟူဒီးယၤနၤ ပှၤဂဲၤထၢၣ်ဒီးဂဲၤထၢၣ်န့ၣ်မး ဂုၤမးလီၢ်ခံရီၤဒီး ဖံသးပှၢ်တကွၢ်န့ၣ် နံၤကွၢ်တံၢ်တံၢ်ဒီးဝဲဒၣ်န့ၣ် ဝဲနံၤလီၤဆဲးတံၢ် မဲာ်သၣ်ချံမးဂီၤဟူနၤ ပှၤဖါသ့ၣ်ဂံၢ်န့ၣ် ထံၣ်ဘၣ်ဝဲမဲာ်သၣ်ဘိဘိအံၤလီၤန့ၣ် နကွၢ်ဒ်လီၤပျံၤလီၤဖုးဒီး မဲာ်သၣ်န့ၣ် ကွ့လ့ပာ်ကၢ်မ့ၢ်ဆဲးယီၤဆဲးနီၤလဲၣ် တယာ်ဂ့ၤတဘၣ်လီၤတၢ်န့ၣ် မ့ၢ်တအီလုၢ်ထံလုၢ်နီၤအဃံၣ်ဃိးကွၢ်ဂ့ၤတဘၣ်လၢ ဖံသးပှၢ်န့ၣ်နံၤလီၤန့ၣ် နလီၤကအုလီၤကညီနၤ တကၠိဖိန့ၣ် အဝဲဆိလိာ်သးဟဲစံၣ်တဖိကဘၢလီၤဝဲဒၣ် ဖါသ့ၣ်ဂံၢ်အဟၢဖၢန့ၣ် တကၠိဖိန့ၣ်ကျိပအိၣ်လီၤလံ လၢကျိပအိၣ်န့ၣ် ဖံသးပှၢ်န့ၣ်ကိးပူၤသ့ၣ် ရ့ဘ့လီၢ်ခံန့ၣ် ပၢပၢပၢ ပှၤရ့ဘ့န့ၣ် ခံကဒါသၢကဒါ ပှၤဂဲၤထၢၣ်မးကပံာ်ကပာ်လံ နဘၣ်ဒိဖးနါညါဒၣ်န့ၣ် ပှၤ တကၠိဖိဒီး မ့မ့ၢ်လၢဖါကၠီၤဝါဒီး မၤယံာ်မၤနီၢ်သးဝဲလဲၣ် တအံၤလီၤကရီကျိချံနၤ တအံၤလီၤကလီတံၢ်လီၤ တအံၤလီၤတံၢ်လီၤတံၢ်လီၤတၢ်န့ၣ် တ့ၢ်လီၤတၢ်န့ၣ် ပိာ်ဝံၤလၢရိးတၢ်အူတၢ်ပီ ပိာ်ဝံၤလၢဖံသးပှၢ်န့ၣ် ဂဲၤထၢၣ်ရီၤလီၤ. အါ ပှၤကွၢ်လိၤညီလၢၤဘၣ် သ့ၣ်ညါဝဲဒၣ်လံ ပလၢၢ်ဘၣ်ဝဲလံ. ပှၤကညီခံဂၤအံၤန့ၣ်နီၤ လၢအကျါဒ်တၢ်စိတၢ်ကမီၤဆူၣ်တဂၤ ဟဲဖဲလီၢ်ခံဂၤဒီး အကျိမးခးယၤနုာ်ဒ် ပှၤတကဘၢဘၣ် မ့ၢ်လၢအိၣ်တီၢ်တၢ်ဖးလၢ်တဂၤန့ၣ်ဒီး လီၢ်ခံဂၤန့ၣ် တမ့ၢ်လၢ အကဲဒၣ်တၢ်မုၢ်ဆ့ၣ်မုၢ်ဂီၤလီၤ. ပှၤကနၣ်ဟဲတဘူၣ်လီၤယိၣ်နၤဧၢ. တကၠီဖိန့ၣ် က့ၤကံၣ်လံ က့ၤကံၣ်တူၢ်ကျူ တူၢ်ကျူ က့ၤကံၣ်န့ၣ် နံၤမဲာ်ညါကတၢၢ်တၢၢ်ကျဲန့ၣ် နံၤနံၤနံၤလီၤလီၤ မၤဖဲတပီၤကျါနၤ. အိၣ်နၤ မ့ၢ်ဖါသ့ၣ်ဂံၢ်န့ၣ် နစုတနီၤခီၣ်တနီၤယံာ်လၢစံၣ်ကျီၤလါယါနၤ. ပှၤ တဘျီဖါကၠီၤဝါန့ၣ် ကွၢ်တၢ်ဖဲခိၣ်ဃၢၤတဖျၢၣ်ဖိနၤ တၢ်လီၤတိၢ်လီၤဆီတဝီလီၤန့ၣ် ကွၢ်အံၤ ခွါ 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 အ့ၣ်ဒီးတၢ်န့ၣ် နမၤတၢ်ပိၢ်စၢ်ကလဲၣ် ဒီးယတဲနၤလံ ဒီးလဲၤန့ၣ်လဲၤယံာ်ယံာ်တဂ့ၤ. နဟးယံာ်ယံာ်ဘၣ်ဖုးလၢယၤ ယနီၣ်တဘျီခံဘျီဒီး နသံသ့ၣ်ဝံၤလီၤ. တၢ်တဲအီၤခွါ တၢ်သးမၢလီၤပာ်နၤမူးမူးနီၢ်နီၢ်ဒီး အံၤဒ်သးဟဲမ့ၢ်တချုးခံဘၣ်ဒီး ဘၣ်ဒီးနၤဒီး နသးသမူဟးထီၣ်လီၤခွါ. အ့ ခွါဧၢ နဝံသးစူၤလီၤ နအံၤမ့မ့ၢ်မုၢ်တနံၤဒီးခါဆူညါဒီး နမ့ၢ်တဲသးသးကနၣ် နကလုၢ်လၢကဘိးဒီးကကၠီခဲလၢာ်ခဲဆ့လီၤ. ပျုၢ်ကျါက့ၤ ပျုၢ်ကျါက့ၤ အ့ၣ်လိာ်ကပဲသးသးဘ့ၣ်တကဲးလီၤ. နဟဲမ့ၢ်ဆံးအခံဒံးဘၣ်ဒီး နသကိးခွါဖါသ့ၣ်ဂံၢ်ဒီး ထီညါကျိၤတဲ နတၢ်တဲအီၤခွါဧၢ, မံမီၢ်တၢ်ဘျုးတၢ်ဘျုးလီၤခွါ. မ့ၢ်မံမီၢ်န့ၣ် သးဆံးလီၤတဂ့ၤ ယဟဲတုၤလံ, လဲၤဟံးတၢ်က့ၤနကျိခိၣ်န့ၣ်. အဝဲလဲၤထီၣ်ဒီးကျိဒီးဟဲက့ၤလံ, နဟဲက့ၤန့ၣ်ခွါလီၢ်ခံပူၤပဲာ်ပူၤပဲာ်နၤဧၢ. ဟဲက့ၤလီၤ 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 တုၤလီၤဖဲဖီအီၣ်တ့ၤအီၣ်တၢ်လီၢ်နၤ. ပှၤ တဘျီဒီး မ့မ့ၢ်ဖါကၠီၤဝါတၢ်တဲအီၤဖျီခွါ, နတၢ်န့ၣ် နဖီအီၣ်တ့ၤအီၣ်တၢ် နလဲၤခးတၢ်မုၢ်န့ၢ်တၢ်မံၤမံၤယၤ, န့ၢ်မးဆီမံၤတဘ့ၣ်မး. ဘၣ်လံ တၢ်တဲအီၤခွါ ဆီမံၤတဘ့ၣ်န့ၣ်, ဒီးနခးန့ၢ်ဆီမံၤတဘ့ၣ်လံဒီး နလဲၤထီၣ်ဒီးတၢ်မဲာ်ညါ နလဲၤထီၣ်မၤမနုၤလဲၣ်ခွါ. သးဆိကမိၣ်သး သးထံၣ်ဒီးသ့ၣ်ဖးဒိၣ်တခိၣ်န့ၣ် လီၤကအုလီၤကညီၤန့ၣ် အတၢ်န့ၣ်, ပှၤနၤ, သးဆိကမိၣ်ကန့ၢ်အီၤတခိးတဘိဘိ, တၢ်လဲၤသးတိၢ်ဝဲလၢဖံသးပှၢ်ဒ်အံၤ အမဲာ်သူကြံနၤ တၢ်တဲအခီဧၢ, နထံၣ်ဘၣ်ဘိဘိယဲန့ၣ် ပှၤအိၣ်တီၢ်လၢမဲာ်ချံပူၤယဲ လၢမံတန့ၢ်လၢၤဘၣ်ခွါဧၢ. ဆိကမိၣ်ဆိကမးနီတမံၤရ့ခွါ, ယအိၣ်ဒီတဂၤညါ တမံၤတမံၤဒီးသးသကိးပျးသးခံ မ့ၢ်ကနၣ်သးကလုၢ်ဒီး တသ့ဖဲသ့ဒီး သးဟ့ၣ်လီၤသးသး သးမၤစၢၤအီၤသ့လီၤ တၢ်တဲအီၤ. ခီလီၢ်ကိၢ်ဘၣ်, တမံၤတမံၤန့ၣ် နဃိလီၤ နဃိလီၤက့ၤဝဲဒၣ် နဆီတဘ့ၣ်နဒီလီၤက့ၤတၢ်တဲအီၤ. အဃိန့ၣ် အဝဲဒ်သးကခွဲးလီၤဆိဝဲမ့ၤတကပၢၤထံၣ် ပကဘၣ်ဖီလၢမ့ၤတပၢၤပူၤဒ်ဒီး, န့ၣ် ပှၤတဘျီန့ၣ်မ့ၢ်ဖါကၠီၤဝါန့ၣ် အဝဲမၤကဲၤထီၣ်မ့ၣ်အူလီၤန့ၣ် ပှၤတကိးခွါန့ၣ်ဃိလံ, နဃိဝဲထဲးဝဲဃိဝဲထဲးဝဲတဖျၢၣ်ဖိဝံၤလီၤဒ်လဲၣ် လီၤဒီဝဲဖဲထံကျိကပၤန့ၣ်နၤ. မ့ၢ်ဖါကၠီၤဝါဒီး အဝဲဘၢးလိာ်ဒၣ်မ့ၤဖိထံဖိလံနၤ, ဘၢးလိာ်ပာ်လၢတကွံလၢ်လိၤန့ၣ်ဃဲနၤ, ဘၢးလိာ်ပာ်သ့ဃၢဒၣ်တပၢၤနီၣ်ဒီဝံၤန့ၣ် ပှၤမၤလၢမ့ၤသူမ့ၤသၣ် တၢ်နမူနဆီတပာ်ယဲၢ်စဲးဖိတမှဲးဖိနၤ. ပှၤလၢနဂၤန့ၣ် ဒီလီၤဝဲဆီညၣ်ဝံၤန့ၣ်နၤ, ဒီလီၤဝဲဆီညၣ်န့ၣ် တမ့ၢ်ဒီလီၤဒီဘ့ၣ်ဘၣ်, မ့မ့ၢ်လၢအခီၣ်ကံၣ်ဒုၣ်ခံပၤနၤန့ၣ် ကၣ်ဃ့ပာ်ဝဲဒၣ်, ဘၣ်မနုၤဘျီခီဒီး ဖီတၢ်တဲဒၣ်မ့ၢ်တချုးဘၣ်ဒီး အီၣ်ဖဲဆီကံၣ်ဒုၣ်န့ၣ်မ့ၢ်နီၤ. ကၣ်ဃ့ပာ်ခီၣ်ကံၣ်ဒုၣ်န့ၣ်ခံပၤ, မ့ၢ်အမိၢ်ပှၢ် မ့ၢ်အမိၢ်ပှၢ်ဒီးအဒံးဆံးယၤန့ၣ် ဖီဝဲလၢဆီနၤ, ဖီတကၠိၢ်ဖိန့ၣ် နၢမူစ့ၢ်စီၣ်နၤ, ပှၤနၢမူနီၣ်လံနၤ. နၢမူပှၤတကၠိၢ်ဖိန့ၣ်နၤ ကအီၣ်မ့ၤကအီထံလီၤ. ဖါကၠီၤဝါတဲအီၤကဲခွါဧၢ, ခီကၠိၢ်ဖိနၤ တချုးအီၣ်မ့ၤအီထံဝဲဒီး ပကဘၣ်ပာ်ဒီးတၢ်ခိတၢ်နၢ် တၢ်ထံတၢ်တီကစၢ်, ဘၣ်မနုၤလၢသူၣ်ကညီၤသးကညီၤဘၣ်နၤ, ပျဲအီၣ်ဝဲဘၣ်ဃးလၢအဒံၣ်အဖိဖိလံၤဆီမံၤတဘ့ၣ်အံၤနၤ, ပကအီၣ်လၢပတသ့ၣ်ညါပှၤဘျုးပှၤဖှိၣ်ယန့ၣ်ဘၣ်ဒီးတဂ့ၤဘၣ်. န့ၣ် မ့မ့ၢ်လၢဖါသ့ၣ်ဂံၢ်ဒီးတဲပိၢ်တဲအါလၢၤဘၣ်, ဖါကၠီၤဝါမ့ၢ်ဝံၤန့ၣ် ဝံၤလီၤတဘျီညါအံၤဒီး, ပှၤဖါကၠီၤဝါန့ၣ် ပံပ့ၤထီၣ်မ့ၤပံပ့ၤန့ၣ်တလိၣ်ဖိ, ဘျီန့ၣ် ဟံးထီၣ်ဒီးဝဲဆီညၣ်ဖဲန့ၣ် ဆါဒံးဆ့ဖဲတက့ၢ်ဖိ. တဘျီန့ၣ် အဝဲလဲၤပာ်လီၤဖဲသ့ၣ်ဖူခိၣ်န့ၣ်ဃဲနၤ, ဖဲလၢၢ်ခိၣ်အသ့ၣ်ဖူခိၣ်န့ၣ်ဃဲနၤ, ထုးပာ်သးကမဲာ်တၢ်နၤ, တၢ်ထံတၢ်တီကစၢ်လၢအံးထွဲကွၢ်ထွဲပှၤန့ၣ် ပာ်ထီၣ်နၤတၢ်ထံတၢ်ခိၣ် တၢ်ခိတၢ်နၢ်နၤ, လၢသးယူးယီၣ်ပာ်ခဲနၤ တကၠိၢ်ဖိန့ၣ်ကဲခွါအီၣ်မ့ၤအီၤ. ပှၤခဲန့ၣ်အီၣ်လံနၤ, အီၣ်လံ အီၣ်တအီၣ် အီၣ်တအီၣ် တၢ်လီၤဘဲလီၤယဲနၤ, အီၣ်ပှၢ်မ့ၤတကပၢၤကသူတပၢၤလၢာ်ကၠီၣ်နၤ. ပှၤအီၣ်မ့ၤအီထံဘျီန့ၣ် သ့ဃၢၤတၢ်က့ၤတပၢၤနီၣ်ဒီဝံၤလီၤ ပုၢ်န့ၣ်ဖျီလီၤပာ်ဝဲဃဲနၤ, ဆ့ၣ်နီၤတဲသကိးကဒါနံၤနူနူ ခဲဘၣ်မဲာ်ဃဲဃဲဃဲနၤဧၢ. အဝဲသ့ၣ်သ့ၣ်ခံန့ၣ် ဖိသၣ်ခွါက့ၤန့ၣ် တၢ်တဲဝဲဒၣ်တအီၣ်မ့ၤတအီၣ်ခွါ တအီၣ်ဘျုးတအီၣ်တၢ်ယါယဲဘၣ်နၤ, တၢ်တဲဝဲဒၣ် ပှၤအိၣ်တၢ်ဖးယိာ်ညါ. ဘၣ်ဆၣ်သနာ်က့လၢညါ ယဆိကမိၣ်သး ပှၤကညီလၢအိၣ်ကစၢၢ်ခိၣ်ကလိကျါ အီၣ်မ့ၤအီခွါ အီၣ်တဘျုးယါအီၣ်တၢ်ယါခဲလၢာ်ဒီး တၢ်န့ၣ်တမ့ၢ်ဘၣ်, အိၣ်ဒီးတအီၣ်ဘၣ်တနီၤယဲနၤ. ပှၤဆ့ၣ်နီၤတဲသကိးတၢ်နံၤနူ နံၤနူန့ၣ် မ့မ့ၢ်လၢဖါသ့ၣ်ဂံၢ်န့ၣ် တၢ်တဲအီၤခွါ မ့မ့ၢ်လၢဖံသးပှၢ်တဂၤန့ၣ် အအိၣ်တၢ်တီလီၤတၢ်ကျဲဖဲသ့ၣ်ဖးဒိၣ်တခိၣ်န့ၣ်လီၤ. သးထံၣ်နီၤပာ်လီၤလံ. တမံၤတမံၤဂ့ၤန့ၣ် မ့ၢ်ပကဘၣ်လဲၤလူၤဖဲသ့ၣ်တခိၣ်န့ၣ်ဝဲ. တညီဘၣ်, တညီဘၣ်ခွါတၢ်တဲအီၤ. ဒီးတညီနမၤက့ၤယလီၤ. ခုခုပဟးဃုဘၣ်ကိးဝဲသုတၢ်တဲအီၤ. တလိၣ်ဘၣ်တၢ်တဲအီၤ. အဃိန့ၣ် ဖဲသ့ၣ်တခိၣ်န့ၣ်ဟီဒ်န့ၣ် ဘၣ်မနုၤနမ့ၢ်လဲၤခါခါအံၤဟီဒ်န့ၣ် အဝဲဒၣ်နတထံၣ်အီၤဘၣ်, သ့ၣ်ညါဒီးပလဲၤထံၣ်တၢ်လီၢ်တၢ်ကျဲဘၣ်သ့ၣ်ကပျီဘၣ်ပှဲၤကျဲ. အဃိန့ၣ် တမံၤတမံၤဂ့ၤန့ၣ် တၢ်တဟါညါအံၤဒီး တၢ်ကိၢ်ဂ့ၤတၢ်ကဲဂ့ၤ တဘၣ်လိၣ်အီလုၢ်ထံအီလုၢ်နိဘၣ်နီၤ တၢ်တဲအီၤခွါ. ဘၣ်လီၤ တလိၣ်အီလုၢ်ထံလုၢ်နိဘၣ်လဲၣ်န့ၣ် တၢ်လၢပှၤကညီအိၣ်ဒီးကပၢၤထံကနံၤဘၣ်နီၤ, ကပၢၤန့ၣ်မ့ၢ်ထီၣ်န့ၣ် ကၠိနၢဆူၣ်ယဲ, အဃိန့ၣ် မံၤမ့ၢ်တလိၣ်လူၤဘၣ်ဖံသးပှၢ်တၢ်န့ၣ်, အဃိန့ၣ် အဝဲကဟဲလူၤဒၣ်တၢ်တၢ်ဝဲလီၤ. ဘၣ်မနုၤပခးလိာ်ကျိန့ၣ် ဘၣ်ဒိတမီၢ်န့ၣ် သူၣ်ဒိၣ်သးဖျိးထီၣ်ဝဲက့ၤ, တပျၢ်ဝဲကီကရီဘၣ်, တပျၢ်ဝဲညီညီဘၣ်. အဃိန့ၣ် ကဘၣ်ဟဲလူၤပှၤလီၤ. တမံၤတမံၤန့ၣ် ဘၣ်ဆၣ်သနာ်က့ဒီး ဖဲတၢ်လီၢ်ဖဲတခွ့တခွါဒီး တၢ်ခဲအါ သ့ၣ်ဒိၣ်ကျိၤသးအါ, ပကလဲၤဒီးဆူမဲာ်ညါလီၤ. ပကလဲၤ ပမ့ၢ်တိၢ်လၢတၢ်လီၢ်လၢလီၤပျီတတီၤန့ၣ် ဘၣ်ဒီးအစ့ကပျဲတစဲးဖိ, ကဲ ဖျီတခီမုၢ်ဒံးဘၣ် ထီၣ်ညါဒံး မုၢ်မးတထူၣ်ဒံးဘၣ်. အန့ၣ် ပှၤတဘျီန့ၣ် အဝဲဝံဒီးထၢၣ်ဖိမီၤဖိဒီးကျိတဝၢ်ခီဃီၤဝဲထံကျိဝၢ်ခီနၤ, ခီဃီၤဒီးထံကျိဝၢ်ခီန့ၣ် လွဲတလွဲ လွဲတလွဲ လွဲလွဲ ပှၢ်မုၢ်ဘိးမုၢ်ကထူလီၤန့ၣ် လဲၤတိၢ်ဝဲဖဲတၢ်လူၢ်ဒီခိၣ်ဖဲန့ၣ်တကုာ်န့ၣ် တၢ်လူၢ်တလူၢ်တမ့ၢ်လၢဒိၣ်ထဲန့ၣ်ဘၣ်, အဝဲဘံလီၤတစဲးဝဲယလီၤ. တၢ်ဒီခိၣ်ဖဲန့ၣ်တကုာ်န့ၣ် မၤသးတၢ်လီၢ်လီၤပျီတစဲးဝဲနၤ, ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူနၤ ပှၢ်မ့ၢ်ဖါသ့ဂ့ၢ်တၢ်တဲအီၤခွါ ဘၣ်ဒီးတၢ်လီၢ်တတီၤဒုးစ့ကပျဲသုလီၤနီၤ, ကွၢ်ဒုးတၢ်လီၢ်ပျီယီၤယံၤဘၣ်ဒီး ပတၢ်ဟါညါ ပကဆးလီၤပလီၢ်ကျဲ ဆးလီၤပလီၢ်ပကျဲမ့ၢ်ဝံၤ ပကခီဖံသးပှၢ်ဖံသူမဲတဂၤန့ၣ်ယါ. မ့ၢ်ဖါကၠီၤဝါတဲအီၤကအုၣ်လီၤကၠိဖိန့ၣ် တကၠိဖိန့ၣ်လူၤ အယံၤန့ၣ် မ့ၢ်လၢသ့ၣ်ကၠီဝါကၠီန့ၣ် တၢ်သီညါ ဖြိဖြါ ဖြိဖြါ ဝ့ၢ်သ့ၣ်လၢ်လီၤစု ဝၣ်လၢ်လီၤစုန့ၣ် တကၠိဖိသီညါ ဝါ တၢ်အုးတၢ်သီၣ်န့ၣ်ဟဲလံ, သီညါကွံကွံကွၢ်ကွၢ် ကွံကွံကွၢ်ကွၢ်နၤ ပှၢ်တဘျီန့ၣ် ဝဲသ့ၣ်သ့ၣ်ခံဂၤညါ ဆဲးထီၣ်နၢ်ကုလံန့ၣ်, ကွၢ်ကၠိဝဲဒၣ်လူၤ အယံၤန့ၣ် သ့ၣ်လၢ်လီၤစု ဝၣ်လၢ်လီၤစုန့ၣ် သ့ၣ်ဒ့ဟိဝၣ်ဒ့ဟိလီၤဆီလီၤကလံၤမုၢ်လီၤမးနၤ တၢ်အုးတၢ်သီၣ်န့ၣ် အုးဖျါထီၣ်ဒ်တဒုတပြ့ဘၣ် ယိၤဖးဒိၣ်သ့ၣ်တဖၣ်န့ၣ်, နပုၢ်တဂၤ နခးမ့ၢ်န့ၣ် နပုၢ်တဂၤ နယီၤတၢ်တခီတဂၤ နယီၤပ့ၢ်ဝဲလဲၣ်နၤ, ဝ့ၢ်ဖါသ့ၣ်ဂ့ၢ်တဲအီၤ ဖျီခွါ မၤက့ၤလီၤ, မၤက့ၤလီၤဒ်တယၤဘၣ်ဘၣ်ခွါဧၢ, ပညိၣ်လီၤဘၣ်နကျိတဝဲဒၣ် ပခးစၢ်ဘၣ်ထံၣ်, ခးမ့ၢ်တပ့ၢ်ဘၣ်ဒီး မ့ၢ်တပျံၤဘၣ် မ့ၢ်တစံၣ်ဘၣ်ဒီး အိၣ်တၢ်ကလံၤပဘၣ်စံးလီၤတၢ်တဲအီၤ တၢ်ဒ်တကလုာ်တၢ်တမ့ၢ်တဲပြဲၢ်တၢ်ဝံတၢ်နါဘၣ် န့ၣ်, တဘျီန့ၣ် မ့မ့ၢ်လၢဖါကၠီၤဝါန့ၣ် တရူးလီၤဝဲကျိချံပှၤသၣ်တၢ်အူတၢ်ပီန့ၣ် ပအုၣ်နုာ်ကျဲတလီၤထီယိယိမူဆ့မူအီၤလၢပှၤခးဆၣ်ဖိကီၢ်ဖိသ့ၣ်တဖၣ်န့ၣ်နၤ, ကွၢ်နၤတၢ်ဟဲဘိထီၣ် ဘိထီၣ်ခွါဧၢ ခးနၤ, ခံသၢနံၤကျိပအိၣ်ထီၣ်ဒီးလံ လၢကျိပအိၣ်ထီၣ်န့ၣ် ခံဒ်န့ၣ်လီၤကစဲးလံ သ့ၣ်န့ၣ် ပှၤလီၤတဲာ်မး ဖီဖီ, လီၤတဲာ်တယၢၢ်ဃၢတံၢ်နၤ, ဝ့ၢ်လၢတမူတကိးသ့ၣ်တဖၣ်န့ၣ် ကွၢ်တၢ်ပီၢ်ခံတၢ်လံန့ၣ် ဟဲလူၤစံၣ်မးန့ၣ်တၢ်န့ၣ် ပှၤမဲာ်တဘ့ၣ်ဘ့ၣ်တဖုဘၣ် တၢ်အုးသ့ၣ်တဖၣ်န့ၣ် ဟဲလူၤဒၣ်ဝဲဒီးသကိးခံန့ၣ်, ဝ့ၢ်ခွါဧၢ စံၣ်စံၣ်ခွါနၤ ပှၤခံဂၤန့ၣ် စံၣ်ဒီးစံၣ် စံၣ်ဒီးစံၣ် လီၤဒီးကစၢ်ဖဲန့ၣ်နၤ တရူးလီၤဒီးဖိန့ၣ် ပှၤတၢ်အုးန့ၣ်ဟဲလူၤလံ, ကွံကွံကွၢ်ကွၢ် ကွံကွံကွၢ် ဘၣ်နီၤတၢ်န့ၣ် ပှၤကညီဟဲဘၣ်လၢအလီၢ်အကျဲတကၠိကၠိယၤ တဲတဘၣ်ဘၣ်တၢ်န့ၣ်, ပှၤနၤတဘျီန့ၣ် အဝဲစံၣ်ဒီးစံၣ် စံၣ်ဒီးစံၣ် စံၣ်စံၣ်စံၣ်ဒီး တံၤတဲာ်မးဒီဒီနၣ်ရံၣ်နၤ နၤတၢ်အုးတၢ်သီၣ်သ့ၣ်တဖၣ်လူၤဖးထီမးဒီး အဝဲသ့ၣ်သ့ၣ်န့ၣ် ဝ့ၢ် တမံၤလၢတယာ်ကတၢ်ခံတၢ်ခိတၢ်ခံတၢ်ဘၣ်လၢ ဘၣ်န့ၣ်လဲၤစံၣ်တုၤဝဲတၢ်လီၢ်လီၤပျီကဒီးဖဲန့ၣ်တကွဲးနၤ နၤ သ့ၣ်ဒိၣ်ကျိၤသီဒီးအိၣ်ဒီးအိၣ်ယၤ ဘၣ်ဆၣ်အိၣ်န့ၣ် အကၠီစုၤန့ၣ် ယံာ်တစဲးဖိ တမ့ၢ်ဘူးထီၣ်တံၢ်ဖဲသၢချံလွံၢ်ချံယဲၢ်ချံဃုချံယဲၢ်န့ၣ်တမ့ၢ်ဘၣ် အိၣ်န့ၣ် ကၠီကၠိန့ၣ်ဟံၣ်အိၣ်ဖျဲၣ်ခံဖျၢၣ်ညါယဲၢ် ပှၤနၤခွါဧၢ တ့ၢ်လၢနကျိဒီးတၢ်တဲအီၤ ဝဲဖါသ့ၣ်ဂ့ၢ်န့ၣ် တ့ၢ်လီၤဒီးကျိလံ နၤတ့ၢ်လီၤဘၣ်ကျိနၤ မ့မ့ၢ်လၢဖါကၠီၤဝါန့ၣ် တ့ၢ်လီၤဘျါအ့ၣ်မနၤအ့ၣ်ဝံၤလီၤန့ၣ် အဝဲနီၣ်ဝဲလၢအပၢ်တၢ်ကတိၤနၤဧၢ ကဲဖိခွါဧၢ နၤသူအီၤကျိချံတၢ်အူတၢ်ပီလၢတကလုာ် တၢ်န့ၣ် တၢ်အူတၢ်ပီကျိချံန့ၣ် အိၣ်အကလုာ် ဘျၢကလုာ်ညါအံၤ တၢ်တဲဝဲဒၣ်တၢ်မ့ၢ်အိၣ်ပှဲၤကလုာ်ပှဲၤကလုာ်တယၤတဘၣ်ဘၣ် အဃိန့ၣ် မ့ၢ်တိၢ်ဘၣ်ဒီးတၢ်ဒူတၢ်ဃိၤနၤ လၢတမ့ၢ်ဝဲဒၣ်တၢ်ဝံတၢ်နါဘၣ်န့ၣ် မၤထီၣ်ကျိချံတဖျၢၣ်အံၤ နအူထီၣ်တၢ်အူတၢ်ပီန့ၣ် နခးကွၢ်ဝဲ က့ၤကွၢ်လီၢ်ခံတချုးဘၣ် ပှၤတဘျီန့ၣ် အဝဲနီၣ်ဘၣ်တၢ်ကတိၤန့ၣ် ထုးဝဲလိၤချံဘၣ်ဃးလၢတၢ်အူတၢ်ပီတဖျၢၣ်န့ၣ် ပှၤပူၤန့ၣ်ဝဲဃဲ နရိးတၢ်အူတၢ်ပီနံၤနူ နံၤနူနံၤန့ၣ်တဖျၢၣ်ဖိန့ၣ် ပှၤ အဝဲဝံၤန့ၣ် ပညိၣ်ဃီလံနၤ ခွါဧၢ အိၣ်နၤသ့လၢတခိၣ် ယဲယကအိၣ်လၢတခိၣ်နီၤ တၢ်တဲအီၤ ဟ့ အိၣ်ဘူးဧါခွါ တလိၣ်လိၣ်စးက့ၣ်စးကိၢ်ရံး တၢ်တဲအီၤခွါ ယမ့ၢ်တဲနၤဒီး လၢအိၣ်န့ၣ်အိၣ် ယမၤစၢၤနၤသ့လီၤ န့ၣ် ဖါသ့ၣ်ဂံၢ်တကနၣ်ဘၣ် ဖါကၠီၤဝါကလုၢ်န့ၣ် အိၣ်ဝဲသ့ၣ်တခီခီတပၤပၤန့ၣ်နၤ ခီကွၢ်ကၠိလံ နတၢ်အုးန့ၣ်ဟဲဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤ တကၠိဖိန့ၣ် အဝဲပကတဲမး မ့မ့ၢ်လၢ အဝဲဒၣ်ဖါသ့ၣ်ဂံၢ်န့ၣ် ကျိပအိၣ်ထီၣ်လံနၤ လၢကျိပအိၣ်န့ၣ် ဘၣ်ဒီးတၢ်န့ၣ်ယံာ်ဘၣ်တစဲးဖိဧါ နၤခးတဘၣ်နၤ ပှၤတၢ်အုးနၢ်ဟူလၢပှၤကညီအိၣ်န့ၣ် နဟဲစံၣ်ဒီးလၢမဲာ်ညါဒုန့ၣ် မၤသးဒိၣ်လီၤဆီတစဲးဖိနၤ တကၠိဖိန့ၣ် ဖါကၠီၤဝါန့ၣ် ကွၢ်ဘူးထီၣ် ဘူးထီၣ်ဘူးန့ၣ် ဖါကၠီၤဝါန့ၣ် ကျိပအိၣ်ထီၣ်လီၤလံ လၢကျိပအိၣ်န့ၣ် နတၢ်အုးဖးဒိၣ်ဝဲဒၣ်မဲာ်ညါဒုန့ၣ် လီၤကစၢ်ညါပ့လ့လ့ နခီၣ်ဘုတၢ်ဒီးသ့ၣ်ဂံၢ်ဝၣ်ဂံၢ်ဝဲန့ၣ်နၤ ပှၤတုၤမ့ၢ်ဖါကၠီၤဝါကျိပအိၣ်ဒီးတဘျီညါန့ၣ် ပအိၣ်ထီၣ်န့ၣ် ဒိၣ်လီၤဆီတစဲးဖိနၤ ဒိၣ်အဒိၣ်န့ၣ် ယံာ်လၢကျိပျီန့ၣ် ကသဲဖးယၤ တၢ်တဲဝဲ ဝ့ၢ်သီလီၤကလၢၤဝဲပှၢ်န့ၣ် ဒါ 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 ဝ့ၢ် တၢ်အုးန့ၣ် ပတုာ်မၤဖရူနၤ အိၣ်မးဘှ့ၣ်ယုၢ် နသီၣ်နီၣ်ဒုလၢၤဘၣ်ဝဲန့ၣ် ဝါ တနီၤနီၤဒီးကၠိကၠိနၤ တကၠိဖိန့ၣ် တၢ်အုးသ့ၣ်တဖၣ်န့ၣ် ကွၢ်သးမဲာ်သၣ်သီၣ်ညါ ကၠူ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 နၤ မ့ၢ်တဲကျိၤဝါကျိၤတဲ အ့ကလ့ၣ်ကျိၤဒံးယၤဘၣ်ဘၣ်နၤ အီနၤ တကၠိဖိဒ်က့ၤတွံၢ်ဝဲဒၣ်တၢ်ဖးဒိၣ်တနံၤလံ နက့ၤတွံၢ်အသကိးတနံၤနမညါက့ၤစံၣ်ဒီး ဖါကၠီၤဝါကွၢ်ထွဲဝ့ၢ် ဒီးတၢ်အုးတၢ်သီၣ်သ့ၣ်တဖၣ်လၢ်လီၤ အဝဲခးသံန့ၣ်တဒုလံဒီး အဝဲက့ၤကွဲးလိာ်သကိးန့ၣ် ပှၤမ့ၢ်ခံဂၤန့ၣ် ကွၢ်နံၤမိၢ်လံ မိၢ်လံ မိၢ်လံ က့ၤတွံၢ်လၢတၢ်တကိးဒီး ပှၤအတၢ်န့ၣ်အတၢ်ကျၢၤယဲနၤဧၢနၤ အတၢ်က့ၤတွံၢ်မးလၢသကိးနၤ ပှၤဆ့ၣ်နီၤအိၣ်ဘှံးသးနံၤမိၢ်လံ မိၢ်လံမိၢ်လံခံဂၤန့ၣ် ပှၤ မ့ၢ်ဖါသ့ၣ်ဂံၢ်ဒီးတဲအီၤခွါဧၢ တၢ်အုးသ့ၣ်တဖၣ်ဒုးက့ၤလံနၤ ပှၤနမၤနကျိမုၢ်တခိၣ်န့ၣ် ပိၢ်ဒိၣ်လီၤဆီန့ၣ် ဘၣ်ယၤမုၢ်တခိၣ်ဃီဒီး နခးတၢ်လၢခံတထံၣ် ဒိၣ်လီၤဆီတၢ်လဲၣ်နၤ. လိၣ်ဘၣ်ခွါ ကးက့ၣ်ကးကိၣ်တၢ်သ့ၣ်တဖၣ်က့ၤတၢ်ဒီသဒၢပှၤလီၤ လၢကးက့ၣ်ကးကိၣ်ဒုးဘၣ် ပမ့ၢ်ပူၤဖျဲးတထံၣ်န့ၣ်ဘၣ်လီၤ တၢ်တဲအီၤ. မ့ၢ်ဒ်မ့ၢ်ယၤခွါ မ့ၢ်မံၤမံၤန့ၣ် တၢ်တဟါညါပကမၤက့ၤယလီၤ. အဃိန့ၣ်ဒီး ဘၣ်ဃးလၢနကအိၣ်တၢ်လီၢ်တၢ်ကျဲဖဲတီၤယၤ တဘျီန့ၣ် ဖါကၠီၤဝါန့ၣ် စၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဟီ ယၢ်ဟီ ယၤကွၢ်တၢ်လီၢ်တီၤဒီး ဘၣ်ဃးသ့ၣ်ဂံၢ်ဝၣ်ဂံၢ်ဒီး အိၣ်လၢန့ၣ် အိၣ်တကပၤဖဲတၢ်လီၢ်ဖဲအဝဲဆ့ၣ်နီၤအိၣ်ဘှံးအိၣ်သါလီၢ်တတီၤန့ၣ် ဖဲတၢ်လီၢ်တတီၤန့ၣ် အိၣ်သ့ၣ်ဖးဒိၣ်ဖဲန့ၣ်တခိၣ်ယဲနီၤ တဒိၣ်တဆံးဘၣ်တဖီဟုဘျဲၣ်ခံဖီဟုယဲနီၤ သ့ၣ်ဖဲန့ၣ်တခိၣ်န့ၣ် ပှၢ်ဖးထီပၠီ အဒံအတြၢ်တအိၣ်အါအါဘၣ်. မ့ၢ်ကွၢ်ဒီးလၢသ့ၣ်လၢအဂုၤအဂၤသ့ၣ်တဖၣ်န့ၣ် ကၠီကၠိလီၤတခိၣ်တခိၣ်ဖးယံၤယံၤနၤ တၢ်မ့ၢ်အိၣ်လၢတပှီၤမနုၤဒုးအိၣ်အါယဲ. ကဲ ဖါသ့ၣ်ဂံၢ်တဲအီၤခွါဧၢ တမံၤတမံၤဂ့ၤန့ၣ် ခါခါဒီးမုၢ်ဃ့လီၤတနၣ်ရံၣ်ဘျဲၣ်လံနီၤ အဃိန့ၣ် တၢ်တဟါညါအံၤဒုးဘၣ်ဒီး ပကအိၣ်ဝဲဒၣ်ဖဲသ့ၣ်တခိၣ်လီၤ ပကဆီခးဖဲလီၤ. ဘၣ်မနုၤဃိလဲၣ် တမံၤတမံၤန့ၣ် ဖံသးပှၢ်ဖံသူမဲတဂၤန့ၣ် ကဘၣ်ဟဲတၢ်ဒုးလီၤတံၢ်လံ. မ့ၢ်ဟဲဒီးတၢ်တဘျီညါဒုး သးကကွၢ်စၢ်မဲာ်သၣ်ဒံး မ့ၢ်သၣ်မၤသးလဲၣ် မ့ၢ်ဒူဒူကိးကိးမးတဘၢဘၢ ယအဲၣ်ဒိးကွၢ်ဆၢၣ်မဲာ်လီၤနီတဘျီနၤ. တၢ်တဘျီညါဒုး ယတပျဲက့ၤလၢၤဘၣ်နၤ တၢ်တဝီညါ တဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲဝၣ်လံနီၤ လဲၤကျီဝဲသ့ၣ် လဲၤကျီဝဲဝၣ်န့ၣ် တ့အဒၢဖိကၠီလၢသ့ၣ်ခံန့ၣ်နၤ တနီၤနီၤပှၤတ့အဒၢဖိကၠီလၢသ့ၣ်ခံန့ၣ် ကိးဒီးပှၤလဲၤတ့ထီၣ်ပီၤနၤနီၤ. တနီၤနီၤပှၤကိးဒၣ်လၢပှၤလဲၤတ့ထီၣ်ပီၤ တနီၤနီၤကိးဒၣ်လၢပှၤလဲၤတ့အဒၢဖိကၠီနၤနီၤ. တဘျီန့ၣ် အဝဲသ့ၣ်သ့ၣ်ဒီသမူဒီသကိးခံဂၤလၢာ်န့ၣ်နီၤ ပှၤလၢတၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် တ့ တ့တ့မုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်လၢတ့ဝဲဝံၤနၤ တ့ဝဲဝံၤတဘျီဒ်နၤ ပှၤ တဘျီဒီး အဝဲသ့ၣ်သ့ၣ်ခံဂၤန့ၣ် လီၤဘဲထီၣ်ကယီယီလံနၤ ကွၢ်ဝဲတၢ်ခိၣ်တၢ်ဃၢၤန့ၣ် တကွံမံၤသၣ်ဒီးအိၣ်ယံၤ တခီမံၤထူၣ်ဒီးအိၣ်ယံၤနၤ လဲၤထၢဝဲအီၣ်ဝဲဒၣ်နၤ အီၣ်ဒီးအီၣ်ဒီးသိၣ်တတံၤသးတတံၤသးန့ၣ်ဘၣ် ထုးထီၣ်ဒီးဆီကံၣ်ဒံးတကပၤန့ၣ် အီၣ်ဝဲန့ၣ် မ့ၢ်ဒ်အီၣ်က့ၤလၢခံခဲဂီၤသ့လဲၣ် မ့ၢ်တသံအီၤဒီးအီၣ်ဘၣ်တၢ်တၢ်လီၤမ့ၢ်န့ၣ် ဆိကမိၣ်ဝဲဒၣ် တဖီတံၤအီၣ်တၢ်လၢၤဘၣ် တၢ်ကၢၣ်သးယဘျီခီန့ၣ်မ့ၢ်နီၤ လၢတၢ်ဒူတၢ်ကိၢ်အကျါယဲန့ၣ် ပှၤ တဲတဂ့ၤ တဘျီန့ၣ် အဝဲသ့ၣ်အီၣ်အီၣ်တၢ်အီၣ်တၢ်အီဝံၤတဘျီန့ၣ်နီၤ ကျီပာ်ဝဲဝၣ်ပီၤမနၤပီၤနီၤ လၢကထီၣ်အဝဲဖှံအဃၢၤနၤနီၤ မ့ၢ်ထီၣ်ဖှံဒီးပျၢ်လီၤဝဲဝၣ်ပီၤပူၤ ထီၣ်အဃၢၤဒီးပျၢ်လီၤဝဲဝၣ်ပီၤပူၤလီၤ. ပှၤအိၣ်ကၠိဖိန့ၣ် မုၢ်လီၤနုာ်လၢကစၢၢ်ချၢဘီယဲၢ် ဘီယဲၢ် ဘီယဲၢ် ပှၤတၢ်တဲအီၤခွါ မ့မ့ၢ်ပထီၣ်လၢသ့ၣ်ခံအီၤ တၢ်တဲအီၤ ပှၤတဘျီန့ၣ် ဖါသ့ၣ်ဂံၢ်န့ၣ်ထီၣ်ဝဲဒၣ်လၢသ့ၣ်ခံနၤ ဖါကၠီၤဝါန့ၣ် တချုးထီၣ်သ့ၣ်ခံန့ၣ် ကွၢ်တၢ်ခိၣ်တၢ်ဃၢၤန့ၣ်ဃဲ ဃဲဃဲ တၢ်လီၤတိၢ်လီၤဆီဒုးလၢအဂုၤအဂၤဒုးတအိၣ်လၢၤဘၣ်. ဘျီဒီးဝဲလဲၤထီၣ်ပယီၤသကိးခံနၤ လဲၤထီၣ်ကြီကြဲး ကြီကြဲး ကြီကြဲး ထီၣ်တုၤဝဲလၢဒၢဖိကၠီပူၤနၤ ထီၣ်တုၤဒၢဖိကၠီပူၤဒီး ပှၢ်တကၠိဖိန့ၣ်လူၤဆ့မၤဆ့လံနၤ ပှၢ်တၢ်ဖိလံၤဖိဃၢ်ဒီးသီၣ်လီၤလံ ကြ့ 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 သီၣ်ကၠိဖိဒီးမုၢ်ဟါတၢ်မးယဲလီၤနၤ မုၢ်ဟါတၢ်လီၤန့ၣ် အဝဲသ့ၣ်သ့ၣ်ဒီသကိးခံန့ၣ်နီၤ ပှၢ်ဆ့ၣ်နီၤ တဲသကိးကတၢ်နံၤနူ နံၤနူ နံၤနူနၤ ပှၢ်နၤ တၢ်တဲအီၤခွါဧၢနၤ ဖါသ့ၣ်ဂံၢ်တဲဝဲဒၣ်ဖါကၠီၤဝါန့ၣ်နၤ ပဟဲဃုဒၣ် ပဟဲဒၣ်ပခံဂၤဒီး ပှၢ်ပှၢ် မ့မ့ၢ်လၢသးဒီးသးမ့ၢ်ဘၣ်တဲလိၤလိၤဒီး သးဟးဃုအီၣ်ဃးဒီးညီနုၢ်ယလီၤ ဘၣ်ဆၣ်တၢ်လၢဒ်တကလုာ်ဒီး သးတၢ်လဲၤခီဖျိ ဘၣ်ဃးလၢသးတၢ်ကူၣ်ဘၣ်ကူၣ်သ့တအိၣ်ဘၣ်နၤ မ့မ့ၢ်ဒၣ်န့ၣ် ကၠိဆူတစဲးဝဲနၤ အဃိန့ၣ် တၢ်ခဲလၢာ်ခဲဆ့ဒီး သးဒိးသန့ၤသးလၢနၤလီၤ တၢ်တဲအီၤခွါ နမ့ၢ်ပူၤဒီးယပူၤလီၤ နမ့ၢ်တပူၤဒီးယတပူၤဘၣ်လီၤ တၢ်တဲအီၤခွါ ဒီးခွါ ဘၣ်နီတမံၤဧါနၤ လၢကးက့ၣ်ကးကိၣ်လၢတၢ်တဂ့ၤပှၤန့ၣ် ဝဲကးက့ၣ်ကးကိၣ်တၢ်မုာ်ဘၣ် ဖါကၠီၤဝါန့ၣ်နီၤ အိၣ်တကၠိဖိန့ၣ် ပှၢ်လါဟဲထီၣ်လံနီၤ ဘီယဲၢ် လါဖီကပီၤလီၤခွံကၠီ လါလါဒ်လါတပှဲၤဘၣ်နီၤ ကပီၤလီၤတၢ်ဖဲန့ၣ် မ့ၢ်လၢသ့ကျဲဝါကျဲလၢ ဖီလီၤဖဲန့ၣ် ခ့ခ့ပီပီ ခ့ခ့ပီပီနၤ ပှၢ်ဝဲသ့ၣ်န့ၣ် အိၣ်ခိးအိၣ်ဒီးအိၣ် အိၣ်ဒီးအိၣ်နၤ ပှၢ်လူၤ အယံၤနၤ လၢယံၤနၤ တၢ်အၢတၢ်သီၣ်ညါကီညီ ကွံ တကၠိဖိန့ၣ် တွံၢ်မီၤလီၤ ဒီးတကံၤသီၣ်မနၤသီၣ် ဘၣ်တပဲာ်ပဲာ်န့ၣ် ဘီသိၣ်န့ၣ် ကိးလၢအယံၤန့ၣ်နၤ ပှၢ်နၤ တဘျီန့ၣ် အဝဲသ့ၣ်သ့ၣ်ခံန့ၣ် ခိးတခိး ခိးတခိး ခိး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 ဒီးတၢ်န့ၣ်နၤ ကဘၣ်ဒီးဖဲ 9 နၣ်ရံၣ်ဘျဲၣ် ဘူးထီၣ် 5 နၣ်ရံၣ် 10 နၤ ပှၢ် တကၠိဖိန့ၣ် တၢ်ဟဲသီၣ်လၢအယံၤတခါနၤ ပြး ပြး ပြးနၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆဲးတၢ်နီတကုလံနၤဧၢ အ့ၣ် မ့ၢ်တၢ်ဟဲသီၣ်တခါမ့ၢ် ဆၣ်ဖိကီၢ်ဖိဟီဧါ, မ့ၢ်ပှၤကညီဘၣ်ဒီးဖံသူမဲတဂၤန့ၣ်ဟီဧါ ဆိကမိၣ်ဝဲ, sorry, တဘျီန့ၣ် အဝဲသ့ၣ်ခံဂၤန့ၣ် ကတဲာ်ကတီၤဘၣ်ကျိချံပှၤသၣ်လံနီၤ, ခိးလံနီၤ, ခိးကွၢ်ပညိၣ်လီၤဝဲဃဲနီၤ, တၢ်တဲအီၤခွါဧၢ ဖါကၠီဝါန့ၣ်တၢ်, ယမ့ၢ်တဲနၤလၢခးမးခးနီၤ, ယမ့ၢ်တဲနၤလၢခးတဂ့ၤန့ၣ် ခးတဂ့ၤအီၤ, ကျဲးကျါခိၣ်ကျဲး yes တဲဝဲဒၣ်, yes ဒ် yes အပှၤ ခိးကွၢ်လံနၤ, နကွၢ်တၢ်ဟဲဘူးထီၣ် ဘူးထီၣ်လၢအံၤန့ၣ် အဝဲဖျါခ့တပဲပဲ, ကပီၤတပဲပဲ, ခ့သူ ခ့သူခ့သူနၤ ပှၤဟဲဘူးဒီးမူဒီးကွၢ်ဝဲဒၣ်ပှၤတဂၤန့ၣ် ဆ့ကူဆ့ကၤန့ၣ် ပှၤသီဆ့ကၤကညီဝါဆါဒီးဘ့ၣ်လီၤ. ဒ်သိးဆ့ကၤထါလၢညါစတဲန့ၣ်ဒ်ဧါ, ဆ့ကၤထါဒီးဘ့ၣ်ဘ့ၣ်လီၤ. ဟဲလံနၤ ဟဲဘူးဒီး ဘူးဒီးဘူးဒီး ဒီးဖါသ့ၣ်ဂ့ၢ်ထံၣ်ဒ်သးဘိကျီတဲာ်လၢလိၤဒီးထံၣ်ဝဲပှၤတဂၤန့ၣ် ဟဲဒၣ်ခိၣ်သၣ်ဃံတအိၣ်နၤ, ဟဲဒၣ်မိၢ်ပှၢ်တကုာ်လီၤနၤ ခိၣ်သၣ်ဃံတဖျၢၣ်လီၤတအိၣ်ဘၣ်. ဟဲဘူးဒီးပလါမ့ၢ်ကပီၤလီၤဘၣ်ထံထံဒ်ပှၤနကွၢ်ဒ်လီၤပျံၤလီၤဖုးနၤ မ့မ့ၢ်လၢဖးကၠီဝဲတကွၢ်တၢ်ဂၢၢ်တပၢၢ်လီၤ သူၣ်တဒ့ဒီဘၣ် သးတဒ့ဒီဘၣ်. တၢ်ဒ်တကလုာ်ဒီး ပှၤထံသးန့ၣ်လံ ကသံၣ်ထံဘၣ်တနီၤယဲဒီး ကွၢ်တၢ်ဃဲ ဃဲခံဂၤန့ၣ်ဒီး ပှၤမ့မ့ၢ်လၢ ပကတဲမးမ့ၢ်ဖးကၠီဝါန့ၣ် တဘျီတခီၣ်န့ၣ် ကၠီဝါဒ်န့ၣ် တဘျီတခီၣ်န့ၣ် သ့ၣ်ညါဒၣ်လၢတၢ်လၢခ့ပူၤပှၢ်ပူၤန့ၣ် တၢ်လီၢ်ဆူၣ်ဝံၤန့ၣ်ဒ်န့ၣ် နဟဲဃုခးအီၣ်တၢ်မ့ၢ်ဂ့ၤ, နတဟဲဃုခးအီၣ်တၢ်ဘၣ်သ့ၣ်မ့ၢ်ဂ့ၤန့ၣ် တၢ်ဝံတၢ်ကျါနမ့ၢ်ဟဲဘၣ်လၢအတီၤလၢအကျဲလၢအလီၢ်လၢအကျဲန့ၣ် အဲၣ်ဒိးဟဲစၢ်ကွၢ်နၤတကၠိၢ်ယဲနၤ အဃိန့ၣ် တခးဝဲဘၣ်. ကွၢ်ဝဲဃဲ ဃဲတၢ်အိၣ်သးန့ၣ် တၢ်ဒုဒ်န့ၣ်ဟဲဘူးဒီး ဒီးဟဲကိးနၤဧၢ, ဝ့ခွါသ့ၣ်ဂ့ၢ် ဝ့ခွါကၠီဝါ, ဝ့, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကၠီထံတမၤသးညါန့ၣ်, ဖါသ့ၣ်ဂ့ၢ်န့ၣ် ဟ့ၣ်ခွါ, ပှၤတဂၤသ့ၣ်ညါလၢပမံၤလဲၣ်နၤ, တယၤဘၣ်ဘၣ်ခွါဧၢ တဝဲ, ခွါခွါဆၢဘၣ်ဆၢ ခွါခွါဆၢဘၣ်ဆၢ, တၢ်ဟဲဘူးဒီး ဘူးဒီးဝ့ခွါသ့ၣ်ဂ့ၢ်, ဝ့ခွါသ့ၣ်ဂ့ၢ်, တၢ်န့ၣ် အကိးဒၣ်ခွါဖါသ့ၣ်ဂ့ၢ်န့ၣ် အမံၤအါတစဲးဖိ, မ့ၢ်ဖါကၠီဝါန့ၣ် ကိးဝဲစှၤစဲးဖိနၤ, ဝ့ခွါသ့ၣ်ဂ့ၢ် ဝ့ခွါကၠီဝါ, ဖဲလဲၣ်နၤ နသုခံဂၤဒီး နသုဟဲတုၤလၢသးတၢ်လီၢ်တၢ်ကျဲလံဒီး သးဟဲတုၤလၢနအိၣ်လံ တမံၤမံၤန့ၣ် ပဟဲစံၣ်လီၤတဲသကိးတၢ်လၢသ့ၣ်ခီၣ်ထံးသုနၤခွါ. အဝဲခံဂၤန့ၣ် ကွၢ်လီၤဒီးပှၤတဂၤအံၤဒီး အခိၣ်သၣ်ဃံတအိၣ်ဝဲန့ၣ် မ့ၢ်အလဲၤတဲနၤန့ၣ် အကိာ်ပူၤတဆူန့ၣ် အိၣ်ဒီးဖဲလဲၣ်, ကွၢ်နၤဒီးအကလုၢ်န့ၣ်သီၣ်လိၤဖဲအမိၢ်ပှၢ်န့ၣ်အိၣ်လဲၣ်, ဒီးခိၣ်သၣ်ဃံတအိၣ်နၤ, ဝ့ မ့မ့ၢ်လၢဖါသ့ၣ်ဂ့ၢ်ဒီးကၠီထံမၤသးနၤ, ကၠီကျီဘီထွံၣ်သံနၤ, တၢ်ယထံၣ်ဘၣ်နီတဘျီဘၣ်, ထံၣ်လၢဖံသးပှၢ်သူမဲာ်န့ၣ်တမျိုး, မၤကဒီးလၢတၢ်တဒုတၢ်တမျိုးလီၤဖဲလဲၣ်, ခိၣ်သၣ်ဃံတအိၣ်တဲတၢ်ပဲာ်ငဲပဲာ်ငဲအပှၤ, ဖါကၠီဝါန့ၣ်ကွၢ်လီၤဃဲနၤ သီၣ်သ့ဘၣ်နၤ တကၠိဖိန့ၣ်ကိးလံနၤဧၢနၤ, ခွါ, ဝ့ခွါသ့ၣ်ဂ့ၢ်, ဝါနၤခွါဧၢ, နၤနသုခံဂၤဒီးနသုဟဲတုၤလၢသးတၢ်လီၢ်တၢ်ကျဲလံဒီး ပတူၢ်လိာ်နသုဒ်တူၢ်လိာ်မုာ်မုာ်နီၢ်နီၢ်လီၤ. ကဲ, တမံၤတမံၤကဒီး နသုမၢသးတဲဆ့ၣ်နီၤတဲသကိးတၢ်ဖဲသ့ၣ်ခီၣ်ထံးတဂၤဒ်ဘီဒီး တလိၤညါဘၣ်နၤ, တမံၤမံၤနၤသုဟဲက့ၤလီၤသ့ၣ်ခီၣ်ထံးသၢခွါ ပကတဲသကိးတၢ်မံၤမံၤလဲၤဟးလၢသးဟံၣ်သးဃီ ခံဂၤန့ၣ်ကွၢ်လီၤဃဲ, နဟံၣ်နဃီအိၣ်ဒီးဖဲလဲၣ် နခိၣ်သၣ်ဃံမးတအိၣ်ဒီး ခံဂၤန့ၣ်ကွၢ်တၢ်ဃဲ, ဝဲဒၣ် လၢဝဲသ့ၣ်ခံဂၤန့ၣ် တတဲတၢ်လၢၤဘၣ်, အိၣ်လၢသးပူၤလီၤ, ဟဲထီၣ်တဂ့ၤ, နဟဲထီၣ်ဒီးသးခးနၤပှၢ်တၢၢ်နၤ, ပှၤတဲတကတၢၢ်ဒီး, သ့ၣ်န့ၣ်သ့ၣ်ကပၤလိၤနသီၣ်ညါ ကြီ ခြဲး ကြီ ခြဲး ဒ်သိးဝဲထီၣ်ဝးမၤတၢ်ဖဲသ့ၣ်ခီၣ်ထံးန့ၣ်နၤ ဝဲနၤဝဲသ့ၣ်ခံဂၤန့ၣ် ကွၢ်လီၤဒ်ပှၤ, မ့ၢ်ဖါသ့ၣ်ဂ့ၢ်ဖုၣ်မၤဆၢပှဲၤ တၢ်တဒုန့ၣ်ဟဲထီၣ်ညါဃီၤဃာ်, ဃီၤဃာ်, ဃီၤဃာ် ဟဲထီၣ်မၤမၤတၢ်လိၤတ့ၢ်နၤ, ဝ့ၢ်, တဘျီန့ၣ်ကွၢ်ဃီၤတၢ်ဖါကၠီဝါမဲာ်, ဖါကၠီဝါန့ၣ်ကျဲသးခိၣ်ဃဲနၤ, တဘျီန့ၣ်ဟဲထီၣ်လံ, နဟဲထီၣ်လီၤဖးဖီဘျီန့ၣ်န့ၣ် ပှၤ, မ့မ့ၢ်လၢဖါသ့ၣ်ဂ့ၢ်မၤယံာ်မၤနီၢ်သး ပာ်ဆူထီၣ်သးလံနၤ, ဖီလီၤပကၠီတဘိန့ၣ် တဖျါဝဲန့ၣ် ပာ်ဆူထီၣ်သးန့ၣ် ပှၤပညိၣ်ဝဲလိၤလိၤ ဖဲတၢ်ခိၣ်သၣ်ဃံတဒုန့ၣ် အကစၢ်တဒုန့ၣ်တအိၣ်ဘၣ်န့ၣ်လီၤ, ကၠီဖဲန့ၣ်ကျိပိာ်ထီၣ်လီၤလံ လၢကျိပိာ်ထီၣ်န့ၣ် ပှၤအတၢ်န့ၣ်စုတပျၢ်မးတကပၤ, အခီၣ်တတပျၢ်ဘၣ်, အစုလီၤထွဲတပျၢ်တပျၢ်ဘၣ်, တပျၢ်ဝဲစုက့တကပၤလီၤနၤ, လီၤတဲာ်လီၤတဲာ်ယဲမးနၤ, လၢသီဟ့ခွါ, ဒီးနမၤနမၤကျိဆၢတကပၤဒီး ပှၤတဃဲလဲၣ်နၤခွါတဝဲဒၣ်, ပဟဲအိၣ်သကိးနသုဒီးနသုပျဲဝဲမၤကျိဆၢဃာ်လၢ်လဲၣ် ဟဲထီၣ်လံ, ဟဲထီၣ်ဒီးလံနၤ, ဟဲထီၣ်ဒီးလံန့ၣ် ပှၤဖါကၠီဝါန့ၣ် ရိတၢ်အူတၢ်ပီနံၤနူနံၤနူ တၢ်အံၤထီၣ်ကျိချံပှၤသးတၢ်အူတၢ်ပီလီၤ, အူလီၤဖဲကျိပျီခိၣ်တၢ်န့ၣ်, သၢထံၣ်န့ၣ် ခွါ, နသုးနီတစဲးကွဲပှဲၤ, ပှၤလၢသုးဘၣ်တသးန့ၣ် ဖါကၠီဝါန့ၣ် ပညိၣ်လီၤဘိဘိနၤ, နဟဲထီၣ်မ့ၢ်တုၤဝဲတၢ်ခိၣ်ထီးမး, လၢနကဖီၣ်ထီၣ်သးဒဲဖိကၠီဒီး နဘျးနီၤဟီ ကွၢ်လီၤတီပံန့ၣ် ဟဲထီၣ်, ဘူးထီၣ်, ဘူးထီၣ်လၢကဖီၣ်ထီၣ်ဒဲဖိကၠီ ကၠီခံန့ၣ် ကျိခီၣ်ထံးန့ၣ် တကၠိဖိန့ၣ် ကၠီဝါကျိပိာ်ထီၣ်လံ လၢကျိပိာ်န့ၣ် လီၤတဲာ်ညါရီဖီ, ကပသူညါ, ဖဲန့ၣ်ပှၤ, တၢ်ဘၣ်ဃဲနၤ, ဝ့ၢ်ခွါ, နမၤနမၤကျိဆူၣ်ထီၣ်လံ, ဆူၣ်ထီၣ်လံ, ပှၤပျံၤလံနၤ, ပှၤကဂဲၤဆၢထၢၣ်ဒီးကပံၢ်ကပၢ်န့ၣ် ဖါကၠီဝါန့ၣ် တအံၤလီၤဒီးကျိချံနၤ, ဟဲထီၣ်နီတဝီဒီး, မ့ၢ်တၢ်တဝီညါဒီး ယကမၤတုၤလၢနကျဲကတၢၢ်လီၤနၤအံၤ နမၤတံာ်တာ်လီၤသးတဂ့ၤဒီး နကျဲနလဲၤပကျဲပလဲၤတၢ်, ပှၤဖါကၠီဝါတအံၤလီၤကျိချံန့ၣ် ပညိၣ်လီၤလံနၤ ဟဲတဂ့ၤနၤ ဘိဘိထီၣ်တံၢ်ဒံးမၤသးဆူၣ်ဒိၣ်ကဲး, ပှၤ, တၢ်ခိၣ်သၣ်ဃံတအိၣ်တဒုန့ၣ် ကွၢ်ဒီးလိၤညါလၢၤဘၣ်, ကွၢ်ဒီးတၢ်တဖျၢၣ်ဖိန့ၣ်နၤ, အတၢ်ဃၣ်သးလၢချၢဒီးက့ၤဝဲန့ၣ် က့ၤတပှၢ်တၢၢ်န့ၣ် တကွၢ်လီၤလီၤက့ၤဘၣ် ကွၢ်လီၤက့ၤဒံးဘၣ် တၢ်ခိၣ်သၣ်ဃံတအိၣ်, က့ၤဖြး ဖြးဖဲလီၢ်ကပီၤကျါန့ၣ် ခံခံပီပီ ခံခံပီပီဒီးတၢ်ကသွံ ကသွံ ကသွံတကၠိဖိန့ၣ် လီၤမၢ်ဝဲတၢ်ကဒံကျါန့ၣ် ပှၤနီၤ, မ့မ့ၢ်လၢဖါသ့ၣ်ဂံၢ်ဒီးသးတဖိဒီးဟိထီၣ်က့ၤမၤတကဲ အ့ၣ်အ့ၣ်ဒီးခွါ တၢ်တဒုဒီးမတၤဒုလဲၣ်, မ့ၢ်စ့မ့ၢ်လၢပှၤကညီဒီး ဖဲလဲၣ်နၤ ကိၢ်သၣ်ဃံထီၣ်တၢ်ဒု, သးခးဒီးသးကျိတၢ်တဘၣ်နီတမံၤန့ၣ် နခးနကျိဒီးကဲထီၣ်ကိးထံၣ်နၤတၢ်တဲ, မ့ၢ်တသံဝဲနာ်က့သ့ၣ်န့ၣ် ဘၣ်တကိးတၢ်တၢ်န့ၣ်, ခွါ တၢ်ဒ်တကလုာ်တၢ်နဟးလၢပှၢ်ပူၤဒီး, မ့ၢ်လၢပှၢ်မုၢ်ဆ့ၣ်မုၢ်ဂီၤဒီးတဘၣ်တၢ်နီတမံၤဘၣ်, နဟးလၢပှၢ်လၢပှၢ်မုၢ်သီထိတၢ်လီၢ်လၢအဆူၣ်ဒီး အါတက့ၢ်နတိၢ်ဝဲတၢ်သ့ၣ်တဖၣ်အံၤလီၤ. အဆိကတၢၢ်ဒ်န့ၣ် ပှၤတၢ်ဂ့ၤတၢ်ဝါလၢမ့ၢ်တအိၣ်လၢပှၤဘၣ်ဆၣ်သနာ်က့န့ၣ်, ဘၣ်ဃးလၢတၢ်သူၣ်ဒူသးဒူကတၢၢ်တခါန့ၣ် အရ့ဒိၣ်ကတၢၢ်လီၤ. တၢ်သူၣ်ဒူသးဒူမ့ၢ်တအိၣ်န့ၣ် နမ့ၢ်ပျံၤတၢ်မ့ၢ်ဖုးဒီးပှၤတၢ် နမ့ၢ်စံၣ်တမှံလီၤတဲာ်လၢသ့ၣ်ခံ နမၤတၢ်တဘၣ်နီတမံၤဘၣ် နကဘၣ်မၤမနုၤလဲၣ်. တၢ်သူၣ်ဒူသးဒူမ့ၢ်အိၣ်ဘၣ်ဒီးကမၤစၢၤနၤညါ ဖးဒိၣ်ညါ တၢ်တဲအီၤခွါ, တၢ်တဲအီၤခွါမံၤမ့ၢ်သးကတိၢ်နီၣ်ဃာ်ဒၣ်ဝဲ တဘျီဒီး မ့မ့ၢ်လၢဖါကၠီၤဝါတၢ်တဲအီၤခွါ မ့ၢ်ဘၣ်သးမံလံဧါနၤ, ဘၣ်သးမံဒီးကဒၢက့ၤလဲၣ်, မ့ၢ်ဘၣ်သးမံန့ၣ် မံဆိထီၣ်တဲအီၤ သးကခိးဆိဝဲယကျဲဒံး ဖါကၠီၤဝါန့ၣ်တဲအီၤ, သးခိးမ့ၢ်တုၤလၢ ဖးဖီမုၢ်တကွၢ်မုၢ်မး သးမ့ၢ်ဘူးဒီးကမံဘၣ်ဒီး သးကကိးဂဲၤထၢၣ်နၤနီၤခွါ, န့ၣ် ပှၤ တဘျီန့ၣ် ဖါသ့ၣ်ဂံၢ်န့ၣ်တီၢ်လီၤဒီး ပှၤမၤတၢ်လၢလံာ်တၢ်လၢထၢကူဖဲန့ၣ် တကွၢ်သ့ပူၤကျိၣ်သးမံဝဲပူၤကနံၤ, သးသီကူနံၤ ကူနံၤနၤ, ဖါကၠီၤဝါန့ၣ်ခိးလီၤလံ, ခိး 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 ခိးလၢထိၣ်တၢ်ယိာ်လၢမုၢ်နၤခွါနၤကညီ ခိး မ့ၢ်ဒိကိလၢမုၢ်နၤဟီ မ့ၢ်တၢ်အုးတၢ်သီၣ်ကိးဒီးအူ အူ နထွံၣ်မီၤမတၤမီၤ ပှၤတၢ်လၢပှၢ်မုၢ်သီထိပူၤ ဆၣ်ဖိတၢ်ဖိတၢ်လံၤဒ်တကိးတမံၤကိးတမံၤလီၤ. တနီၤနီၤကတဲထီၣ်ဝဲ အမုၢ်နၤတၢ်က့ၤလံ တၢ်ဖိတၢ်လံၤကိးဒံး တၢ်ဖိတၢ်လံၤန့ၣ် အိၣ်ဒၣ်ကလုာ်အါအံၤ အိၣ်ဒီးမုၢ်ဆါခီအိၣ်တနီၤ မုၢ်နၤခီအိၣ်တနီၤ မုၢ်နၤခီတနီၤန့ၣ် ဟးဃုအီၣ်ဆၣ်ဒီးကိးဝဲန့ၣ် တမ့ၢ်လၢမုၢ်နၤခီမး တၢ်ဖိတၢ်လံၤဘှ့ၣ်တမ့ၢ်ယဘၣ်ဒၣ်န့ၣ် ပှၤနၤခီတခီ ခီခီခီတၢ်န့ၣ် ပှၤဖါကၠီၤဝါန့ၣ်သးလဲၤတယၢၤ ဘိဘိကမံခ့ဘၣ်သး ဘိဘိကမံခ့ဘၣ်သး ပှၤပာ်ဆူၣ်သးနၤ ပှၤဖီၣ်ထီၣ်လၢအကျိခိၣ်န့ၣ် ပှၤထံၣ်လီၤခါဃဲ နခီ ခီဖဲဘူးဒီးလၢ 12 နၣ်ရံၣ် ဘူးဒီးလၢ 1 နၣ်ရံၣ်ဘျီန့ၣ် တၢ်ဟဲသီၣ်ထီၣ်လၢအယံၤန့ၣ် ပြး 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 တဘျီဖါကၠီၤဝါန့ၣ် ပှၤနီၣ်ထီၣ်သးလံနၤ တၢ်မံတမံဘၣ်သးမူနီၣ်န့ၣ်ဘၣ် ဝဲနီၣ်ထီၣ်သးလၢန့ၣ် ကွၢ်ထံဝဲဃဲ နဘံၣ်ဃ့လီၤမဲာ် ကွၢ်ထီၣ်လၢတၢ်ခဲကျါလံန့ၣ်တကုာ်န့ၣ် တၢ်သီၣ်ပြး ပြး ကၠိဖိလီၤမၢ် တၢ်ဟးသီၣ်တသီၣ်လၢၤဒီး နဒုးဟးသီၣ်တခါန့ၣ် မ့ၢ်ဘၣ်ဒီးတၢ်ဖိတၢ်လံၤဝဲ မ့ၢ်ဘၣ်ဒီးတၢ်ဖိတၢ်လံၤဒီး ကယၤနၤတၢ်ဖိတၢ်လံၤတထံၣ်နၤ ကမၤတၢ်မံၤလၤနီတဒုန့ၣ် ဆိကမိၣ်ဝဲ ပှၤခိးလီၤလံနၤဧၢ ခိးဃဲ ဃဲတကၠိဖိတၢ်သီၣ်ဒီး ပြး ပြး ပြးနၤ ပှၤ အိၣ်ညီလီၤနၤဧၢ တၢ်သီၣ်ခါဒီးမ့ၢ်ဆၣ်ဖိကီၢ်ဖိသီၣ်ဘၣ်နၤ တၢ်ခီၣ်တခီ ခံခီသၢခီလွံၢ်ခီ တ့လီၤတရံးလီၤဝဲဒၣ်တလီၤထိလီၤလံနၤ တရံးလီၤဝဲတလီၤထိလီၤဒီး ပုၢ်နုာ်တၢ်လၢကျိချံပှၤသးတၢ်အူတၢ်ပီန့ၣ် ရိဝဲတၢ်အူတၢ်ပီလံ နံၤနူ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  စဝဲ ဝံၤလီၤန့ၣ် ခိးဃဲနၤ တကၠိဖိန့ၣ် တၢ်ကလုၢ်န့ၣ်သီၣ်လီၤလၢအံၤန့ၣ် တၢ်နံၤတၢ်သီၣ်နၤဧၢ ဝဲနၤတၢ်နံၤတၢ်သီၣ်တခါန့ၣ် နဘၣ်ဒီးဖံသူမဲဖံဝံနါတဂၤန့ၣ် နကလုၢ်သီၣ်ဒ်န့ၣ် ကံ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  ပှၤနံၤထံၣ်န့ၣ် ပှၤမ့ၢ်ဖါသ့ၣ်ဂံၢ်န့ၣ် မ့ၢ်ဒ်ဖုးတဆဲးခိၣ်နီၣ်ထီၣ်သးညါရီၤနၤ ဟ့ ခွါ နဒုးကိးဒီးမၤဒုးနံၤဟါလီၤ နံၤဟါလီၤဃာ်လၢဖံသူမဲန့ၣ်ကလုၢ်လဲၣ် အိၣ်တၢ်တၢ်တဒုန့ၣ်လီၤခွါ မ့ၢ်လၢတၢ်ဂ့ၤတၢ်ဂၤဒ်တအိၣ်ဘၣ် ဒ်ဟဲလူၤဝဲလံ ဟဲစၢ်ပၠးဝဲလီၤ အံၤဒ်ပမၤဘၣ်ဒိဘၣ်ထံးအီၤလၢညါတဘျီခံဘျီန့ၣ်ဒ် လူၤဝဲမ့ၢ်တန့ၢ်ဝဲဒ်တပျၢ်ဝဲညီညီဘၣ် ဘၣ်ဆၣ်သနာ်က့တၢ်တဝီညါဒ် သးဘၣ်မၤဝံၤက့ၤတၢ်ဖံးတၢ်မၤလီၤ တၢ်ဖံးတၢ်မၤမ့ၢ်တဝံၤဘၣ်ဒီး တၢ်ဖံးတၢ်မၤဒ်တကတၢၢ်ထီၣ်ထီၣ်ဘၣ် မ့မ့ၢ်လၢဖါသ့ၣ်ဂံၢ်ဒီးတ့ၢ်လီၤ ကျိချံဒီးတ့ၢ်လီၤပာ်ဝံၤလံ ခိးဖီၣ်ဒီးကျိခံဂၤန့ၣ် ပှၤမံၤန့ၢ်လၢၤဘၣ် တကၠိဖိန့ၣ်တၢ်သီၣ်လၢ ယံၤန့ၣ်သ့ၣ်ဒ်န့ၣ် ပြီ ပြး ပြီ ပြးနၤ တကၠိဖိန့ၣ်ကွၢ်ဒီးသ့ၣ်လၢအယံၤတခိၣ်န့ၣ် လၢကပီၤန့ၣ်ဖျါဒီး ခံခံဖီဖီ ခံခံဖီဖီနၤ လဲၤမၤသူသူနၤ တဘျီထံၣ်ဒီးဖံသးပှၢ်န့ၣ် ခိၣ်သၣ်ဃံဖုရူနါဖုရူန့ၣ် အိၣ်လၢသ့ၣ်ခံန့ၣ်ဟဲလီၤလၢခိၣ်ခံလီၤလးန့ၣ် ဒ်သိးတိတဲာ်စတဲန့ၣ်နၤ ဟဲလီၤညီကူညီ ကူညီ ကူညီဟဲတုၤဒၣ်ဖဲ အဝဲဒၣ်စံၣ်လီၤတုၤဖဲသ့ၣ်ခီၣ်ထံးန့ၣ် အဝဲဟဲညါဖြီ ဖြီနၤ ကွၢ်ကၠိဒီးမဲာ်ညါ ပှၤနံၤနၤ နံၤဆဲးအဲၣ်ဒၣ်ဒီးပှၤတဂၤန့ၣ် တမ့ၢ်ယနံၤဘၣ်နၤ အဝဲနံၤနီၤ မ့ၢ်အ့န့ၣ်ဒ်အ့န့ၣ်လၢတၢ်မုၢ်ပှၢ်ဘိန့ၣ် တၢ်အဝဲနံၤဆဲးအဲၣ်ဒၣ်ဒီး ဝဲနၤ တဘျီန့ၣ် တၢ်မုၢ်ပှၢ်ဖံသးပှၢ်တဂၤန့ၣ် နပှၢ်မ့ၢ်ဖးကၠီၤဝါတကွၢ်လံ နကွဲးမ့ၢ်လီၤမးဒီး မ့ၢ်ဘၣ်ခးတခါလီၤဆိကမိၣ်ဝဲဒၣ် ပှၤ တဘျီန့ၣ်နၤ ပှၢ်နၤ အတၢ်ဟဲဖဲသ့ၣ်ခီၣ်ထံးန့ၣ် ဟဲဘူးထီၣ် ဘူးထီၣ်နၤ ပှၢ် တဘျီဃီန့ၣ် ဖးကၠီၤဝါတဲအီၤ ခွါဧၢ ခး ကျိဖီဝဲလံ လၢကျိပအိၣ်ဒၣ်န့ၣ် ပှၤကျိခံခိၣ်န့ၣ်ဒ်မ့ၢ်ဆူၣ်ဒီးဆူၣ်လၢဖးကၠီၤဝါတၢ်နီၤ, ဖျီညါလၢခံန့ၣ် ခံတၢ်သၢတၢ်န့ၣ် ပှၤကိးပသူနီၤ တၢ်ဘၣ်ဃဲယနၤ ဘၣ်ဒီးတၢ်န့ၣ်ဒ် တၢ်အူတၢ်ပီကျိချံ တၢ်အူတၢ်ပီကျိချံ ဘၣ်တဘၣ်လၢဖးခဒၢဝဲဒံးဘၣ်ဒီးတသံဝဲနၤ ဖးကၠီၤဝါကွၢ် ဖံသးပှၢ်တၢ်ဒီး သးခးဒီးကျိချံတၢ်အူတၢ်ပီဒီး ခးတဘျီဘျီဒီးတသံ ခးခံဘျီဘျီဒီးတသံနၤ, ပှၤ ဘၣ်ဒီးဘၣ်ခးလၢခိၣ်သၣ်ဃံအသးနၤ ယမူဝဲ, တ့လီၤကျိချံတၢ်အူတၢ်ပီဖးဒိၣ်တဖျၢၣ်တၢ်လံနၤ, ရိတၢ်တၢ်အူတၢ်ပီဃဲနၤ ခီခီလံနၤဧၢ, ကွၢ်လီၤသ့ၣ်ခီၣ်ထံးဒီး ပှၤဖံသးပှၢ်န့ၣ်တၢ်ဂုၤလီၢ်ခံနၤ ဂုၤလီၢ်ခံလီၤဒီးထီၣ်ဝဲသ့ၣ်လၢဝဲတခိၣ်နၤဧၢ, တၢ်မၤအိၣ်ဝဲဒၣ်ကၠီၤကၠိလီၤအီၤန့ၣ် ဖးယံာ်ညါ, အိၣ်မ့ၢ်ဘူးဒံးဘၣ်ဒီးတၢ်မၤဝံၤလီၤနၤ, အိၣ်ကၠီၤကၠိန့ၣ် ပှၤတၢ်ဘူၣ်ဂ့ၤနၤ, ဖံသးပှၢ်န့ၣ်လဲၤတုၤဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်နၤ ဝဲဃၣ်လၢချၢဃံဧဲ ဝဲထီၣ်ဝဲဒၣ်သ့ၣ်နၤ, ထီၣ်သ့ၣ်န့ၣ် ထီၣ်လၢခိၣ်ခံလီၤလးနၤဧၢ, တၢ်န့ၣ်ပှၤထီၣ်သ့ၣ်ပှၤထီၣ်လၢပှၤမဲာ်ညါန့ၣ် အဝဲတၢ်န့ၣ်ထီၣ်လၢခိၣ်ခံလီၤလး, အိၣ်ဝဲနၤ မ့မ့ၢ်လၢဖါသ့ၣ်ဂံၢ်ဒီးန့ၣ် ကွၢ်ပတၢ်ကိးပူၤအီၤ မၤတဲလၢကပာ်ဆူၣ်သး ကပာ်ဆူၣ်သး နတိၢ်တၢ်တမျိုးတမျိုး မျိုးမျိုးတၢ်န့ၣ် ပှၤယံာ်လၢယီၢ်ကကါယၤနၤ, ယီၢ်တကါဘၣ်န့ၣ် တၢ်ဘူၣ်ဂ့ၤလီၤ, တၢ်ထီၣ်တထီၣ် ထီၣ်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 တုၤလၢသ့ၣ်ခိၣ်ကၠီန့ၣ် တၢ်တဲတၢ်အီၣ်န့ၣ် တၢ်ထီၣ်ထီန့ၣ် အဝဲသ့ၣ်ခဲန့ၣ် တကုာ်ပူၤဒုနၤ, ဝါ ထီၣ်တုၤဝဲသ့ၣ်ကြၢ်ဆိးသ့ၣ်ဖးဒိၣ်န့ၣ်နၤ ဖံသးပှၢ်န့ၣ် ကွၢ်လီၤမဲာ်သးအိၣ်မးဟ့ယိာ်လၢဂီၤဃူနၤ တလီၤဆီတမ့ၢ်ဝံၤအ့ၣ်ဘၣ်, ဝါ မဲာ်သၣ်မဲာ်နါတဖျါရှဲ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  ရှဲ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 နၤ, ဝါ ဖံသးပှၢ်န့ၣ် ပှၢ်နံၤလၢကလုၢ်ဖးဒိၣ်န့ၣ် ဟဲညိတဖိဃီလံ အိၣ်လၢသ့ၣ်ခံန့ၣ် ညိဖးထီညါ ညိဃီန့ၣ်နၤ လၢဖးကၠီၤဝါန့ၣ် ပညိၣ်လံ, ပညိၣ်လီၤလၢခိၣ်သၣ်ဃံဒီးခိၣ်သၣ်ဃံန့ၣ် ပှၤလၢဘိကတၢၢ်န့ၣ် ကျိပအိၣ်ထီၣ်ကဒီးလံနၤ လၢကျိပိၢ်န့ၣ် ကိးပသူဒ်န့ၣ် လီၤတဲာ်ဒီးဖဲကီၢ်လၢန့ၣ် လီၤတဲာ်ဒီးလၢဆဲးကီးဒီး ပြီ ကိးပသူဂဲၤပျုၢ်ဖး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  က့န့ၣ်ခံဝီ သၢထံၣ်ဧါ လွံၢ်ထံၣ်ဧါ ဆိတ့ၢ်လၢတဃိတဂ့ၤလၢၤဘၣ်နၤ, တဃိတဂ့ၤဘၣ်ဆၣ်သနာ်က့န့ၣ် ဖးကၠီၤဝါန့ၣ် တံၤလီၤဒီးကျိချံဒီးလံနၤ, တၢ်ပျီန့ၣ်ကဘၣ်ဂ့ၤန့ၣ်တၢ်အူ, အဃိန့ၣ် ပှၤတံၤလီၤကျိချံနၤ မ့ၢ်ဖါသ့ၣ်ဂံၢ်ကွၢ်လီၤ ဟ့ၣ်ခွါ လွဲၤလၢအသ့နၤ, တဲဘၣ်မးခွါဧၢ မ့ၢ်သံအမူဧါ, ဘၣ်ဆၣ်သနာ်က့ဒီး ဘၣ်တံၤလီၤဘၣ်ကျိချံ တၢ်ပလီၢ်ဒီးကဘၣ်ဂ့ၤန့ၣ်တၢ်အူ, ခိးကွၢ်လံနီၤ ခိး, ခိးမုၢ်ဝါဒီး 2 နၣ်ရံၣ်နၤ တထံၣ်လၢဖံသးပှၢ်န့ၣ် တၢ်ဟူးထီၣ်ဂဲၤထီၣ်တဟူးတဂဲၤလၢၤယဲဘၣ်, ဖးကၠီၤဝါန့ၣ်ဘၣ်သးမံလီၤလံ နတၢ်တဲအီၤခွါဧၢ, မံၤမ့ၢ်န့ၣ်နသးကမံဆိဝဲစၢၤတစဲးနီၤ ခွါ, မံၤမ့ၢ်မ့ၢ်ထံၣ်လီၤတိၢ်လီၤဆီကိးသး ခိးကၠိနီၢ်ညါနာ်က့န့ၣ် နမံဘၣ်တစဲးလံဒီး, အၢန့ၣ် ဖးကၠီၤဝါတီၢ်လီၤဒီး ပှၤမံပာ်ထီၣ်ဘျးလီၤဝဲကျိန့ၣ်ဃဲနီၤ, လံတၢ်လၢအတၢ်ကူတကွီၤန့ၣ်နၤ, သ့ၣ်ပူၤကြၢးနၤ မုၢ်နၤတၢ်ခံးဒီးတၢ်ချံယံၤဒီး လၢခ့ပူၤပှၢ်ပူၤယဲန့ၣ်, ပှၤနၤတဘျီဒီး ဖါသ့ၣ်ဂံၢ်န့ၣ် ခိးခိးခိးကွၢ်ဝဲဒၣ်ဖံသးပှၢ်ဒီး တဟူးတဂဲၤဘၣ် ဘၣ်ဆၣ်သ့ၣ်ချၢဃံန့ၣ် လဲၤမၤချံ ချံချံထံၣ်တမှံလၢမဲာ်သၣ်န့ၣ်နီၤ, အိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်နၤ, ပှၤပၢၢ်တုၤလၢမုၢ်ဝါထီၣ် ဆီမံၤဖိအိၣ်အိၣ် မနၤအိၣ်အိၣ် တိၢ်ဖိလံၣ်ဖိကိးလီၤန့ၣ် ဝဲသ့ၣ်ခဲန့ၣ် ဂဲၤထၢၣ်ကွၢ်လီၤဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်ဃဲနၤ ပှၤ ဖံသးပှၢ်န့ၣ်ရ့လၢဖဲန့ၣ်တကူငူနၤ, ကဲ ခွါပစံၣ်လီၤတၢ်တဲအီၤ, ဟ့ၣ် ဖါသ့ၣ်ဂံၢ်စံၣ်လီၤဘှါခွါ, ကုဒၣ်တၢ်မ့ၢ်တသံဒံးဘၣ်ဒီး, အ့ဟ့ နဟးတဲကြီကမီၣ်တၢ်ယဲန့ၣ်ခွါ, တဲနၤ ယမ့ၢ်တဲနၤလၢစံၣ်လီၤန့ၣ်စံၣ်လီၤ, နမ့ၢ်စံၣ်လီၤစံၣ်လီၤ ယကစံၣ်လီၤနီၤ တၢ်တဲအီၤ, တဲကတၢၢ်ဒီးဖးကၠီၤဝါန့ၣ်စံၣ်လီၤနၤ, ဖးကၠီၤဝါစံၣ်လီၤန့ၣ် ဖါသ့ၣ်ဂံၢ်မၤဘၣ် သကိးခွါစံၣ်လီၤဒုးဘၣ်စံၣ်လီၤပၠးသကိးခွါခံလၢဟံၣ်မူဝဲ, ဝံၤဒီးထၢၣ်လီၤန့ၣ် စံၣ်လီၤနီၤ စံၣ်လီၤ စံၣ်လီၤစံၣ်လီၤတုၤဝဲသ့ၣ်ခီၣ်ထံးလီၤန့ၣ် ဖးကၠီၤဝါန့ၣ်လဲၤဝဲန့ၣ် ဖါသ့ၣ်ဂံၢ်လဲၤဘူၣ်ဘူၣ်ဘူၣ် ဟ့ၣ်ခွါခွါ, လဲၤဘူၣ်ဟးဃုသ့ဘၣ်, အလါနၤနကဲပိာ်ခွါဒီးနပျံၤတၢ်လဲၣ်နခွါ, ယတဲနၤ ယမ့ၢ်အိၣ်န့ၣ်လိၣ်ပျံၤတၢ်ဘၣ်, ဖးကၠီၤဝါန့ၣ်သ့ၣ် သ့ၣ်ညါလၢသ့ၣ်နီၣ်ဂံၢ်သ့ၣ်ဒီး ဘၣ်လဲၤပလီၢ်ဒံး မ့ၢ်ဃိလၢန့ၣ်ခးတံၢ်ဒီးနီၣ်ထံၣ်ဒီးယမူဝဲ, အဝဲလဲၤဃီၤဖျိးဖျိးဖံသးပှၢ်န့ၣ် အိၣ်လၢကြၢးလီၤဒီး အိၣ်လၢနၢပူၤဂၤညါန့ၣ် ဒ်သိးဝဲတအီလုၢ်ထံဒ်နီၢ်လီၤလီၤခါဒီး ထီကလီၤပူၤန့ၣ် နၢပှၢ်ယဲန့ၣ် ပှၤ တဘျီန့ၣ် အဝဲခွဲးလီၤကျိဃဲနၤ ခွဲးလီၤကျိလီၤန့ၣ် အိၣ်ဝဲလၢအီထီန့ၣ် ဘၣ်လၢခိၣ်သၣ်ဃံန့ၣ် ပှၤတဘှံးပြးနၤတၢ်န့ၣ်, ဘၣ်ယၤလၢကျိချံတၢ်အူတၢ်ပီ မ့မ့ၢ်ကျိချံမ့ၢ်ဆိကမိၣ်ဂီၤ ဘၣ်ခိၣ်သၣ်ဃံဆိကမိၣ်တနုာ်ဘၣ်သ့ၣ်ဝံၤလီၤအတၢ်န့ၣ်, အတၢ်န့ၣ်ဘၣ်ဒ်န့ၣ် ပှၤ မဲာ်ဘှ့ၣ်ကတဲာ် နအမဲာ်န့ၣ်သူကြံၣ်ဒီးဃံၣ်ဒီးဃိး နန့ၣ်ပှၤအီၣ်တဘျုးယဲတၢ်န့ၣ်, ဝ့ၢ်မဲာ်ဆှးတဘ့ၣ်ဖုၣ်ဘၣ် ကွၢ်ဒီးလၢစုမ့ၢ်ခီၣ်မ့ၢ်န့ၣ် နကွၢ်တၢ်ဖံသးပှၢ်အံၤတၢ်ဘ့ၣ်သွံးကုသွံးတုၤကဲလံ, သွံးတလီၤဆီဒီးပှၤဖျီၣ်စုဖျီၣ်လၢၤဘၣ်တၢ်န့ၣ် ဘၣ်ဒီးနံၣ်ဒ်ကအိၣ်လၢဘျၢၣ်ဆံလံနၤဧၢ, ဘျၢၣ်ဆံဘျၢၣ်ကယၤလံ တဲတဘၣ်ဘၣ် တၢ်ပှၤဝံပှၤနါတနီၤနီၤ အိၣ်န့ၢ်လၢနံၣ် 100 200 အိၣ်ဒံးတနီၤနီၤန့ၣ်ဧါ, ဝ့ၢ်ဒီး မ့ၢ်ဖါသ့ၣ်ဂံၢ်ကွၢ်လီၤခွါ, ဝ့ၢ်ဖံသးပှၢ်မ့ၢ်လီၤပျံၤလဲၣ် မ့ၢ်အကဲဒၣ်မတၤတဂၤလဲၣ် မ့ၢ်မတၤဘၣ်ကဲမတၤဝံတၢ်နါဘၢဘၢအံၤ တၢ်ခါဒ်သးတသ့ၣ်ညါလီၤတံၢ်ဘၣ်နၤခွါ, တၢ်ခီၣ်ထံးခီၣ်ဘိဟဲလၢသးတသ့ၣ်ညါဘၣ်, ဘၣ်ဆၣ်သနာ်က့ မ့မ့ၢ်သးတဂၤတၢ်ဆိကမိၣ်ဒ်တနီၤနီၤန့ၣ်, အဝဲဒၣ်သံလၢတၢ်အူတၢ်ပီဃိဧါ, တနီၤနီၤဟဲသံဆူၣ်သံဆီလၢပှၢ်ပူၤဧါ, ပှၤဂဲၤတၢ်အူတၢ်ပီဧါ, အဃိန့ၣ် တၢ်ဒ်တကလုာ်န့ၣ် မ့ၢ်ဝံမ့ၢ်နါထီၣ်န့ၣ် ပှၤကၠီၤဆူၣ်ရၤမး, နကွၢ်ဒၣ်လၢဖံသးပှၢ်မဲာ်သၣ်ကွဲလံပှၤကၠါဆဲးဒီး, ပိာ်မုၣ်နာ်က့သ့ၣ်ဆဲးတၢ်မုာ်နီၢ်လီၤတၢ်န့ၣ်, ကဲ, ဖးကၠီၤဝါတဲအီၤကဲခွါဧၢ, မံၤမ့ၢ်ဘၣ်ဃးလၢဖံသးပှၢ်တဂၤအံၤ အကၠိၣ်တကျီဒံးဘၣ်ဒီး, ပပာ်ယဲတသ့ဘၣ်နၤ, အဃိန့ၣ် ပကဘၣ်ဒွဲၣ်ထီၣ်က့ၤအီၤလီၤ. ပှၤနီၤ တဘျီဒီး အဝဲသ့ၣ်သ့ၣ်ခံဂၤန့ၣ် လဲၤဃုဝဲသ့ၣ်မုၢ်ဝၣ်ဘိန့ၣ် လဲၤဃုဟဲက့ၤပာ်ပူၤ လဲၤဃုဟဲက့ၤပှဲၤကျီပျီဝဲတၢ်လီၢ်ဖဲန့ၣ် တကွဲးဖိလၢကဒွဲၣ်ထီၣ်တၢ်ဂီၢ်န့ၣ်, ပှၤစၢပူၤဒီးသ့ၣ်မုၢ်ဒုးဖးဒိၣ်လံနီၤ. တဘျီန့ၣ် အဝဲပာ်ထီၣ်ဝဲဖံသးပှၢ်တဂၤန့ၣ်အကၠိၣ်န့ၣ်နီၤ. ပာ်ထီၣ်ဖံသးပှၢ်ကၠိၣ်လီၤ အဝဲဒွဲၣ်န့ၣ် ဒွဲၣ်ဒွဲၣ် ဒွဲၣ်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 န့ၣ် ပှၤနၣ်ရံၣ် 10 ဘျီဒုး ဒွဲၣ်တၢ်ပှၤဒွဲၣ်ဖံသးပှၢ်ဝံၤမးယလီၤန့ၣ်. ဒွဲၣ်ဖံသးပှၢ်ဝံၤလီၤန့ၣ် ပှၤခုၣ်လီၤကဘၣ်လီၤဒၣ်ဝဲ ခွါ, မ့တမ့ၢ်ဘၣ်တၢ်ဒ်တကလုာ်ဒုး နကဘၣ်စ့က့ၤလီၤ. မ့ၢ်တစ့ဘၣ်ဒုးန့ၣ် တၢ်လီၢ်တတီၤဘၣ်တတီၤ တီၤဘၣ်တီၤန့ၣ် ပမ့ၢ်တိၢ်ဒီးတၢ်ဒူတၢ်ကိၢ် တၢ်အၢတၢ်သီ တဲပြဲၢ်တၢ်တဂ့ၤတဝါသ့ၣ်တဖၣ်န့ၣ် ပကဘၣ်မၤဝံၤမၤစ့က့ၤလီၤ. ဘၣ်မနုၤဃိလဲၣ် ပပှၤကညီဖိ တနီၤနီၤလၢဟးဃုအီၣ်ဃးတၢ်လၢပှၢ်ပူၤမ့ၢ်ဂ့ၤ, အိၣ်လၢယံၤအိၣ်လၢဘူးသ့ၣ်မ့ၢ်ဂ့ၤ, မ့ၢ်ဟဲဘၣ်လၢအဝဲသ့ၣ်ကျိာ်ပူၤဒီး ဘၣ်သ့ၣ်ဒီး အဝဲကသံအါထီၣ်အါထီၣ်ဒီး တၢ်လီၢ်န့ၣ် ကဆူၣ်ထီၣ်ကဆူၣ်ထီၣ်ဃဲဃဲလီၤ. တဘျီဒ်မ့ၢ်ဖါသ့ၣ်ဂ့ၢ်တၢ်တဲခွါ မၤယလီၤအံၤ လီၤဘဲထီၣ်ကယီယီလံ, ဖီတ့အီၣ်ထီၣ်လၢယၤ ဖီတ့အီၣ်တၢ်တမံၤခွါ, တၢ်လီၢ်တတီၤဒီး တထံၣ်ဝဲထံကျိထံကွၢ်ယဘၣ်. ကဲ ပလဲၤကဒီးဆူညါနီၤ တၢ်တဲအီၤ, ပလဲၤဆူညါန့ၣ် ပမ့ၢ်ထံၣ်ဝဲထံဖိကျိမးဒီး ပကအိၣ်ဘှံးအိၣ်သါ ပကဖီတ့အီၣ်တၢ်. အၢန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤဒီးလံ, လဲၤဒီးလဲၤ, လဲၤဒီးလဲၤ, လဲၤဒီးန့ၣ် ပှၤဘူးထီၣ်လၢ အနၣ်ရံၣ် 9, 11 နၣ်ရံၣ်န့ၣ်, 11 နၣ်ရံၣ်န့ၣ် ပှၤလဲၤတုၤန့ၣ် လဲၤတိၢ်လၢကျဲတဘိနီၤ. လဲၤတိၢ်ဝဲကျဲတဘိန့ၣ် ကွၢ်ကျဲတဘိန့ၣ်ဒီး ကဲထီၣ်ပှၤကညီလၢပှၤဃ့ၢ်ထီၣ်ဃ့ၢ်လီၤ ပှၤသူညီနုၢ်ဝဲကျဲတဘိလီၤ. ဝဲဒီးခံဂၤန့ၣ် ကွၢ်သးမ့ၢ်သးယီယီနၤ, ပှၤတဘျီန့ၣ် ဖါသ့ၣ်ဂ့ၢ်တၢ်တဲအီၤခွါဧၢ, မ့ၢ်တိၢ်လၢကျဲတဘိဒီးဖဲလဲၣ် လၢပှၤမုၢ်သီထိပူၤခၢၣ်သးန့ၣ်ဒၣ်အံၤ ပှၤကူပှၤကညီအိၣ်ယီၤ, တဲတဘၣ်ဘၣ်နၤခွါ, ဘၣ်ဆၣ်သနာ်က့ဒီး ကွၢ်ဒီးလၢတၢ်ကိၢ်တၢ်ဃၢၤလၢပှၤကျီသ့ၣ်ကျီဝၣ်အလီၢ်အကျဲဒီး ယဆိကမိၣ်န့ၣ် ပှၤကူပှၤကညီကအိၣ်လီၤသၢ ခါခါဒီးဘူးထီၣ်လၢမုၢ်ကထူၣ်ယဲလံနၤ အဃိမံၤမံၤဒီး ကဲ ပလဲၤပျးစီကျဲတဘိထံၣ် မ့ၢ်တုၤလၢပှၤဒူပူၤတဝီပူၤဒီး ပကအိၣ်ဘှံးအိၣ်သါလၢပှၤဒူပူၤတဝီပူၤတထံၣ် ပကလဲၤဖီတ့အီၣ်တၢ်လဲၣ်န့ၣ်ဝံၤလီၤခွါ. အၢန့ၣ် ဖါသ့ၣ်ဂ့ၢ်တဲအါတဲကဲလၢၤဘၣ်, ပျးထီၣ်ဒီးဖါကၠီဝါဃံနၤ, ပှၤလဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ ပှၤပမ့ၢ်တဲလၢဖုၣ်န့ၣ်နီၤ လၢယံၤန့ၣ်ထံလီၤဆူယွၤလီၤသးညါ, အီ အီနၤ, ပှၤကညီန့ၣ်တဲသးနံၤနူနံၤနူ ပလၢပလါပလၢပလါနၤနၤ, တဘျီန့ၣ် အဝဲသ့ၣ်ကဲန့ၣ် လဲၤကစီၤတၢ်ကိညီ ကိညီကိညီလၢသ့ၣ်ဖးဒိၣ်ချၢလၢချၢန့ၣ် ကွၢ်ကၠိဃီဒီးလၢထံကျိဝဲတကပၤန့ၣ်ဃဲနၤ, ထံကျိတမ့ၢ်လၢ အလဲၢ်ထီန့ၣ်ဘၣ် တမ့ၢ်လၢအယီၤထီန့ၣ်ဘၣ် နကွၢ်လီၤဝဲဒၣ်ပှၤတၢ်လီၢ်တီၤတီၤန့ၣ် ဆူၣ်ခ့စ့တံၢ်နၤ တၢ်တဲဝဲဒၣ် ကနၣ်လၢနၢ်ကုယဲတၢ်လီၤ. မ့ၢ်လဲၤဘၣ်နီၢ်ကစၢ်ဒုးဘၣ်ဒီးကဂ့ၤဃာ်ဃ့နၤ တၢ်လီၢ်တကွဲးန့ၣ် ပှၤကစၢၢ်ခိၣ်ကလိကွၢ် ကညီခိၣ်ကလိကျါန့ၣ်စ့မး ကွၢ်ဒီးထံၣ်အမုၣ်ကနီၤဖိသၣ်ခွါနၤ ဘၣ်ဃးလၢပှၤမုၢ်ပှၢ်ဟဲလီၤဒ့ၣ်ထံနိ ဟဲလီၤဒ့ၣ်ထံနိထံန့ၣ် ဟဲလီၤဒ့ၣ်ထံန့ၣ်နၤ, ကွၢ်ဒီးဘၣ်ဃးဒီးပှၤသ့ၣ်တဖၣ်န့ၣ် ကၠီလီၤထံတၢၢ်န့ၣ်တဂၤခံဖျၢၣ်ခံဖျၢၣ် ဘၣ်ဃးလၢပှၤမၤတၢ်လၢဝဲဒၣ်ဝၣ်ကလုၢ်ပီၤပူၤန့ၣ်တဂၤခံကပီၤခံကပီၤ ဝဲကွၢ်ဒီးမုၣ်ကနီၤဖိတဂၤသီဆ့ကၤမိၢ်ဝါနီၤ ပှၤဝဲသီဝဲတဂၤဝံၤတဂၤ တဂၤဝံၤတဂၤနၤ, ပှၤကွၢ်ဒီးအဝဲသ့ၣ်ခဲန့ၣ် ကွၢ်ဃဲနၤ မ့ၢ်ပှၤဝံပှၤနါဒူတဝီမ့ၢ်ပှၤလဲၣ်နၤ ဘၣ်ဒီးပှၤကူပှၤကညီလီၤသ့နၤ, ပှၤလဲၤတဂၤဝံၤတဂၤ တဂၤဝံၤတဂၤ အိၣ်ဒၣ်လၢမုၢ်ဂၤတဂၤနၤ မုၢ်ဝါန့ၣ် အဝဲတကၢထီၣ်ခံကဟဲက့ၤဒီး ပှၤဖါသ့ၣ်န့ၣ်လဲၤဃီၤပြီပြီ ကမုၢ်ဂၤ မုၢ်ဂၤဧၢ မုၢ်ဂၤကၠီ မုၢ်ဂၤလီၤ ခိးခိးခိးတဝဲ, အဝဲကွၢ်လီၤက့ၤထံလၢဖါသ့ၣ်ဂ့ၢ်နၤ, ဖါကၠီဝါတလဲၤဒီး ဖါကၠီဝါကွၢ်ဆိဝဲကတၢ်ယန့ၣ်ဒီး, တၢ်မၤတသ့ၣ်ညါလီၤတံၢ်ဘၣ်မၤဒ်ဧါ, လၢတၢ်သ့တၢ်ဘၣ်လဲၣ်န့ၣ်တကပၤန့ၣ်, ဒီးဖိလီၤဖိဒိၣ်, ဒီးတၢ်ဒီးနမဲာ်သီနါသီရၤလဲၣ်, ဒီးတထံၣ်ဘၣ်နမဲာ်သၣ်နီတဘျီဘျီလဲၣ် တၢ်နအိၣ်ဒီးတၢ်လီၢ်တၢ်ကျဲဖဲလဲၣ်မုၢ်ဂၤတဲ မုၢ်ဂၤတဝဲသးအိၣ်တၢ်လီၢ်လၢအယံၤန့ၣ် ဖးယံၤကံညါ ကဘၣ်ဟဲညါခံသီသၢသီကျဲညါတၢ်တဲအီၤ, အီ တၢ်န့ၣ်ကဘၣ်ဝဲယန့ၣ်ယဲ ဒီးဖိလီၤဖိဒိၣ် နဟဲတဂၤလၢ နဟဲပၢၢ်ထီၣ်လၢပှၤဖးဒိၣ်ပူၤလၢန့ၣ်တကပၤမၢ်, သးတဟဲတဂၤဘၣ် မုၢ်ဂၤ သးဟဲခံဂၤညါ, ဒီးနဟဲခံဂၤနသကိးဘျီ, အိၣ်လၢန့ၣ်တၢ်တဲ ဝဲခွါ, ဝဲခွါဟဲက့ၤမုၢ်ကျဲဒုး, ဖါကၠီဝါဝဲကိးခံဝီသၢဝီ ဘၣ်နီတမံၤဝဲ ကၠီမ့ၢ်လၢဖါကၠီဝါန့ၣ်လဲၤထီၣ်ယလၢနၤ, ဖါကၠီဝါလဲၤထီၣ်တုၤလီၤ ဖိလီၤမုၢ်ဂၤ, အိၣ်ဆူၣ်အိၣ်ချ့နီၤတၢ်တဲ အိၣ်ဆူၣ်အိၣ်ချ့ဖိဒိၣ်, ဖိလီၤတၢ်ဖိဒိၣ်ဒီး နသုခံဂၤဒီး မ့ၢ်နသုကလဲၤဒီးကက့ၤဖဲလဲၣ် မုၢ်ဂၤတဲနၤအံၤ, နသုဟးဖျိးတမ့ၢ်ဝဲလီၤ, ဟးဖျိးမုၢ်ဂၤ ဖါကၠီဝါတၢ်တဲအီၤ, မ့ၢ်ဘၣ်တဲတၢ်ကတိၤတၢ် ပဒီသကိးခဲန့ၣ် ပဟးဃုအီၣ်တၢ်မံၤလၢ်ညါ, ပဟးဃုအီၣ်ဃုအီၣ်ဒီး ပဟးအီၣ်ပှၢ်ဒီး ပဟဲတိၢ်ဝဲလၢနဒူနတဝီဒီး ပှၢ်ဒ်လီၤဘဲထီၣ်ကယီယီလၢနၤ, အမ့ၢ်ဘၣ်မုၢ်ဂၤဒီး နဟံၣ်နဃီအိၣ်ဒီးဖဲလဲၣ်နၤ သးဟံၣ်သးဃီအိၣ်လၢမဲာ်ညါတကုာ်အီၣ်တၢ်တဲအီၤ အဝဲဒၣ်သးဟဲဒ့ၣ်အီထံဖိနိဖိလၢတဝီကတီၢ်ထံးတစဲးဖိ, အီ န့ၣ်ဟီ, ဒီးနသုဒူတဝီန့ၣ်ဒီး နဟံၣ်ခိၣ်ဒီးပှၤဖျၢၣ်နၤ မုၢ်ဂၤဧၢ နဝံသးစူၤနၤကးနီတစဲးဖိ, ဟံၣ်ခိၣ်ဒီးတအါဘၣ် ဃိးဖျၢၣ်ခွံဖျၢၣ်ဖျၢၣ်တဆံဆူၣ်ဆူၣ်ကတၢၢ်လီၤ မုၢ်ဂၤတဲ, ဒီးနသုကးဘၣ်လီၤ, ကးဒ်မ့ၢ်ဘၣ် မုၢ်ဂၤဒ်သိးလၢနဒူတဝီမ့ၢ်တဝီသးပှၢ်အိၣ်ယၤ တဝီသးပှၢ်ဒ်တအိၣ်ဘၣ်နၤ တၢ်တဲအီၤဖိဒိၣ်, ဘၣ်ဆၣ်သနာ်က့ ဖဲတဝီတဖျၢၣ်န့ၣ်အပူၤဟီဒ်န့ၣ်, အိၣ်ဒီးသးဒိၣ်ဖုတဂၤယဲ နပှၤကိးဝဲလၢဝဲဒၣ် နီၢ်ဝါပၢ် နီၢ်ဝါပၢ်နီၤ နီၢ်ဝါပၢ်န့ၣ်လီၤ. ဘၣ်ဆၣ်သနာ်က့ ပှၤပာ်လၢတဝီသးပှၢ်လီၤ. အနီၢ်ကစၢ်ဒီးတထံၣ်လိာ်သးလၢကဲတဝီသးပှၢ်ဘၣ် ကဲတၢ်တွဲဒၣ်ပဒီပုၢ်ဒီဝဲၢ်ဒီး ပပာ်လိာ်သးဘ့ၣ်လိၣ်တၢ်မၤစၢၤဒီး ပမၤစၢၤလိာ်သး ပဃ့လိာ်သးတၢ်မၤစၢၤ မၤစၢၤမ့ၢ်သ့ဒီးမၤစၢၤ, ပာ်နၤသးညါ အီၤန့ၣ် တပာ်ဒိၣ်ပာ်ထီသးဘၣ် နီၢ်ဝါပၢ်န့ၣ် တၢ်တဲအီၤ. အဃိန့ၣ် ဘၣ်ဆၣ်သနာ်က့လၢပဂီၢ်ဒီး ပဒိးသန့ၤသး အကဲထီၣ်ပှၤတီခိၣ်ရိၣ်မဲတဂၤလီၤ. အဃိန့ၣ်ဒီး ပှၤကညီမၤတၢ်ဘၣ်ဘျီးဘၣ်ဒါ အဃိန့ၣ် ပပာ်လၢတဝီသးပှၢ်လီၤ မ့ၢ်လၢပကစၢ်ဂီၢ်န့ၣ် မ့ၢ်တၢ်တဲအီၤဖိဒိၣ် ဒီးနကးဘၣ်လီၤဒ်မုၢ်ဂၤဒဲး တမ့ၢ်ဘၣ် မုၢ်ဂၤမံၤမျိုးဒီး အဝဲဒၣ်သးကျဲၤလီၤအိၣ်သကိးဒူတဝီသးပှၢ်တစဲးဝဲမ့ၢ်ကသ့လီၤယၤ. အါ သ့သ့သ့မုၢ်ဂၤဒဲး ဘၣ်နီတမံၤဝဲလဲၣ်ဒီး ပှၤကညီဖိကဒဲဒဲးဒီး ဟးဒီးတိၢ်ဒီးတၢ်ကိၢ်တၢ်ဂီၤညါဒီး မၤစၢၤမ့ၢ်သ့ဒီး အိၣ်ကဒုမ့ၢ်သ့ဒီးသ့လီၤမၢ်. ဒီးမုၢ်ဂၤဒဲးတၢ်ပဆၢထၢၣ်တဲနၤဝံၤလီၤ ဝၣ်ပိာ်ခံပိာ်ယဲၢ်ဒီး ပ့ၢ်ဘၣ်မုၢ်ဂၤဒဲး ကဲကဲ မ့ၢ်ပက့ၤတခီ က့ၤအိၣ်ဘူးသးမုၢ်ဂၤဟံၣ်ဝံၤမး မုၢ်ဂၤကလဲၤဆှၢနၤ. န့ၣ် ခံဂၤန့ၣ် ဟဲက့ၤပျးဝဲမုၢ်ဂၤခံန့ၣ် နံၤနူၤ နံၤနူၤ တဲသကိးပျးနၤ နံၤနူၤ နံၤနူၤနၤ. ဟဲက့ၤတဲဒီး မ့ၢ်ဖါကၠီၤဝါဒီး ဖါသ့ၣ်ဂ့ၢ်တၢ်တဲမုၢ်ဂၤဒီး တၢ်န့ၣ် နတီနထံခံကပီၤဒီး ယဘၣ်တီစဲးနဟီဧါ. တလိၣ်ဘၣ် မုၢ်ဂၤတဲ တၢ်အံၤကိးသူၣ်ကိးသးရၤမး တၢ်တဲအီၤ. ပှၤဒီး တီဃ့တီမ့ၢ်န့ၢ်တၢ်ပှၤနီၤတၢ်ပှၤကညီညီလၢညါန့ၣ် အတိၢ်အနၢ်တသ့မးထံၣ်ဧါ. ပှၤနၤတဘျီန့ၣ် အဝဲက့ၤ က့ၤက့ၤတုၤဝဲမုၢ်ဂၤန့ၣ် ဟံၣ်န့ၣ် မုၢ်ဂၤန့ၣ် အိၣ်ဝဲတၢ်ကတီၢ်ထံးတစဲးဖိနၤ. က့ၤထီၣ်တုၤဝံၤန့ၣ် ပာ်လီၤထံဖိနိဖိလီၤ တၢ်တဲအီၤဖိလီၤ ဖိဒိၣ်ခွါ ဟဲထီၣ်ယၤမုၢ်ဂၤတဲ ဒီးဟဲထီၣ်ညီလၢပျၢၤလဲၣ်နၤ တၢ်တဲအီၤမုၢ်ဂၤ ကလဲၤညီဆၢတဝီသးပှၢ်ဟံၣ်ဘျး ဒီးလဲၤဆှၢသးထံၣ်မးနၤ. နဟဲထီၣ်အိၣ်ဘှံးအိၣ်သါနီၢ်ကၠိၣ်ဖိမုၢ်ဂၤဒဲး အီထံအီနိဝံၤဒီးသးကမၢသးဖိခွါလဲၤဆှၢနၤတထံၣ်. ခံဂၤန့ၣ်မၤဘၣ်နၤ ကိးသူၣ်ကိးသးယံၤနၤ တၢ်ပှၤကဲထီၣ်ပှၤတမှံၤဒီး ပှၤမၢဟဲထီၣ်ဘၣ်လဲၤထီၣ်နၤ ခံဂၤန့ၣ်လဲၤထီၣ်န့ၣ် လဲၤထီၣ်တုၤအိၣ်လၢဟံၣ်ပူၤလီၤဒ်နၤ မုၢ်ဂၤဒဲးအီထံဧါ. လိၣ်ဘၣ်မုၢ်ဂၤ အတိၢ်အနၢ်ဒၣ်လဲာ် အီလၢခံသံလီၤဒီး လိၣ်ဘၣ် ကဲဖိဒိၣ်ဖိခွါ လဲၤဆှၢန့ၢ်သကိးခွါခဲန့ၣ် ထံဖိနိဖိဒံး အဖိခွါန့ၣ်လဲၤဆှၢန့ၢ်ဝဲဒၣ်ပှၤခဲန့ၣ်ထံနီၤ အီထံကြီကြီဆ့ၣ်နီၤ ဘၣ်တဲသကိးတၢ်နံၤနူၤ နံၤနူၤနံၤနူၤနၤ တၢ်ပိာ်ခွါတၢ်တဲအီၤပလီၢ်ခွါ ဝဲန့ၣ်တၢ်အံၤဒီး နသူၣ်အိၣ်တၢ်လီၢ်ဖးယံၤညါဒီး အိၣ်ဖးယံၤညါယဲ ဒီးခွါ မံၤမျိုးဒီးမၤယံာ်မၤနီၢ်သးသ့တဘၣ် လဲၤဆှၢလၢတဝီသးပှၢ်ဟံၣ်ဒံးမး တၢ်တဲအီၤ မ့ၢ် ယကလဲၤဆှၢန့ၢ်သုခါလီၤခွါ အမိၢ်ဧၢ မ့ၢ်လီၤဖိခွါ မ့ၢ်ဘၣ်အံၤဒီး ဖိဒိၣ်ခွါဒီး သကိးခွါခံဂၤအံၤဒီး ကလဲၤဆှၢတဝီသးပှၢ်ဟံၣ်နီၤ သးကလဲၤဆှၢဆှၢနီၤမိၢ်ဧၢ လဲၤဆှၢဘၣ်ဒီးမိၢ်ဒီး ဘၣ်နီတမံၤဘၣ် မိၢ်ကဖီတ့ၢ်အီၣ်တၢ်ကၠိဘၣ်စၢၤ နပုၢ်နဝဲၢ် နပုၢ်လၢခံဆၢဘၣ်သးအီၣ်မ့ၤအီထံဘၣ်ဒီး ခံဂၤန့ၣ်နၤ ပှၢ်ပျၢ်ထီၣ်ဝဲတၢ်ပိာ်ခွါန့ၣ်ခံဂၤ က့ၤ က့ၤလီၤတုၤဝဲ ပှၢ်လဲၤဖဲတဝီခၢၣ်သးန့ၣ် ပှၢ်ပှၤဒူဖိထီၣ်ကွၢ်မၤတဂၤ တဂၤတဂၤ တၢ်ပှၤမဲာ်သီနါသီန့ၣ်လီၤလီၤဒီး ပှၤတထံၣ်ဘၣ်နၤနီတဘျီဘျီဒီး ပှၤကွၢ်ထံဝဲယ့ၢ်လီၤနၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ခဲန့ၣ် နဟးလၢပှၤတီၤပှၤကျါ နကဟးကွၢ်ထံအိၣ်မဲာ်ညါန့ၣ် တဘၣ်ဒီး တၢ်ပယူးယီၣ်ပာ်ကဲတအိၣ်ဘၣ် ကွၢ်ပဲပဲပဲ ဆ့လီၤခိၣ်ပဲပဲလၢန့ၣ် ဘျဲဘျဲတုၤဖဲဖါတံၢ်န့ၣ် ဟံၣ်ခီၣ်ထံးလီၤဒီး ပှၤဖိဒိၣ်ခွါကိး ဝဲဖါတံၢ် ဝဲဖါတံၢ် တၢ်န့ၣ်ဘူးဒီးမုၢ်ကထူၣ်လံဧါ ဖါတံၢ်တဝီသးပှၢ်န့ၣ် မ့ၢ်ဒီး ပကိးညီတဝီသးပှၢ်လဲၣ်နီၤနီၤ ပှၤတဝီသးပှၢ်န့ၣ် မၤက့ၤလီၤမ့ၣ်အူဖးဆါလံနီၤ ဝဲဒၣ်ပီကျီသ့ၣ်မုၢ်ကျီကျါကျီကျါနၤ ကိးဝဲဖါတံၢ် ခံဝီသၢဝီလီၤ ဖါတံၢ်တဲအီၤ ဘၣ်လီၤ ဒ်တဲ မ့ၢ်ဘၣ်ဒိၣ်ဒၣ်ဒီး သးဟဲဆှၢန့ၢ်နၤပှၤတမှံၤခံဂၤ ဒီးပှၤတမှံၤဖိလီၤန့ၣ် ဖိဒိၣ် ပှၤတမှံၤဖိလီၤ တယာ်ဘၣ်ဘၣ် တဲဝဲဒၣ် အိၣ်တၢ်လီၢ်လၢအယံၤလီၤ အဃိန့ၣ်ဒီး အဝဲဟဲဘၣ်လၢပဒူပတဝီဒီး အဲၣ်ဒိးဟဲထံၣ်လိာ်သးလၢနၤ တၢ်တဲအီၤဖါတံၢ် ဖါတံၢ်ကဒိထီၣ်မံၤတခါဒ် တဲဝဲဒၣ် ပှၤတဘျီန့ၣ် ဖါတံၢ်ဒိထီၣ်မံၤလီၤ ဖါတံၢ်ဟဲဝံလၢတိာ်ခိၣ်နၤ ကွၢ်လီၤထံလၢဖိဒိၣ်ခွါခံဂၤ ဒီးဖီလီၤတၢ်ဖိဒိၣ် ဒီးနသုခံဂၤမၤကၠီလီၤအီၣ်ကၠီလီၤဒ်တဲ ဟဲတုၤမးလၢဖါတံၢ်တဝီညါမး တၢ်တဲအီၤဖါတံၢ်ဧၢ မံၤမျိုးဒီး ပကလဲၤထီၣ်အိၣ်ဘှံးအိၣ်သါတစဲးဖိကသ့ယၤ တၢ်တဲအီၤ သ့သ့သ့ ဖါတံၢ်ဒီးကွဲဟဲထီၣ်နသုစဲးဖိဒီး ကဲဟဲထီၣ်ဟဲထီၣ် လၢဂၤန့ၣ် တၢ်တဲအီၤကဲဖါတံၢ်ဧၢ က့ၤဆိဒီးပဲဒီးနီၤ ဒီးနက့ၤလၢဒ်တဲ ဒီးတဲအီၤနမူတကိးယၤ ပၢ်က့ၤမၤစၢၤနသးမူတၢ်န့ၣ် တၢ်တဲအီၤ အသူၣ်ဆးသးဆးယံၤလီၤ တၢ်ပိာ်ခွါန့ၣ်က့ၤအိၣ်လၢဟံၣ်န့ၣ် ပှၤခံဂၤန့ၣ်တဲသကိးတၢ်လံနီၤ တဲသကိးနံၤနူၤ နံၤနူၤ ဒီးဖျဲဝဲဒၣ်ပှၤမ့ၤကလၤန့ၣ် ပှၤတဝီသးပှၢ်န့ၣ် လဲၤဖီဒၣ်မ့ၤဒိထ့သ့ဝဲဝံၤ ဒီးဃၣ်လီၤမ့ၣ်အူထံးဃဲနီၤ ဟဲထီၣ်တဲသကိးဒီးပှၤခံဂၤဒီးနၤ တၢ်တဲအီၤတၢ်ဖိဒိၣ် ဒီးနသုခံဂၤဒီး တံၤဒီးတတုၤဒုးတထံၣ်ဘၣ်နသုမဲာ်သူမဲာ်သၣ်နီတဘျီဘျီဘၣ်နၤ ဒီးဖါတံၢ်ဒုးကသံကွၢ်ဆီနသုဒ်နၤ မ့ၢ်နသုခံဂၤန့ၣ် မ့ၢ်အိၣ်ဒီးဒူတဝီလီၤဖဲလဲၣ်နၤ တံၤဒီး သးခံဂၤဒ်ဝဲဒၣ်ဖါတံၢ်ဧၢ နပအိၣ်ဒၣ်ဒူတဝီလၢ ဒ်ဒၣ်မ့ၢ်မၤတဲတၢ်ဒီးနဒူတဝီလၢသးတဝီဒီးဖးယံၤညါ ကဘၣ်ဟဲခံသီသၢသီကျဲညါ တၢ်တဲအီၤ ဖးယံၤညါမ့ၢ်ကမၢနၤ ဖးယံၤဖိညါယဲ ဒီးဖီလီၤတၢ်တဲအီၤဖိဒိၣ် တၢ်လီၤဘဲထီၣ်ကယီယီလံဧါ လီၤဒုးလီၤဘဲဒုးလီၤဘဲထီၣ်ကယီယီမ့ၢ်နၤ အိၣ်ဘှံးအိၣ်သါဘှဲဘှဲသ့လၢတၢ်တဲအီၤဖါတံၢ်နၤ လီၢ်ကရီကဒါဘၣ် ဒီးဖီလီၤဖါတံၢ်နၤ နအိၣ်ဟံၣ်နအိၣ်တဂၤလၢ် အိၣ်တဂၤဘၣ် ဒ်ဝဲဒၣ်သးအိၣ်ဒၣ်သးဖိမုၣ်တဂၤ ဒီးသးဖိခွါတဂၤ တၢ်တဲအီၤ ဒီးသးကိးမုၣ်သးသကိးခါလဲၤဒီးဖဲလဲၣ် တၢ်လဲၤလၢဃုာ်လီၤဒ်ဝဲဒၣ် တကၠိၢ်ဖိန့ၣ် အနီၢ်န့ၣ်ကဟဲက့ၤဆိလီၤ သးဖိမုၣ်န့ၣ်ဟဲက့ၤဆိလီၤ တဲတကတၢၢ်ဒီး ပှၤဖိမုၣ်န့ၣ်ဟဲက့ၤလံ နပှၢ်ဒိၣ်ပှၤမုၣ်န့ၣ်စ့တံၢ်လီၤ ကစၢၢ်ခိၣ်ကလိကျါန့ၣ် ပၢ်ဒၣ် ခံန့ၣ်ဆၢကတီၢ်ခါ ပှၤမ့ၢ်ဘၣ်တဲတၢ်ကတိၤလဲၣ် မ့ၢ်တဲပိၢ်ယၤကဲကဲဒ် ဂ့ၤန့ၢ်ခရံာ်မုၣ်ခရံာ်ခွါဒ်နၤဒၣ်န့ၣ် ဂ့ၤန့ၢ်တရိးမုၣ်တရိးခွါဒ်နၤ ပှၤတရိးမုၣ်တနီၤနီၤ ခရံာ်မုၣ်တနီၤနီၤ နဆိကမိၣ်ဒိၣ်မုၣ်ဂ့ၤဂ့ၤဘၣ် မဲာ်ဘံလံဘံဃၣ် မဲာ်ပီၤတူသ့ၣ်အိၣ်ယံလီၤဒီး တၢ်ဒ်န့ၣ်တကလုာ် တမ့ၢ်လၢဂ့ၤခဲလၢာ်ဒီးနီၤ ပှၤကညီနာ်က့သ့ၣ်အိၣ်ဒီး အဝဲဂ့ၤဖျိးပှဲၤပှၤဂၤပှၤဂၤယံနၤ ပှၤဒိၣ်ပှၤမုၣ်စ့တံၢ် ဟဲက့ၤလံ နီၢ်ကဲ ပၢ် ပၢ် ဟဲက့ၤလံပၢ် ဟဲက့ၤလံဧါ ဟဲက့ၤဒီး ဟဲက့ၤဒီး ပလီၤတၢ်ဖိတၢ်လံၤထီၣ်တၢ်ဟံၣ်ပူၤသ့ပၢ်တဲ ဒီးတၢ်ပိာ်မုၣ်န့ၣ် ကွၢ်ဖဲကီၢ်တ့ၢ်ဒီး ပှၤတမှံၤခီၣ်ဖံးအိၣ်တခိၣ်ခံခိၣ် ဒီးဖီၣ်လီၤတၢ်အံၤပၢ် တၢ်နံၤညါအံၤဒီး ခီၣ်ဖံးအခိၣ်အါရၤလီၤ. ဒီးနကၠီဒီးနတမူတကိးလၢခွါလၢခံဂၤနီၤ ဟဲအိၣ်သကိးပှၤတၢ်တဲအီၤ, ဒီးဟဲထီၣ်က့ၤ ဟဲက့ၤထီၣ် ဟဲက့ၤထီၣ်မ့ၢ်ဖျဲၣ်, ပှၤသ့ၣ်ဃီသံတခီလၢက့ၤထီၣ်န့ၣ် က့ၤထီၣ်ထံၣ်ဝဲလၢပဝဲဒၣ် ဖါကၠီၤဝါဒီးဖါသ့ၣ်ဂံၢ်ခဲန့ၣ် ပှၤကွၢ်ဝဲ နမုၢ်အစ့တံၢ်န့ၣ်နၤ, ပှၤဒိၣ်မုၢ်ဂ့ၤမးနၤနၤ ဂ့ၤကလဲၤပှီၢ်ဒံးဘၣ် တဲဒိၣ်ပှၤမုၢ်ဂ့ၤမး, တၢ်ပိာ်မုၣ်န့ၣ်က့ၤထီၣ်ဆ့ၣ်နီၤဝဲန့ၣ်နီၤ, ဆ့ၣ်နီၤဆ့ၣ်နီၤတဲသကိးနၤနံၣ်နုနံၣ်နုဒီး ဖီၣ်လီၤတၢ်တဲအီၤခွါ, ဒီးပှၤကညီလၢညါသ့ၣ်ညါတၢ်လီၤ မ့ၢ်တိၢ်လိာ်သးတဘျီဘျီ မ့ၢ်တဲသကိးတၢ်တဘျီဘျီန့ၣ် အါတက့ၢ်လၢကးလိာ်သးအဂ့ၢ်အကျိၤဟဲဖဲလဲၣ်ဖဲလဲၣ်, ဘၣ်သ့ၣ်သုတဘၣ်ဒီးပှၤဝံပှၤနါပှၤအၢပှၤသီတဂ့ၤနီၤ, မ့ၢ်သ့ၣ်ညါထူးအထံးဒီးကိညါဝဲစဲးဖိ နတၢ်တဲအီၤခွါဒၣ်မ့ၢ်နသုခံဂၤဒီးနသုမံၤယလဲၣ်နၤ, မ့ၢ်ဖါကၠီၤက့ မ့မ့ၢ်လၢဖါသ့ၣ်ဂံၢ်တၢ်တဲအီၤခွါ မုၢ်ဧၢ တဲဝဲဒၣ်သးဝဲဒၣ်ပှၤကိးသးလၢဖါသ့ၣ်ဂံၢ် ဖါသ့ၣ်ဂံၢ်လီၤမၢ်, မ့ၢ်သးတကိးခွါပှၤကိးလၢကၠီၤဝါ ကၠီၤဝါ တၢ်တဲအီၤ ကၠီၤဝါလၢသ့ၣ်ဂံၢ်နီၤ, ကၠီၤဝါလၢသ့ၣ်ဂံၢ်နီၤ ဒီးဖီၣ်လီၤတၢ်တဲအီၤခွါ တၢ်န့ၣ်သုဟဲတုၤမးဒူဝီမ့ၢ်ဘၣ်ဒီးမ့ၢ်မံၤခွါ, ဘၣ်ဒီးဘၣ်နီတမံၤဘၣ်ခွါမုၢ် အဝဲဒၣ်ပဟဲဃုအီၣ်ဃးဝဲတၢ်ဒီး ပဟဲဘၣ်ဟးဖျိးလၢဒူတဝီတၢ်တဲအီၤ, ခဲဒီးလီၤဘဲလံတၢ်တဲအီၤ, လီၤဘဲဒ်လီၤဘဲထီၣ်လံနၤ ကဲ မံၤမ့ၢ်ဒီး ဒီးသးက့ၤဖီတ့ၢ်အီၤနသုကသူဟီၣ်ဘီဒ်နီၤ, က့ၤဖီကၠီယၤနသုမဲာ်ဒ်, အပၢ်တဲအီၤ ဖိမုၣ်နီၤ မ့ၢ်န့ၣ်ပၢ်ဖီဝံၤလံ, ဖီဝံၤလံအီၤ, ဒီးပၢ်ဒီးလိၣ်ဖီဘၣ်ဒီး တဲနၤကဟဲကၢ်ကဟဲက့ၤဖီဒီးနဒၣ်အံၤ, ပၢ်တဲပၢ်ဖီဝံၤလံ အိၣ်ဘျီဃီတၢ်ကၢၣ်တၢ်ကျူသးယဲ, က့ၤမၤက့ၤကဖီယုာ်နကိးခွါခံဂၤနီၤ ဆိကမိၣ်ကနီနီတဘ့ၣ်, ပှၤတၢ်ပိာ်မုၣ်န့ၣ်က့ၤလီၤဖဲဟံၣ်လီၢ်ခံနၤ, ဒီးတဲသကိးဝဲဒၣ်လၢဖါကၠီၤဝါဒီး အဝဲဒၣ်ဖါသ့ၣ်ဂံၢ်ခံဂၤန့ၣ်နီၤ ခံဂၤန့ၣ်သံကွၢ်ဒီးဖီၣ်လီၤပၢ်တံၢ်, တၢ်န့ၣ်သုအိၣ်ခံဂၤဒီးအမိၢ်တအိၣ်ဘၣ်နီၤ, တဝီသးပှၢ်န့ၣ်မဲာ်လီၤ မိၢ်ဒုးမိၢ်တအိၣ်ဘၣ် တၢ်တဲအီၤဖိဒိၣ် နမုၢ်ဂၤဒ်လဲၤပူၤကွံာ်ဒ်တဘျုးနံၣ်တဘျုးလါလံ, ဘၣ်ဆၣ်သနာ်က့ဒီး ဖါတံၢ်နာ်က့တမၤမၤလၢသီဘၣ်နီၤ ကွၢ်လုၢ်ဒိၣ်က့ၤဖိမုၣ်ဒီးဖိခွါခံဂၤအံၤ, ဘၣ်လၢအမုၢ်ဂၤ ဖါတံၢ်အိၣ်ဒၣ်မ့ၢ်သူၣ်မ့ၢ်သး သူၣ်မ့ၢ်ဖှံသးမ့ၢ်ဖှံဘၣ်လီၤ တၢ်တဲ တဲသကိးနံၣ်နုနံၣ်နုပှၤ, ဒီးတၢ်တဲအီၤဖါတံၢ်ဒီးနဖိခွါတဟဲက့ၤဒီး သးဖိခွါတဂၤန့ၣ် တၢ်တဲဝဲဒၣ်ဟဲက့ၤလၢမုၢ်ဘၣ်လီၤမး 4 နၣ်ရံၣ် 5 နၣ်ရံၣ်လၢတၢ်ဖံးတၢ်မၤဝံၤမးလီၤ ခွါအိၣ်ဖိဒိၣ်တၢ်တဲအီၤ, ယန့ၣ်ဟါ, ပှၤလၢနၤဒ်န့ၣ် တၢ်ပိာ်မုၣ်န့ၣ် က့ၤဖီတ့ၢ်အီၣ်တၢ်ဝံၤလီၤဒီး ခွဲးလီၤဝဲဒၣ်မ့ၤဖိထံဖိလံ, ခွဲးလီၤဝဲမ့ၤဖိထံဖိလၢတၢ်တဲအီၤ ပှၤအီၣ်သကိးမ့ၤအီၣ်သကိးထံနၤလွံၢ်ဂၤန့ၣ်နၤ, ပှၤအီၣ်သကိးမ့ၤအီၣ်သကိးထံဝံၤဒီး ဆ့ၣ်နီၤတဲသကိးတၢ်လံနၤ, ဆ့ၣ်နီၤတဲသကိးတၢ်နံၣ်နု နံၣ်နုနံၣ်နုနၤ, တဘျီလၢမ့မ့ၢ်ဖါကၠီၤဝါဒီးဖါသ့ၣ်ဂံၢ်တၢ်တဲအီၤဖဲလဲၣ်ခွါမုၣ်, နဲဒၣ်တဂၤဒီး နဲဒၣ်နသ့ၣ်ညါဖဲမံၤပသးလံ နဲဒၣ်တဂၤန့ၣ် မ့ၢ်ပှၤကိးန့ၣ်မံၤယလဲၣ် သးန့ၣ်ပှၤကိးသးဝဲဒၣ် နီၢ်ဝါဝါ နီၢ်ဝါဝါလီၤမၢ် တၢ်တဲအီၤ မ့ၢ်သးပၢ်ဒီးပှၤကိးလၢနီၢ်ဝါပၢ် နီၢ်ဝါပၢ် တၢ်သးကဲဒၣ်ပှၤဝဲၢ်ကိဒီး တၢ်တဲအီၤခွါ, ယန့ၣ်ဟီနၤနီၤ, ထံၣ်နီၤတဲသကိးနံၣ်နု နအိၣ်ဘူးအိၣ်သါနၤလဲၣ် တနၣ်ရံၣ်ဘၣ်နၣ်ရံၣ် နၣ်ရံၣ်ဘၣ်နၣ်ရံၣ်နၤ, ပှၤမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျီန့ၣ် ပှၤတဂၤန့ၣ်ဟဲက့ၤလံနၤ တၢ်ဖံးတၢ်မၤဝံၤဆိတကဲးဘၣ်ဒီး, ဟဲက့ၤကီးဧၢပၢ်, ဟဲက့ၤလံအီၤပၢ်, ဒီးပတဲမ့ၢ်လီၤဘှံးလီၤတီၤဟဲက့ၤဆိသ့သ့လီၤတဘၣ်နီတမံၤဘၣ်, ကဲကဲကဲ ပှၤတမှံၤတပျီခိးနၤလၢတဂၤခံဂၤ အဲၣ်ဒိးတဲသကိးနၤယဲ ပၢ်တဲ, ဒီးပှၤတမှံၤတပျီဖျီ, နဟဲက့ၤမ့ၢ်တုၤနသ့ၣ်ညါတၢ်တၢ်လီၤတၢ်တဲ, ပှၤတဘၣ်ဒီးဖိခွါန့ၣ်က့ၤထီၣ်လၢဟံၣ်ပူၤနၤ, က့ၤထီၣ်လၢဟံၣ်ပူၤလီၤထံၣ်ဝဲဒီသကိးခွါဂၤန့ၣ် ဖျီတၢ်တဲအီၤခွါ အိၣ်ဆူၣ်အိၣ်ချ့နီၤ တၢ်တဲ, အိၣ်ဆူၣ်အိၣ်ချ့အိၣ်မုာ်ဆိပၢၤ ဝါဒၣ်ဖျီတၢ်ခွါ သံကွၢ်သံဒိးဝဲဘၣ်ဃးလၢတၢ်လီၢ်တၢ်ကျဲန့ၣ်နီၤ မ့ၢ်တဲဒီးဝဲထီနၤပတဲလၢအဖုၣ်လီၤ, သံကွၢ်အိၣ်တၢ်လီၢ်တၢ်ကၠိ ကးဝဲမံၤသၣ်ဝံၤလီၤဒီး တၢ်တဲပျီဖါသ့ၣ်ဂံၢ်ဒီးဖါကၠီၤဝါန့ၣ်, တၢ်တဲအီၤလၢနၤလၢနၤမးခွါ နမံၤနသၣ်ယလီၤ, ယၤအံၤပှၤကိးသးလၢဖါကဟံး ဖါကဟံးလဲၣ်, ဖါကဟံး တၢ်န့ၣ်ကဟံးဒီးကဟံးလီၤမုၢ်နၤနီၤ, သးနာ်က့ အါတက့ၢ်လၢသးမံၤသၣ်သၣ်လဲၣ် ပှၤတဲကလိၣ်သးပှၤနံၤဘၣ်ဖးလၢယလဲၤတၢ်တဲအီၤခွါ, ဘၣ်နီတမံၤဘၣ်, တၢ်လၢမံၤသၣ်အံၤန့ၣ် မုာ်ဂ့ၤတမုာ်ဂ့ၤန့ၣ် မိၢ်ပၢ်မ့ၢ်ဟ့ၣ်သးဝဲန့ၣ် ကဲဒၣ် အဝဲဒၣ်တၢ်ဘျုးတၢ်ဖှိၣ်တခါလီၤ. ကဲဒီးနသုအီၣ်မ့ၤအီထံဝံၤလံဧါ, အီၣ်မ့ၤအီထံဝံၤလံခွါ, အီၣ်မ့ၤအီထံဝံၤဒီး အိၣ်က့ၤ ဘှံးအိၣ်သးယလီၤတဲအီၤ, ဒီးတၢ်တဲအနီၢ်တၢ်တဲပလၢပုၢ်ဒ့ နအီၣ်ဘၣ်သးအီၣ်မ့ၤအီထံလံဧါ, လီၤဘဲလီၤဘဲဒိၣ်ဝဲကလၢအီၣ်လုၢ်ဆိဘၣ်ယီၤထံပဲာ် တၢ်တဲအီၤခွါ ဒီးနသုခံဂၤသုတလၢအီၣ်လုၢ်ထံလၢသးယၤ, ဘၣ်လၢအီၣ်လုၢ်ထံယၤခွါ ပှၤတအီၣ်လုၢ်ထံအဘျုးနံၤဘျုးသီန့ၣ်နၤ, ကွၢ်လီၤသးမ့ၢ်သးခံဂၤခံဂၤန့ၣ် ကဲ ပှၤတဲအီၤဖါတံၢ် ဒီးဝဲခွါမုၣ် လၢအီၣ်လုၢ်ဆိထံပဲာ်နီၤ ပှၤပျီသးက့ၤထၢကူကျိးဒီး တၢ်ဆ့ကၤတဘ့ၣ်လိၤလၢ လဲၤထၢကူတဘ့ၣ်လီၤဒီး ဟးလၢပှၢ်ပူၤတၢ်တမ့ၢ်လၢပှၤဟးလၢကသူၣ်ကသီတမ့ၢ်ဒီး ဆ့ကၤတဘ့ၣ်လိၤလီၤ တၢ်မ့ၢ်ဆီထၢကူတဘ့ၣ် ပှၤခံဂၤန့ၣ်လွဲၢ်လံ လဲၤပျးထီၣ်ဝဲဒၣ်ဖါကဟံးအခံန့ၣ်နီၤ, ဖါကဟံးန့ၣ်လဲၤကဲထံဖိကျိဖဲလဲၣ် အဝဲသ့ၣ်လဲၤဒ့ၣ်ထံလီၤဒီးနၤ, လဲၤအီၣ်လုၢ်ထံလုၢ်နိနၤ ဘျီဝဲကူဒီးထၢကူလီၤဝ့ၢ်သ့းဝဲဆ့ကူဆ့ကၤပဲလီၤဝဲဃဲနၤ, ထံၣ်နီၤတဲသကိးတဖျၢၣ်ဖိဆ့ကၤဒုးသူၣ်ထီၣ်ကယီကယီလီၤန့ၣ် ဟဲက့ၤဝဲနၤ, ဟဲက့ၤတုၤဒီးဟံၣ်လီၤဒီးသကိးခွါန့ၣ် အီၣ်မ့ၤလီၤဆ့ၣ်နီၤတဲသကိးတၢ်နံၤနု နံၤဘၣ်ဃးလၢတၢ်ဆူၣ်အိၣ်ချ့နၤဧၢနၤ, အိၣ်ဒၣ်အဝဲသ့ၣ်န့ၣ်ယဲၢ်ဂၤဆ့ၣ်နီၤတဲသကိးနၤဧၢ, တဘျီန့ၣ်ဖါတံၢ်န့ၣ်ဒ်န့ၣ် သံကွၢ်ကဒီးဝဲဒီးဖိဒိၣ်ခွါခံဂၤန့ၣ် နကဲဖိဒိၣ် မံၤမ့ၢ်ဒီးဖါတံၢ်ဒ်သံကွၢ်နသုတီတီလိၤလိၤလီၤနၤနီၤ ပာ်ဒ်ပာ်ကမၣ်ဖါတံၢ်တဂ့ၤ, မ့ၢ်နသုဟဲထီၣ်တၢ်လၢတၢ်ကျဲ နဟဲဖျိးမးလၢ မ့ၢ်နသုဟဲလၢကျဲမ့ၢ် တိၢ်ဒီးတၢ်အၢတၢ်သီတကၠိကၠိယၤနၤ တကိးမုၢ်တၢ်တၢ် နီၢ်ဝါဝါတၢ်တၢ်အၢဒီးခွါ သးဘၣ်သးသ့ၣ်ညါယဲနၤ တၢ်တပှၢ်ဒိၣ်ပှၢ်ထီယဲ တထံၣ်လၢပှၤဟးကထီၣ်ဃ့ၢ်လီၤကီကျီယဲဘၣ်. ပဒူပတဝၢ်ပှၤဝဲတဟဲတုၤကီကျီယဲဘၣ်နၤ. မ့မ့ၢ်ဖးကၠီၤဝဲဒၣ်တဲအီၤ ခွါဧၢ မုၢ်ဧၢ နတၢ်ခွါဧၢ နဖါတံၢ်သ့ၣ်သးကတဲပၠးနသုလိၤလိၤ နဘၣ်မနုၤဃီလၢညါခီထဲခီဘိန့ၣ် နသးဟဲလူၤကွၢ်က့ၤသးဖါတံၢ်တဂၤ ကဲဒၣ်သးတကိးခွါဖါသ့ၣ်ဂံၢ်အပၢ်လီၤ. ဟဲလူၤခးဝဲဒၣ်တၢ်လီၢ်ဖဲန့ၣ်တတီၤန့ၣ် နတၢ်လီၢ်ဆူၣ် နတိၢ်ဝဲဒၣ်ဖံသးပှၢ်တဂၤ မ့ၢ်စွဲးလီၤခီစွဲးလီၤခိၣ်သၣ်ဃံဖုရူ အဃိန့ၣ် အဝဲကွဲန့ၢ်လွဲန့ၢ်ဝဲဒၣ်သးဖါတံၢ်တဂၤန့ၣ် နဟံးဝဲအပှ့ၤအကဖုန့ၣ် ပာ်ထီၣ်ဝဲလၢချၢခိၣ်န့ၣ် ပှၢ်နကွၢ်ဒ်လီၤကုလီၤကညီလီၤ တၢ်လီၢ်တတီၤန့ၣ်နၤ. ပှၢ်နီၢ်ဝါကနၣ်န့ၣ် ဘ့ၣ်ကစၢ်ထီၣ်ရၣ်ရၣ် အ့ၣ်အ့ၣ်ခွါတဝဲ နတဲတၢ်ဃးဘ့ၣ်ကစၢ်ညါ နတဲတၢ်ဖးမုာ်ညါ နတဲလီၤဃးလၢ FS တကဲးကဲးယဲနၤဧၢနၤ. ဖးကၠီၤဝါနံၤအကမူၣ်မူၣ် နတဲပၠးတတီၤ ဘၣ်တီၤတီၤဘၣ်တီၤတီၤန့ၣ် ပှၤတုၤလၢဟဲဟးဖျိးယဲနၤ ပှ့ၤ တၢ်အံၤဖးလီၤပျံၤညါမုၢ်နၤခွါ လီၤပျံၤဒ်လီၤပျံၤနၤ ဘၣ်ဆၣ်သနာ်က့န့ၣ် ဘၣ်ပာ်ဆူၣ်သးလၢတၢ်သ့ၣ်တကျၢၤ အဃိန့ၣ် ဘၣ်လၢသူၣ်ကိၢ်သးဂီၤလံ မ့ၢ်ဖံသးပှၢ်န့ၣ် သးစဲက့ၤဝံၤလံ တၢ်တဲ အၢဒၣ် တဲသကိးနံၤနူနံၤနူမုၢ်ယီၤထီၣ်ယီၤထီၣ်လၢန့ၣ်န့ၣ် ပှၢ်တီၢ်ပြၢသးဒီး ဖိမုၣ်နီၤ ဘၣ်လဲၣ်ပၢ် တနကဟံးန့ၢ်ဝဲနတကိးခွါခံဂၤအံၤဒီး ဆ့ဖိယီၣ်ဖိဒံးမး တၢ်တနီၤညါကမံတ့ၢ်ဝဲဖဲလီၤဒီး ပၢ်မံတ့ၢ်အပၢ်ဒ်ဝဲ ပှၢ်ဘျီန့ၣ် နီၢ်ဝါန့ၣ် လဲၤဟံးန့ၢ်ဝဲထၢၣ်ဖိယီၣ်ဖိမီၤဖိဆ့ဖိဘျီန့ၣ် ဒါလၢပာ်လီၢ်ကျဲမူမူနီၢ်နီၢ်နၤ တၢ်လီၢ်ဘၣ်သးမံန့ၣ် တီၢ်ပြၢသးက့ၤ မံဝဲတဂၤကစၢ်လီၢ်တဂၤကစၢ်ကျဲန့ၣ်လီၤ နၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ နဘၣ်ဃးဒီးမိၤဆိလၢညါ တၢ်တဲလီၤပျံၤနီၤ ကၠီဝါဒီး ကၠီသ့ၣ်ဂံၢ် ဘၣ်ဃးဒီးသၢကူတကူန့ၣ်နီၤ ပကမၤပတုာ်ဆိဝဲဖဲတစဲးဖိဒၣ်နၤနီၤ ပကပျဲအိၣ်ဘှံးအိၣ်သါဝဲဒၣ်အဝဲသ့ၣ်သ့ၣ်ဒီသကိးခံဂၤန့ၣ်တစဲးဖိနၤနီၤ. အဃိန့ၣ် တၢ်တဟါညါအံၤဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်တဝံ မ့ၢ်အိၣ်ဒီးဝံသးစူၤနၤနီၤ ပကဲထီၣ်ပှၤကညီဖိကဒဲဒဲလီၤ. ကွၢ်တၢ်ကစီၣ်အါဒီး တူၢ်ဘၣ်တၢ်တမုာ်ဘၣ်နၤနီၤ အဃိန့ၣ် တမ့ၢ်လၢကွၢ်တမုာ်အကွၢ်မုာ်နီၤ ကွၢ်ဒီးတူၢ်ဘၣ်တၢ်တဘူၣ်တဘၣ်တဘျီခီန့ၣ်ဒီး အသူၣ်တမုာ်သးတမုာ်ဘၣ် မၤစၢၤလၢဂၤမၤစၢၤတဘၣ်ဘၣ်နီၤ အဃိပကဲထီၣ်ပှၤကညီဖိလီၤ. ခွ့လိာ်ပသးမ့ၢ်သ့ဒီး ကြၢးပခွ့လိာ်ပသးနီၤ မ့ၢ်ထီဒါလီၤက့ၤသးကညီဖိကဒဲကဒဲဒီး အဝဲန့ၣ်ဒီး လိၣ်တဲလၢၤဘၣ်နီၤ ပှၤအါဂၤဒီးသ့ၣ်ညါလီၤ တဲအါတဲစှၤလီၤ ဘၣ်မနုၤဃိလဲၣ် တအဲၣ်ဒိးတဲတၢ်အါဘၣ် ခီဖျိပ channel ပတဲတၢ်လၢပျၢၤန့ၣ် ကဲဘၣ်ဃးလၢတၢ်လၢပျၢၤ history ဘၣ်ဃးလၢတၢ်စံၣ်ဃဲၤတၢ်ဃဲၤတၢ်ဒ်န့ၣ်တကလုာ်လီၤ. တအဲၣ်ဒိးတဲလၢထံဂ့ၢ်ကီၢ်ဂ့ၢ်ဘၣ်နီၤ အဃိန့ၣ်ဝံသးစူၤ မ့ၢ်ကမူၤမးမ့ၢ်အိၣ်ဒီးဝံသးစူၤ အဃိန့ၣ် ပကမၤကပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.